ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤဒုး တၢ်တဲလီၤဆီသဲး တၢ်ဒုးသ့ၣ်ညါသဲးမနုၤသဲး တအိၣ်နီတမံၤဘၣ်နီၤ. အဝဲဒၣ်အိၣ်ဝဲဒၣ်ထိန့ၣ် ယကဟဲတဲက့ၤဝဲဒၣ်နီၤ, အဝဲဒၣ်မိၤဆိဖါတံၢ်ထိးဖိဒီးသၣ်မံညီၤသူ, မိၤဆိဖါတံၢ်ထိးဖိဒီးသၣ်မံညီၤသူ, အဝဲဒၣ်အကူာ်သၢ အလီၢ်ခံကတၢၢ်တကူာ်န့ၣ်လီၤနီၤ. ကဲနၤ တမံၤဂ့ၤတမံၤဒုး ပတမၤယုာ်မၤနီၢ်သးလၢၤဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. ကဲနီၤ, အဝဲအံၤမ့ၢ်ဝဲဒၣ် မိၤဆိဖါတံၢ်ထိးဖိဒီးသၣ်မံညီၤသူ အကူာ်သၢ အလီၢ်ခံကတၢၢ်တကူာ်န့ၣ်လီၤ. ကဲနီၤ, စးထီၣ်ဖဲ အဝဲဒၣ်တၢ်ဖိညီ အဖါတံၢ်ဖါတံၢ်ထိၣ်ဖိတဂၤန့ၣ်နီၤ, လဲၤဆဲးန့ၢ်ဝဲဒၣ်အခီၣ်ထိကွ့နီၤ, ဒ်သိးပှၤသးပှၢ်လၢညါဆဲးဝဲဒၣ်အခီၣ်ဖဲ အခီၣ်ခံဒုၣ်ခံခီ ဝဲမၤသၢတကွ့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 ဝံၤဘျီဒီး ဟဲက့ၤကဒါလၢအတဝီယါနီၤ. ဖဲအဝဲဟးက့ၤတုၤလၢအတဝီဘျီဒီး ပှၤအပၢ်မိၤဆိဖါတံၢ်ထိးဖိန့ၣ် ထံၣ်ထီၣ်တဘျီဃီဒီး ကွၢ်ဃီၤဝဲဒၣ်အဖိခွါဒံး ပှၤ ဖဲလဲၣ်နၤဖိခွါ နလီၤမၢ်တသီခံသီ နလဲၤဆဲးနလိၤဒီးနဖါတံၢ်န့ၣ် ကဲမၤသးဒ်လဲၣ်နၤ နပျးထီၣ်စၢ်ကွၢ်ပပၢ်တထံၣ်ဧါ. ဖဲန့ၣ်ခါန့ၣ်ဒီး ပှၤ အဝဲခးချ့ထီၣ်သးဘျီ အဝဲနဲၣ်ပျးလီၤအပၢ်ဘျီ ပှၤအပၢ်ဖါတံၢ်ထိးဖိန့ၣ် ထံၣ်တထံၣ်ဃီန့ၣ် တဲထီၣ်ဝဲဒၣ် အီၣ်ပှၤ အဝဲအံၤမးနၤကဖိခွါ နဖျါမုာ်ဘၣ်ဒီးမုာ်ပှၤပိာ်ခွါစဲးနီၣ်လၢ ပှဲၤဒီးသွံၣ်ဂီၤကၠီၣ်ကျါတဂၤလီၤမုၢ်နီၤ. တၢ်ဃိသတးန့ၣ် ကဲကဲကဲ တမံၤဂ့ၤတမံၤဂ့ၤဒုး ဒ်သိးနဖါတံၢ်ဝဲဒၣ်အဲၣ်ဒိးမၤလိနၤ အဲၣ်ဒိးထံၣ်ဘၣ်ဝဲသးနၤတဂၤဒုး ခါခါအံၤနကဲထီၣ်ဘၣ်လံနီၤ. ဖဲန့ၣ်ခါန့ၣ်နီၤ ဖါတံၢ်ထိးဖိန့ၣ် စံးဝဲဒၣ်ဖါတံၢ်ထိၣ်ဖိန့ၣ် ကဲနၤပုၢ်ဒ့ နဆိကမိၣ်ဒ်လဲၣ် တၢ်တပတီၢ်အံၤမ့ၢ်ဝံၤန့ၣ်နီၤ ဆူညါတပတီၢ်န့ၣ် နဖိဒိၣ်ဘၣ်မၤဒီးမနုၤဒုးလဲၣ်နၤ. ကၠီ ယဆိကမိၣ်ဃာ်ဒုး အဝဲဒၣ်ဘၣ်ဃးလၢတၢ်ထိ တၢ်ပလဲၤ, မ့ၢ်ဝၢ်လီၤထိပှၤညီဒီး ကဘၣ်ဝၢ်လီၤထိကကလဲၣ်, မ့ၢ်ပလဲၤန့ၣ် ကဘၣ်ပလဲၤကကလဲၣ်, ကဘၣ်ကွၢ်ဝဲဒၣ်ပှၤတဂၤန့ၣ် အဂ့ၢ်မ့ၢ်ဆူၣ်န့ၣ် ကဘၣ်ထိဝဲကကလဲၣ်သ့ၣ်မနုၤဒုး ယမၤလိအီၤဝံၤလၢာ်ကၠီပျီလံနၤ, တၢ် 2 နံၣ် 3 နံၣ်အတီၢ်ဝံၤ, တၢ်ဃိသတးန့ၣ်ဒီး ခဲခါအံၤဒီး အဝဲဆဲးယီၢ်သ့ၣ်မနုၤဒီးဝံၤလံနီၤ, ပကွၢ်တုၤလၢအတၢ်ပူၤလီၢ် ဒ်သိးအဝဲဆဲးယီၢ်သ့ၣ်မနုၤ ဘျါမ့ၢ်ဂ့ၤမ့ၢ်ဘၣ်ဘျီဒုး ယဆိကမိၣ် ယကဟးမၢဟးထိလၢတဝီတဖျၢၣ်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 မ့ၢ်ဝံၤမးဒီး လၢခံမး ယကလဲၤဝဲဒၣ်လၢဖါတံၢ်ခ့ဘှ့အတဝီတထံၣ်, ယကလဲၤဒုးထံၣ်လိာ်သးနဖိခွါတဂၤဒီးဖါတံၢ်ခ့ဘှ့ထံၣ်ကဲန့ၣ်, တၢ်ခဲလၢာ်န့ၣ်ဒီး နမ့ၢ်ဆိကမိၣ်လၢအဂ့ၤလၢကွၢ်လၢနၤလီၤယၤ ဒ့ဖိ, စးထီၣ်ဖဲန့ၣ်ဘျီန့ၣ်နီၤ ဖါတံၢ်ထိၣ်ဖိန့ၣ် အိၣ်ဒီးဝဲဒၣ်ဆူညါတသီခံသီဒီးတုၤလၢတၢ်ဖိညီတဂၤန့ၣ်နီၤ အဆဲးယီၢ်အတၢ်ဘျါဘျီဒုန့ၣ်နီၤ ပှၤမၤလိအါထီၣ်ဝဲဒၣ် တၢ်တစဲးတမှဲၤအိၣ်ဘျီဒီးလၢခံတနံၤဘျီန့ၣ်နၤ နၢ်ဟူဝဲဒၣ်လၢတဝီတဖျၢၣ်န့ၣ် ဘူၣ်ကဘၣ်နၤဧၢ, ဒ်သိးဘူၣ်ကဘၣ် ဘူၣ်ကဘၣ်န့ၣ်အီၤဒုး တမ့ၢ်ဘူၣ်လၢဃၣ်ဃုာ်ဘၣ်, ကဲဝဲဒၣ်ဒ်သိး သီခါပၠးဒီးမူၤယကဲန့ၣ်မးနီၤ သီခါယူၤယကဲန့ၣ်, ပမ့ၢ်တဲလၢပှၤကိးဂၤဒဲးနၢ်ကပၢၢ်ဒုး သီခါအသးတမူတအိၣ်လၢၤဘၣ်, သီခါအသံယကဲန့ၣ်မးနီၤ, တၢ်မၤဒီး ပမ့ၢ်တဲလၢအသံအီၤဒုးတကြၢးဘၣ်ယၤ ပဘၣ်တဲဝဲဒၣ်လၢအယူၤ မ့ၢ်လၢအပၠးဒီးမူၤယကဲန့ၣ်မးနီၤ. ဖဲန့ၣ်ခါဒီး ဖါတံၢ်ထိၣ်ဖိနၢ်ဟူဝဲဒၣ်ယကဲန့ၣ်ဘျီန့ၣ်နၤ ပှၤဝဲတဲဝဲဒၣ်အကၠီန့ၣ်, ကဲနၤကၠီဧၢ, လၢတဝီအဂၤတဖျၢၣ်န့ၣ်ဒုး လၢသီခါယူၤန့ၣ်နီၤ ပှၤဒၣ်အိၣ်ဝဲဒၣ်ဒီးပှဲၤထိသၢနံၤသၢနၤညါ, အိၣ်ဝဲဒၣ်ဒီးပှၤထိလူၢ်လၢ်သ့ၣ်မနုၤအကလုာ်ကလုာ်လီၤ. အိၣ်ဝဲဒၣ်လၢ်န့ၣ်နီၤ တၢတဘ့ၣ် ခံဘ့ၣ်တဘ့ၣ် သၢဘ့ၣ်တဘ့ၣ်, တၢ်ဃိသတးန့ၣ်ဒီး ယဆိကမိၣ်ဒုး ယကစးထီၣ်လဲၤလီၤ တဘျီညါဒုး နအဲၣ်ဒိးမၢလီၤနဖိခွါကကလဲၣ်နၤ. ဖဲန့ၣ်ခါဒီး အပၢ်ကိးဃီဝဲဒၣ်အဖိခွါတၢ်ဖိညီန့ၣ် ဖိခွါ ဘၣ်လီၤပၢ် ကဲနၤ အဝဲဒုးနမ့ၢ်ဟးပၠးနဖါတံၢ်ခံန့ၣ်နီၤ ကနၣ်နဖါတံၢ်ကလုၢ်, အဝဲဒၣ်နဖါတံၢ်မ့ၢ်တဲတၢ်တမျိုးန့ၣ် မၤတဂ့ၤန့ၣ်မၤတဂ့ၤယၤ ကနၣ်နဖါတံၢ်ကလုၢ်ယၤ, ဂ့ၤ တဘၣ်နီတမံၤဘၣ်ပၢ်, ယကကနၣ်ဝဲဒၣ်ယဖါတံၢ်ကလုၢ်ဒ်သိးယကနၣ်နကလုၢ်က့လီၤ. ဝဲနၤ စးထီၣ်ဖဲန့ၣ်ဘျီန့ၣ် တၢ်ဖိညီဘါလီၤဝဲဒၣ်အပၢ်မ့ၢ်ဘျီန့ၣ်နီၤ ဝံၤဒီးဝဲဒၣ်ဒီးထၢၣ်လၢ အကပၤတဖျၢၣ် ထၢၣ်ကညီဖိ ထၢၣ်ဝါနၢ်ဖိကျါန့ၣ်တဖျၢၣ်, မ့ၢ်လီၤဒီးဖါတံၢ်ထိၣ်ဖိန့ၣ်ဂ့ၤ ဝံၤဒီးထၢၣ်လၢအကပၤတဖျၢၣ်လီၤဒီး ဒီဖိဒိၣ်ဖါတံၢ်ခံဂၤန့ၣ်နီၤ ပၠးထီၣ်ကျဲဘျီဒီးလဲၤဝဲဒၣ်လၢတဝီ လၢအိၣ်ဒီးသီခါယူၤ ပှၤခးလီၤဝဲဒၣ်ပှဲၤထိသၢနံၤသၢနၤတဖျၢၣ်န့ၣ်လီၤ. ပှၢ်နၤ စးထီၣ်လၢ အဝဲသ့ၣ်လဲၤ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 တုၤဝဲဒၣ်လၢ အဝဲဒၣ်သီခါယူၤတဝီလၢပှၤခးလီၤဝဲဒၣ်ပှဲၤထိသၢနံၤသၢနၤတဖျၢၣ်န့ၣ်ဘျီဒ်န့ၣ်နီၤ, ပ ပှၤစးထီၣ်ဖဲဖါတံၢ်ထိၣ်ဖိဝဲလီၤတဝီပူၤန့ၣ်နၤ ပှၤသ့ၣ်ညါညါဖါတံၢ်ထိၣ်ဖိဒီဒူၣ် လၢပှၤထံၣ်ဒီးဖါတံၢ်ထိၣ်ဖိတဘျီဃီန့ၣ် ပှၤနၤလၢ ပှၤထိဖိလဲၤဟီဟဲလံ ပှၤထိဖိလဲၤဟီဟဲလံ ဖဲန့ၣ်ခါန့ၣ်ဒီးပှၤနီၢ်ဒိၣ် ပှၤသူၣ်က့သးပှၢ်တနီၤနီၤလၢသ့ၣ်ညါလီၤသးဒီးဖါတံၢ်ထိၣ်ဖိဒီးတဲဝဲဒၣ်ပလီၢ် ဝဲဒၣ်ဒိၣ်ဖု နဟဲခါတဘျီအံၤမ့ၢ်နကထိဒံးဧါ ယၤဒုးယတထိလၢၤဘၣ်နီၤ လၢညါခါပှၤမၤဝဲဒၣ်ဃိၣ်ဖိပှဲၤန့ၣ် ယအၢၣ်လီၤဘၣ်ယသးဝံၤလံ လၢယကထိအလီၢ်ခံကတၢၢ်တဘျီလီၤ. တၢ်မၢခီဒုဒီး ခါခါအံၤဟီဒုဒီး ယမှ့ထီၣ်လၢယပျဲၢ်ဖိတဂၤယါ ယမှ့ထီၣ်လၢယဖိဒိၣ်တဂၤမး ယကမၢအထိဃိသးန့ၣ်ဒီးအံၤ ခါခါအံၤဖဲသီခါယုာ်ပှၤထိလူၢ်လၢ်အံၤ ယဆိကမိၣ်အဝဲ ယကမၢအဝဲလူၢ်ဝဲဒၣ်လၢ်က့မးနၤ ဖဲန့ၣ်ခါအံၤဒီး နတထိဘၣ်ဒုဒီး မ့ၢ်ကွၢ်လၢနထိလၢညါခါဒုကနၤဒီး ခါခါအံၤနမှ့ထီၣ်ကဒါဒီးလၢနကစၢ်ဖိဒိၣ်တဂၤဒုနၤ ပှၤဝဲန့ၣ်ဒု မိၣ်သးကွၢ်တပှၢ်ကတၢၢ်လီၤနၤ စးထီၣ်ဖဲန့ၣ်ဘျီဒီး ဝဲပှၤတဂၤဂၤနၢ်ဟူဝဲဒၣ်လၢ ဖါတံၢ်ထိၣ်ဖိဟဲကိးဝဲဒၣ်ဒီးအပျဲၢ်ဖိတဂၤ အဖိဒိၣ်ဖိတဂၤအဃိသတးန့ၣ်ဒီး ဝဲ ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် ဝဲဒုတဟါညါဒု ကကွၢ်ဘၣ်ပှဲၤလၢဂ့ၤဂ့ၤလီၤနၤဝဲဒု တၢ်ဃိသးန့ၣ်ဒီး ပှၤဘၣ်က့ၤအီလုၢ်ဆိထံစဲးဝဲသ့ၣ် ဘၣ်ဟဲဂုာ်န့ၢ်တၢ်လီၢ်စဲးဒ်သိးလၢကန့ၢ်တၢ်လီၢ်လၢတၢ်မဲာ်ညါန့ၣ် ပှၤတၢ်ဝဲမၤလၢမုၢ်ဆါခီဒု ပှၤဒုးထိဆိဝဲဒၣ်လၢပှၤဖိဒံဖိသၣ်သဲးဒီးပှၤဒိလိဘိဘိထီၣ်သဲးမနၤ ဒ်သိးပှၤလၢအထိစဲးနီၣ်စဲးနီၣ်ဒု ပှၤဒုးထိသုလၢမုၢ်ဟါမး ဒ်သိးတဲဝဲဒၣ်ဆၢကတီၢ်ဖဲန့ၣ်ခါန့ၣ် ပှၤနၤတုၤလၢမုၢ်ဟါဘျီဒု ပှၤဟဲညါဒီဒူၣ် ဝဲတရံးဝဲဒၣ်ပှဲၤထိစ့ၣ်တဘ့ၣ်န့ၣ် အခီၣ်ထံးနၤ ပှၤဟဲညါဒီဒူၣ်နၤ စးထီၣ်ဖဲန့ၣ်ဘျီန့ၣ်နၤ ပှၤဖါတံၢ်ထိၣ်ဖိဒုလဲၤစဲးလီၤဘၣ်န့ၣ် အဖိဒိၣ်ခွါတၢ်ဖိညီအမံၤလံနီၤ ကဘၣ်ထိလၢမတၤတဂၤမတၤတဂၤဒုတယာ်တဘၣ်ဘၣ် တၢ်ဒ်သိးပှၤထိလူၢ်လၢ်မ့ၢ်အိၣ်ဝဲဒၣ်လၢ်န့ၣ်နီၤ တၢ ခံ သၢ ကွၢ်လၢနအဲၣ်ဒိးဖီၣ်တဘ့ၣ်လီၤ ဝဲနမ့ၢ်ဖီၣ်နီၣ်ဂံၢ်တၢဒီး ပှၤကယဲၢ်ပှၤလၢအဖီၣ်နီၣ်ဂံၢ်တၢတဖၣ်န့ၣ် ဘၣ်ထိလိာ်သးလၢနၤ တိလိာ်သးကဲန့ၣ်အိၣ် မ့မ့ၢ်လၢခံဒီး ကယဲၢ်ပှၤလၢအဖီၣ်နီၣ်တယၢ်အခံ နီၣ်ဂံၢ်ခံတဘ့ၣ်န့ၣ်ဒီး ဘၣ်တိလိာ်သးဘၣ်ထိ သၢတဘ့ၣ်ဒီး ဘၣ်တိလိာ်သးဘၣ်ထိကဲလီၤနီၤ တၢ်မၤခီမ့မ့ၢ်လၢတၢ်ဖိညီန့ၣ် အဖါတံၢ်လဲၤစဲးလီၤဘၣ်ဃီန့ၢ်အီၤလၢနီၣ်ဂံၢ်တၢတဘ့ၣ်လီၤနၤ ပှၤအဖါတံၢ်လဲၤစဲးလီၤမံၤဘျီဒီး ဒဲလူၤကၠံန့ၣ်စံးဝဲဒၣ်အဖါတံၢ်န့ၣ် ဒီးဒိၣ်ဖုထိၣ်ဖိ နဖိဒိၣ်ခွါတဂၤအံၤဒီး အတထိဘၣ်နီတဘျီဒီး နဒုးဖီၣ်လၢနီၣ်တယၢ်လၢနီၣ်ဂံၢ်တၢတဘ့ၣ်ညါ မ့ၢ်အမၤဟဲပ့ၤက့ဧါ ဒီးပ့ၢ်အတပ့ၢ်အဒုး အဝဲကဲကဖိဒိၣ် သုမ့ၢ်ကွၢ်ဒ်သိးလၢညါကထိဒု ကဖိဒိၣ်ဒုသုနာ်အီၤကဘူးက့ဧါသုနၤ ဖဲန့ၣ်ခါဒီး သူၣ်က့သးပှၢ်တဖၣ်န့ၣ်တဲဒီးဝဲဒၣ် အမ့ၢ်ဒီးက့နၤ အဃိသတးန့ၣ်ဒီး မ့ၢ်ကွၢ်လၢအဖါတံၢ်ထိလၢညါဒု မ့ၢ်ဘၣ်တဲတတီအစိတအိၣ်နီတဘျီဒီး အိၣ်နၢရသယ့ နၢရသယ့လီၤဒီး အဃိသတးန့ၣ်ဒီး ခါခါအံၤဒီး အဖိဒိၣ်နီၢ်ဆါဒီး မၤလိဝဲလၢအကစၢ်ကိးဒဲးဒု ဒုးဖီၣ်ဝဲနီၣ်ဂံၢ်တၢဒု ပှၤနၤ မိၣ်သးထံၣ်တၢ်ခီဝဲဒု စးထီၣ်ဖဲန့ၣ်ဘျီန့ၣ်နၤ ပှၤ အဝဲဒၣ်စဲးလီၤန့ၢ်အဖိဒိၣ်မံၤဘျီဒီး ဟဲက့ၤဆ့ၣ်နီၤဃဲ ဖဲန့ၣ်ခါန့ၣ်ဒီး ထုးထီၣ်န့ၢ်ဝဲဒၣ်အဖိဒိၣ်ပာ်တံၢ်ဒီး တၢ်ဘံထီၣ်စုမနုၤမနုၤဒုဒီးဝံၤဘျီန့ၣ်နီၤ မၤန့ၢ်ဝဲဒၣ်ဒီးပကၠီၣ်ခံကဘိ လၢအစုဒုၣ်ကိာ်လိၤန့ၣ် တကပၤတဘိ တကပၤတဘိ ဖဲန့ၣ်ခါန့ၣ်နီၤ အဝဲတဲဝဲဒၣ်အဖိဒိၣ်ခွါ ကဲကဲကဲ မၤကိၢ်လိာ်ထီၣ်ဘၣ်စၢၤနသးနီၤ ဒ်သိးမ့ၢ်ဘၣ်ခးပၢၤသ့ၣ်ကပၤဒီး ခးပၢၤသ့ၣ်ကပၤ မ့ၢ်ဘၣ်ထိတၢ်ဒူၣ်ကပၤဒီး ထိတၢ်ဒူၣ်ကပၤယါ တဲဒၣ်ဖိစၢ်န့ၣ် ဒ်သိးမ့ၢ်ဘၣ်တဲာ်ထိဒီးတဲာ်ထိ မ့ၢ်ဘၣ်မံနီၤလီၤဝံၣ်ထီၣ်သး ဒ်သိးပှၤမၤထီၣ်ပှၤစု space တၢ်န့ၣ်ဒီး ဘၣ်မၤထီၣ်သး ဖဲန့ၣ်ခါလီၤန့ၣ်နီၤ အဖါတံၢ်ဘံထီၣ်န့ၢ်အစုဝံၤဘျီန့ၣ်နီၤ အိၣ်ခိးနီၤ အဝဲဒၣ်မ့ၢ်ဘၣ်လၢနမံၤမး ပကလဲၤဃီၤယါနၤ ဖဲန့ၣ်ခါဒုနၤ ပှၤထိတတွဲဝံၤတတွဲ တတွဲဝံၤတတွဲနၤ တနၢ်ဟူဒၣ်ပှၤကိးထီၣ်တၢ်ဖိညီမံၤနီၤ တထံၣ်ထံၣ်ဒံးဘၣ် ပှၤနၢ်ဟူထီၣ်တတွဲ တတွဲ တတွဲ တတွဲလၢခံတတွဲလီၤန့ၣ်နၤ ပှၤကိးထီၣ်ဝဲဒၣ် ဆိလၢ တၢ်ဖိညီကဘၣ်ထိဝဲဒၣ်တဂၤန့ၣ် ကဲနီၤ ခါခါအံၤဒု ပှၤလၢကထိဝဲဒၣ်နီၤ ကဖီၣ်ဝဲဒၣ်လၢ်လၢနီၣ်ဂံၢ်တၢတဘ့ၣ်န့ၣ် နီၣ်တယၢ်လၢနီၣ်ဂံၢ်တၢတဘ့ၣ်တဂၤန့ၣ်နီၤ ကဲဝဲဒၣ်ဖးကီၤလၤန့ၣ်လီၤ. ဖးကီၤလၤန့ၣ် အကဲဝဲဒၣ်ကီၤလၤ သူယုၢ်ကလါတဒုပလးတီၤတအံၤက့လီၤနၤဧၢ တဲဒၣ်ဖိစၢ်န့ၣ်ဒီး ဖဲပှၤကိးထီၣ်ဝဲဒၣ်ဖးကီၤလၤအမံၤခါန့ၣ်နီၤ ပှၤကၠီညါလီၤဘၣ် ပှၤတဲဘၣ်ဝဲဒၣ် ကဲနီၤ ခါခါအံၤန့ၣ် ပှၤလၢအဖီၣ်ဝဲဒၣ်နီၣ်တယၢ်နီၣ်ဂံၢ်တၢတဘ့ၣ်န့ၣ် ဘၣ်ဝဲဒၣ်လၢဖးကီၤလၤန့ၣ်လီၤနီၤ. ဖးကီၤလၤဒု စးထီၣ်လၢထိန့ၣ် အစိတအိၣ်နီတဘျီဘျီက့ဘၣ်. အါတက့ၢ်ထိဝဲညီ တရီခံရီန့ၢ်ပှၤရံး, တရီခံရီန့ၢ်ပှၤရံးလီၤ. သၢရီတထီၣ်ဘးနီတဂၤဂၤဘၣ်. တၢ်ဃိသတးန့ၣ် မ့ၢ်ဘၣ်တဲတီတီဒီး အဝဲထိဝဲဒၣ်ခဲလၢာ်ခဲဆ့န့ၣ် အပှဲၤတဆံလံနီၤ, အစိတအိၣ်နီတပှဲၤပှဲၤဘၣ်နၤ. တတးဟူဘျီန့ၣ် ပှၤပအီၣ်ထီၣ်တဘုၣ်ညါ ကရုကရု ဒုးဘ့ၣ်ဒံ ဒုးဘ့ၣ်ဒံ ပှၤဖးကီၤလၤဟဲထီၣ်အ့လီၤအံၤနၤ. ဖးကီၤလၤဟဲထီၣ်အ့လီၤညါ သူယုၢ်ကလါတဒုဒီး အခိၣ်သၣ်ခံကဒိကဒိပၠးန့ၣ် ပှၤဟဲအ့လီၤခွဲးလီၤတစဲးဖိဘျီန့ၣ်နီၤ, က့ၤအိၣ်ဝဲဒၣ်လၢအလီၢ်, က့ၤအိၣ်ထီၣ်ဝဲဒၣ်အလီၢ်ဘျီန့ၣ်နီၤ ပှၤတဲလူၤက့ကိးထီၣ်ဒီးလံနၤ. ကဲဝဲဒၣ်န့ၣ် တၢ်တနံၤညါအံၤနီၤ ပှၤလၢကဘၣ်ထိဝဲဒၣ်ဒီးဖးကီၤလၤတဂၤန့ၣ်နီၤ, မ့ၢ်ဝဲဒၣ်ပှၤထိဖိလီၢ်လံၤစဲးနီၣ်လၢ ညါဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖါတံၢ်ထိၣ်ဖိအဖိဒိၣ်ခွါ လၢဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ တၢ်ဖိညီန့ၣ်လီၤ. တၢ်မၢခီဒုး အဝဲဒုးတထိဘၣ်နီတဘျီဘျီဒံးဘၣ်. တၢ်မၢခီဒုးန့ၣ်ဒီး ပကွၢ်လၢအဖါတံၢ်တဂၤသးဆူၣ်အဃိသတးန့ၣ်ဒီး ပကဒုးထိက့လီၤနၤ. ပကွၢ်လၢအဖါတံၢ်မဲာ်အဃိသတးန့ၣ် ပှၤနၤဖဲန့ၣ်အခါန့ၣ်နီၤ ဖါတံၢ်ထိၣ်ဖိအဖိဒိၣ်မံၤန့ၣ်နီၤ မ့ၢ်ဝဲဒၣ်လၢတၢ်ဖိညီန့ၣ်လီၤ. ပှၤ ဖဲန့ၣ်အခါန့ၣ် ပရ့သၣ်တဒဲစုနီတဂၤဒီး လၢဖးကီၤလၤဟဲထီၣ်ခါဒီး ပှၤဒဲစုပှီၢ်ခီၣ်ဝၣ်ဃ့ကလံၤမနၤသီၣ်ညါဃံဃံဃီဃီနၤ လၢပှၤကိးထီၣ်တၢ်ဖိညီမံၤလီၤဒီး ပှၤတဒဲစုပှီၢ်ခီၣ်နီတဂၤဒီး တၢ်အီၤဒီးအဝဲတထိဘၣ်နီတဘျီဒံးဘၣ် ယဲနီဒီး ပှၤသ့ၣ်ညါမံၤတအိၣ်လီၤ ပှၤတဒဲစုပှီၢ်ခီၣ်ဒီး တၢ်မၢခီဒီးတဂၤဂၤလၢပှၤမိၣ်သးထံၣ်အမဲာ်သၣ် ခံဂၤဂၤဒီးမိၣ်သးထံၣ်အမဲာ်သၣ် သၢဂၤဂၤဒီးမိၣ်သးထံၣ်အမဲာ်သၣ်လီၤနၤတၢ်. ဘၣ်မနုၤအဃိပှၤအဲၣ်ဒိးထံၣ်အမဲာ်သၣ်လဲၣ်န့ၣ် တၢ်အဝဲကဲဝဲဒၣ်လၢ ဖါတံၢ်ထိၣ်ဖိအဖိဒိၣ်ခွါဧဲ မ့ၢ်ပှၤနၢ်ဟူလၢဖါတံၢ်ထိၣ်ဖိမံၤတဘျီဃီန့ၣ် တၢ်ပှၤကးအံၤပာ်လံဒီး လၢအဖိဒိၣ်ခွါဒုးနၤ မ့ၢ်ကမၤသးဒ်လဲၣ်နၤ ပှၤမိၣ်သးထံၣ်က့လီၤ ပယၤန့ၣ်ဒုးန့ၣ် အိၣ်တဲစ့ဝံၤဘျီဒီး ဖါတံၢ်ထိၣ်ဖိတဲဝဲဒၣ် ကဲကဲကဲ ဖိဒိၣ်ခွါ, ပှၤကိးထီၣ်နမံၤလံနီၤ, နကဘၣ်လဲၤအ့လီၤဒ်လဲၣ်ဒ်လဲၣ်ဒုး ကွၢ်လၢနအ့လီၤဘၣ်န့ၣ်ဝံၤလီၤ တဘၣ်နီတမံၤဘၣ်. တၢ်အဃိသတးန့ၣ် န့ၣ်ဒီး တၢ်လဲၤခီဖျိတအိၣ်နီတဘျီဒ်အံၤ ထိလၢဂ့ၤကတၢၢ်နီၤ, ဝဲဒၣ်ထိလၢဂ့ၤကတၢၢ်, ဒ်သိးတံၤမၤလိနၤလၢညါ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 န့ၣ်, ဒ်သိးပှၤတဂၤန့ၣ် နမ့ၢ်သ့ၣ်ညါလၢအဆူၣ်န့ၢ်နၤန့ၣ် ဒုးထိအီၤနၤန့ၣ်, ဒုးလူၤထိအီၤနၤန့ၣ်, တၢ်မၤဟီဒုး နကဘၣ်လူၤကြီ နဘၣ်ဂုာ်ခံ လူၤကြီလူၤဃုဃုခံ, နကွၢ်တုၤလၢအဝဲမ့ၢ်လီၤဘှံးတစဲးဘျီန့ၣ်နီၤ နက့ၤလူၤထိကဒါအီၤန့ၣ်နၤ, ပှၤ ဖဲန့ၣ်ခါန့ၣ် တၢ်ဖိညီဟဲထီၣ်လံနီၤ, တၢ်ဖိညီဟဲထီၣ်ဘျီဒီး ပှၤကွၢ်ဒ်အၢ ဖါတံၢ်ထိၣ်ဖိဖိဒိၣ်ခွါတဂၤန့ၣ် ကနၤယ့ၢ်လီၤဒီး ယၤန့ၣ် ပှၤဘၣ်ဒုၣ်ဘၣ်ဒ့ဖဲညၣ်ဒုး ဃံးဃံးဖိက့ၢ်လီၤနၤဧၢ, ဒီးဆဲးဘၣ်ခီၣ်က့ၤဒုးပှဲၤထးယ့ၢ်လီၤဒီး ပှၤပှၤဒဲစုလံနၤဧၢ, ယၤန့ၣ်ဒုးန့ၣ် ထံၣ်လၢပဝဲဒၣ်ဖါတံၢ်ထိၣ်ဖိဖိဒိၣ်ခွါဟဲထီၣ်တဘျီဃီန့ၣ် ပှၤဒဲမၤစုသီၣ်မၤသၢ ပြီပြီပြးပြးပြီပြီပြးပြး ဝၤကွ့ကလံၤသီၣ်ဘၣ်သဲ ဃံဃံခွါခွါ ကဲကဲကၢကၢ ကယၢ်ပာ်န့ၣ်ဘျီန့ၣ် ပှၤ တဲစ့ဝံၤလီၤဒီး တၢ်ဖိညီထီၣ်လၢစ့ၢ်ကိၣ်န့ၣ်ဘျီန့ၣ် အ့လီၤဃဲဃဲဃဲဝဲ, ပီၣ်ထီၣ်န့ၢ်အီၤတဘုၣ် ခြုခြုခြု ဝဲအ့လီၤပှၤအတၢ်ဘၣ်က့နၤဧၢ တစဲးတမှဲ, တၢ်အဃိသတးန့ၣ်ဒီး တုၤလၢအ့လီၤဝံၤလီၤန့ၣ်နၤ ပှၤမၢဆဲးလီၤမံၤဆဲးလီၤသၣ်လံ, ဒ်သိးထိတလံၤတပျၢ် မ့ၢ်ကဲထီၣ်သးလၢတၢ်သံသဲးစုကၢ်ခီၣ်ကၢ်သဲးမနုၤဒီး ပတဟံးအရ့ဘၣ်ယါ ဘၣ်ဆဲးလီၤမံၤကဲန့ၣ်, ပှၤဆဲးလီၤမံၤဆဲးလီၤသၣ်ဝံၤဘျီန့ၣ်နၤ တဲလၢကတဲလံကဲ ဖးကီၤလၢ် ဒီးတၢ်ဖိညီ ကနၣ်မ့ၢ်ထံနီၤ, ယမ့ၢ်တဲသုန့ၣ်ထိန့ၣ်ထိ, ယမ့ၢ်တဲသုပတုာ်န့ၣ်ပတုာ်, မ့ၢ်ဝံၤလီၤန့ၣ် မ့ၢ်ခးပၢၢ်ဒီးခးပၢၢ်မ့ၢ်ထီ, ခးပၢၢ်လိာ်သးဒ်သၣ်တန့ၢ်ဘၣ်, အ့ၣ်လိာ်သးလၢမဲတန့ၢ်ဘၣ်, ဝၤလိာ်သးလၢစုမ့ၣ်တန့ၢ်ဘၣ်, တူၢ်လိာ်သးမဲာ်သၣ်ချံတန့ၢ်ဘၣ်နီၤ, မ့ၢ်ပိာ်ခွါန့ၣ်ကဘၣ်ထိလီၤ, စုနဲၣ်ခံဂၤခိၣ်သၣ်ဃံဂၤထိန့ၢ်ခဲလၢာ်လီၤ. တၢ်မ့ၢ်အ့ၣ်လိာ်သးလၢမဲ ဝၤလိာ်သးတန့ၢ်ဘၣ်, တူၢ်လိာ်သးမဲာ်သၣ်ချံတန့ၢ်ဘၣ်, တူၢ်လိာ်သးခံပူၤတန့ၢ်ဘၣ်နီၤ. တၢ်အဃိသတးန့ၣ်ဒီး ပှၤခံဂၤန့ၣ်ကျဲၤကျါလီၤခိၣ်လီၤတကဲနၤ, တဲလူကံတဲထီၣ်ဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢတၢတရီနီၤ. တၢတၢတရီဘျီဒီး ပှၤခံဂၤန့ၣ်ပကၠီၤလိာ်သးလံနၤဧၢ, ပကၠီၤလိာ်သးလံ, ပကၠီၤ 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 ပကၠီၤ, ပှၤမ့မ့ၢ်လၢဖးကီၤလၢ်ဒီး ကွၢ်ဝဲဒၣ်အဲၣ် ပှၤတဂၤတထိဆိယၤယဲလဲၣ်, တထိဆိဘၣ်ဒီးတၢ်အံၤ သးကဘၣ်ထိဆိယၤသု. ဖဲန့ၣ်ခါန့ၣ် တၢ်ဖိညီနၤအံၤဆိကမိၣ်ဝဲ, ဒ်သိးယတံၤတဲယၤ အဝဲထိဆိဒၣ်ဝဲယၤထံၣ်, မ့ၢ်ထိဆိယၤမးဒီး ယကထိအီၤက့. ဖဲန့ၣ်ခါဒီးခံဂၤန့ၣ် ပကၠီၤလိာ်သးလဲၤလိာ်နၤ, ပှၤတတးဖိဘျီဒီး ဒဲးလူၤကံတဲ အအိၣ်ပတုာ် အိၣ်ပတုာ်, သုခံဂၤအံၤတနံၤညါသုကထိဒံးဧါ, ပှၤမိၣ်သးကွၢ်သုထိဒီးလၢန့ၣ် ပှၤဒဲစုပီၢ်ခီၣ်လဲၤလၢဒီး သုအ့လီၤသုသးလဲၤလိာ် သုပကၠီၤလီၤသုသးလဲၤလိာ် ပှၤတဲလူၤကံအ့န့သုဘျီဒီး ကဲ တဲလူၤကံမၤလီၤလၢသီတဝီလီၤ ကဲထိ. ဖဲန့ၣ်ခါန့ၣ်ထိလံနၤ, ဝးလီၤဘျီဒီး ဖးကီၤလၢ်လူၤဃိလံနၤဧၢ, ဖးကီၤလၢ်လူၤယါအီၤညါ ဆွံ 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 ဆွံ, အဝဲပလဲၤညါ ဟူးဃွး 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 ပလဲၤ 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 အါထံၣ်အါထံၣ်, ပှၤဖးကီၤလၢ်တဲဘၣ်ဘၢအခီၣ်ကစၢၢ်လၢ်ရံ သရၣ်လီၤဃံပူၤဒီး တၢ်ဖိညီ လီၤဃံပူၤဘျီဒီး ပှ့ၤ တၢ်ထံၣ်ဃဲတၢ်လံနၤ, နာ်က့အ့စ့လီၤ ယဖါတံၢ်တဲယၤလူၤထိဘၣ်ကဲဒၣ်ဝဲ ပှၤခးပၢၢ်ခီၣ်ဒီးဘၣ်နီတမံၤဝဲလဲၣ်. ဖဲန့ၣ်ခါန့ၣ်ဒီး ပှၤဂဲၤထၢၣ်ဘျီဒီး လူၤဃိလိာ်သးလီၤလံနၤ, ဃိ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  ဖးကီၤလၢ်ဃိဃိဃိလီၤဒီး ပှၤအါထံၣ်အါထံၣ်လီၤဒီး အဝဲကံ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  ကွၢ်ဝဲဒၣ်လၢကံအမ့ၢ်တပူၤဘၣ်ဒီး အဝဲဖီၣ်ဟုတံၢ်ဂၤဃဲ, ဖီၣ်ဟုတံၢ်ဂၤတတးဖိဘျီဒီး တဲလၢကံပြဲးလီၤနၤ, ပှၤလူၤထိတၢ်ဖိညီ တၢ်ဖိညီဂုာ်ခိၣ်ဂုာ်ခံ ဖီၣ်ဟုတံၢ်ဝဲဒၣ် ဂုာ်ခိၣ်ဂုာ်ခံ ဖီၣ်ဟုတံၢ် ဂုာ်ပှ့ၤဒီး ပှၤပကတဲမးဝံၤဖဲန့ၣ်တရီနၤဧၢ, ပှၤဝံၤဖဲန့ၣ်တရီဘျီန့ၣ်နၤ အိၣ်ဘှံးလံ, မ့မ့ၢ်လၢဖါတံၢ်ထိၣ်ဖိဒီး ဟဲထီၣ်ကၠီၤဒီးထံဒီးနိ ပှၤဖူလဲၤဖူသူ စံၣ်န့ၢ်ဝဲဒၣ်အဖိဒိၣ်ခီၣ်လဲၤလိာ်ယၤတဂၤန့ၣ်, မ့မ့ၢ်လၢဖးကီၤလၢ်သ့ၣ် ပှၤဖှဲးစ့တီးက့လီၤနၤဧၢ, ဟဲဘၣ်ပှၤလၢအိၣ်ဘှံးတဘျီဃီန့ၣ်ဒီး ဖးကီၤလၢ်ဖှဲးတဖၣ်န့ၣ် ဘ့ၣ်ထီၣ်စံၣ်ဝဲဒၣ်အီၤ ပှၤလူလီၤထံတပျုာ်န့ၢ်ဝဲဒၣ်အခိၣ်, အူန့ၢ်ဝဲဒၣ်နၢ်တကံထံး အူန့ၢ်ဝဲဒၣ်ပလံၤဝဲနၤဒ်ခံပူၤဒီး ဆီဒံးတကဲဘၣ်ပလံၤဆီကီၢ်ပူၤယဲဒီး, အဃိသတးန့ၣ်ကဲနၤ တဲလၢကံတဲဝဲဒၣ်ကဲနၤ, နၣ်ရံၣ်ဘၣ်လံ ပကဘၣ်စဲးထိဒီးကဒါဒီးခံရီတရီလီၤနၤ. ဖဲန့ၣ်ခါန့ၣ်ဒီးစးအီၣ်လီၤလံနၤ ဖဲခံရီတရီဘျီန့ၣ်နၤ, ဖးကီၤလၢ်လၢဟဲဃီၤဘျီဒီး ဖးကီၤလၢ်လူၤထိဒီးတၢ်ဖိညီ, လူၤထိလူၤထိလူၤထိထိဒီး ပှၤဝဲထိတၢ်ဖိညီ ဘၣ်တထံၣ်သီဒီး ဘၣ်ညါခါကၠီၤခံန့ၣ်ထါ, တၢ်ဖိညီကွၢ်တၢ်မဲာ်သၣ်ချံလဲၤကဒုလဲၤကၠီၣ်ဒီး ဘၣ်တထံၣ်န့ၣ်, ပှၤဆိကမိၣ်လၢသးဒီးပှၤတဂၤစုသၣ်ပံရၤလံနၤ, ဖဲန့ၣ်ခါန့ၣ်မးဒီး ပှၤလၢတၢ်ဖီလာ်န့ၣ် အဖါတံၢ်တဲဝဲဒၣ်အီၤ ကဲ ဖိဒိၣ်ခွါ, ပဒီမ့ၢ်ကနၤသု, ပှၤဝဲနၢ်ဟူဝဲချုးက့နၤ မဲာ်သၣ်ချံလဲၤဝံၤဝါဝံၤဝါနာ်က့ ဖးကီၤလၤလူၤထိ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 ထိလီၤ ဘၣ်သးဒီးနၢ်တက့ၤထံၣ်တထံၣ်ဒီး ထါကလၤယီၤ နၢ်ကိၢ်လံဆံၣ်ညီမးဒီး ဆိကမိၣ်လၢသးဝံၤဒီး, ဖဲန့ၣ်ခါန့ၣ်ဒီး ပှၤ အိၣ်ဒီးတစ့ဖူဘျီဒီး နၣ်ရံၣ်ဘၣ်ဒီးလံနၤ ပကတဲမးဒီးထိဒီး နၣ်ရံၣ်ဘၣ်ဝဲဒၣ်ခံရီဒီးဘျီဒုန့ၣ်ဒီး ပှၤဆ့ၣ်နီၤအိၣ်ဘှံးဒီးလံနၤ, ဆ့ၣ်နီၤအိၣ်ဘှံးလီၤဒီးကဲ အဖါတံၢ်တဲအီၤ ဒ်သိးဒဲးလူၤက့တဲလီၤဝဲဒၣ်ဖဲမုၢ်ဂုၢ်သုးလီၤနီၤ, တၢ်လၢဖးကီၤလၤန့ၣ် ထိပှၤညီသၢရီတအိၣ်ဘၣ်, ခဲခါအံၤန့ၣ် ကဲထီၣ်ဝဲဒၣ်သၢရီတရီလံအဃိသတးန့ၣ် ပလီၢ်နသးတကဲး နဝဲဖိဒိၣ်, အဃိသတးန့ၣ်ဒီး တမံၤဂ့ၤတမံၤ နကွၢ်လၢအစုဟဲဂီၤစွံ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  နပလဲၤနပလဲၤဘျီဒီး နဘၣ်ထိတထံၣ်ထံၣ် နဘၣ်ထိဆၢကဒါအီၤက့နဝဲ, ဖဲန့ၣ်ခါဒီး ပှၤအိၣ်ဘှံးဒီးတကၠိဒီးနၣ်ရံၣ်ဘၣ်ဒီးလံနၤ လၢနၣ်ရံၣ်ဘၣ်ဘျီန့ၣ် ဖးကီၤလၤဖုထူပသ့ၣ်ဒီးအမဲာ်သၣ်န့ၣ် စွံ, ပှၢ်နတရၣ်က့ပလဲၤညါဃီဘၣ်လိာ်က့နၤ, ဖဲန့ၣ်ခါဒီး ဝဲဖးကီၤလၤထူအီၤတဘၣ်ဘၣ်လီၤဒီး ဖးကီၤလၤခီၣ်တုၤလီၤလၢဟီၣ်ခိၣ်ဖျၢၣ်ဒီး အဝဲခးပာ်အုးထီၣ်ဒီးတၢ်ဖိညီတထံၣ်ဒီး ခးပာ်အုးဒီးတၢ်ဖိညီပျ့ၤန့ၢ်အခီၣ်ချုးဘျီဒီး တၢ်ဖိညီယိဘျီ တၢ်ဖိညီထိဒၣ်အမဲာ်သၣ်န့ၣ်ထါကလၤတထံၣ်ဘျီန့ၣ် ပှၢ် ဖးကီၤလၤလီၤတဖျ့ခိၣ်ပြူၤဘျီ ဝ့ၢ်မူညီဒီး ဖဲန့ၣ်ခါန့ၣ် ပှၤဘၣ်နာ်ညီတဝီဒီး ဝ့ၢ် ပှၤဘၣ်နာ်ညီဖးကီၤလၤလၢ ပှၤနာ်ညါတၢ ခံ သၢ လွံၢ် ယဲၢ် ဃု နွံ ဃိး, ဃိးဘျီန့ၣ် ပှၤကးဖးကီၤလၤဘူးဒံးဧါ ဘူး, ဖဲန့ၣ်ခါဒုနၤ ပှၢ်ဖးကီၤလၤဆိကမိၣ်အ့ၣ် ပှၤတဂၤစုသၣ်တဖျၢၣ်ပံရၤလံ, ကစၢ်ကစၢ် ကထိကိးဘျီကိးဘျီဒီး ပှၤစုသၣ်ဘၣ်ယၤဒီး အတူၢ်ယူၤတူၢ်ပျၢ်ယဲၢ်တအိၣ်ဒီး ပှၢ်ပှၤတဂၤစုသၣ်တဖျၢၣ်ဘၣ်ပယၤထံၣ်ဖုးဆၢဖုးညီဒီး ဝဲနၤ မၤလၢခံတရီဒီး တဘျီန့ၣ်ဒုလၢဒဲးလိာ်ကံတဲစ့လံန့ၣ်နီၤ ဖးကီၤလၤတလူၤထိဒီးတၢ်ဖိညီလၢၤဘၣ်န့ၣ်, ဖးကီၤလၤတလူၤထိဘၣ်ဘျီဒုန့ၣ်ဒီး အီၤ ဘၣ်က့ၤဝဲဒၣ် တၢ်ဖိညီဆိကမိၣ်ဒု အီၤ ဘၣ်အံၤကကလဲၤလီၤမုၢ် ပှၤအံၤတလူၤထိယၤဘၣ်ဒု စးထီၣ်ဖဲန့ၣ်ဘျီန့ၣ် ပှၤတၢ်ဖိညီလူၤယါကဒါအီၤလံ တၢ်ဖိညီလူၤခးပၢၢ်ဆၢဒီးအခီၣ်ထး ထး ခးပၢၢ်ကယီကယီလီၤမးနီၤ ပှၤခးပၢၢ်ကယီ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  အထံၣ်အထံၣ်ဒီး ပှၤယီၢ်ပၢၢ်ဆံၣ်ဒၢခိၣ်ဒ် ဝဲလီၤထံးခံပြၢၢ်နၤ ဖးကီၤလၤန့ၣ် ပှၤတၢ်ဖိညီယီၢ်ဆံၣ်ဒၢခိၣ်ဒီး ဝဲလီၤဃံပြူၤ ဖဲန့ၣ်ခါန့ၣ်ဂဲၤထၢၣ်ဒီးနၤ ဂဲၤထၢၣ်ဘျီဒီး တၢ်ဖိညီဝၢ်လီၤယါအီၤလံနၤ ဘျီန့ၣ်ဒု စ့ၣ်ထွဲ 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 ဝဲခးပၢၢ်ဘၣ်လၢခီၣ် စ့ၣ်ထွဲ စ့ၣ်ထွဲ ဝဲဒူဘၣ် ဝဲထိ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 ယံာ်လီၤဒု ပှၤဖးကီၤလၤလီၤထံးခံဒီးလၢပျံၤကပၤန့ၣ်ပြူၤနၤ လီၤဃံပြူၤဘျီဒုဒီး ပှၤဒဲးလိာ်ကံကွၢ်ထံၣ်ဖးကီၤလၤဂဲၤထၢၣ်ဒ့ခံအိၣ်ဃီၤဘျီဒုဒီး ဒဲးလိာ်ကံနာ်လီၤလံနၤ ဒဲးလိာ်ကံနာ်လီၤ ဒဲးလိာ်ကံတဲကဲ ပ့ၤဒံးဧါ ပ့ၤဒံးနၤ မၤဒီးလၢခံတရီဘျီဒီး ပှၤထိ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 ဘျီဒီး ပှၤဖးကီၤလၤဘိကဘျးလံတၢ်န့ၣ် နၣ်ရံၣ်ဘၣ်ဖုးဒု ဝဲဒိထီၣ်ဒီလွဲအသီၣ်သီမးသဲ ဒရၢ လၢဘျီဒီး ကဲထီၣ်သၢရီန့ၣ်ဝံၤလံနၤ ဖဲန့ၣ်ခါဒီး ဟဲက့ၤအိၣ်ဘှံးလီၤဒီး ဖါတံၢ်ထိၣ်ဖိန့ၣ်တဲဝဲဒၣ် ကဲကဲကဲ ဖိဒိၣ်ခွါဧၢ, တၢ်တရီညါဒု ဘၣ်အံၤနၤလီၤနၤ, ဖဲန့ၣ်ခါန့ၣ်မးဒီး ပှၤကွၢ်တၢ်ဖိတဖၣ်န့ၣ်တဲထီၣ်ဝဲဒၣ် ဖးကီၤလၤတဂၤဒီး ထိကိးဘျီကိးဘျီ ပှၤညီသၢရီတဂၤနီတဂၤဒီး လ့ၣ်တဂၤအံၤသၢရီဝံၤလံ ဝဲယၤဝဲတပ့ၢ်မုၢ် လီၤဃးလၢဝဲဘၣ်ဒိနးဟီဒီး ယကွၢ်နၢ်တက့ၤထံးထီၣ်ဂီၤညီဒီး တၢ်ညၣ်သူပၠးနီၢ်ဆါဒီး တုၤလၢနၢ်တက့ၤထံးထီၣ်ဂီၤဒု ဘၣ်ဒီးပှၤတဂၤအံၤဘၣ်စုသၣ်ဖးဆူနၤ, ဖဲန့ၣ်ခါဒီးအိၣ်ဘှံးဝံၤဘျီဒီး စးထီၣ်ထိဝဲလၢလွံၢ်ရီတရီန့ၣ်လီၤနၤ စးထီၣ်ထိဝဲဒၣ်လွံၢ်ရီတရီဘျီဒီး ဖဲဒဲးလိာ်ကံလိၣ်ပံန့ၣ်နၤ တၢ်ဖိညီလူၤအီၤလံ တၢ်ဖိညီလူၤအီၤနၤတထိဘၣ်, အိၣ်ဒ်သိးလူၤမၤဆီၣ်ဒီးဝဲလ့ၣ်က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 ဲ မ့ၢ်ဖးကီၤလၤဒု ထိဆၢတၢ်ဖိညီတဘူၣ်နီတထံၣ်လၢၤဒီး ပှၤတကွၢ်တၢ်ဖိညီကွၢ်ဝဲဒၣ်လၢ တထိဆၢအီၤလၢၤဘၣ်လၢၤဒီး တၢ်ဖိညီသဲးဝဲဒၣ်အီၤန့ၣ် တၢ်ဖိညီယါညါပာ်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  ကလီၤသး ပရီ ထးခိၣ်သွံၣ်ဆူဘၣ်န့ၣ်, ဖဲန့ၣ်ခါန့ၣ်ဒီး ပှၤဒဲးလိာ်ကံလဲၤတဲအီၤကဲ မၤပ့ၤဒံးဧါ ပှၤနၤပ့ၢ်လၢၤဘၣ် ပ့ၢ်လၢၤဘၣ် ဒ်ဧၢ ပ့ၢ်လၢၤဘၣ်, မ့ၢ်တပ့ၢ်လၢၤဘၣ်ဒုဒီး ယကနၤနၤတၢတုၤလၢတဆံလီၤ, မ့ၢ်ဝံၤလီၤဒီး ယနၤနၤသၢရီဒီးပှဲၤထီၣ်လံ, တၢ်လၢတၢ်သိၣ်တၢ်သီအိၣ်ဖဲပထိန့ၣ်နီၤ ပမ့ၢ်နၤသၢဘျီလီၤဒုနစိလီၤ, တၢ်ဃိသတးန့ၣ်အံၤ နတဲလၢနမၤတပ့ၢ်ဘၣ်ဒီး ပကဟ့ၣ်နၤလၢအစိလီၤနီၤ, ဖဲန့ၣ်ခါန့ၣ်မးဒီးပှၤ ဒဲးလိာ်ကံနၤဝဲဒၣ်တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ တဆံပှဲၤထီၣ်ဘျီဒီး ဖးကီၤလၤတဂၢၤထီၣ်ဒီး ဖဲန့ၣ်ခါန့ၣ်နီၤ ပှၤတၢ်ဖိညီနၢဝဲဒၣ်န့ၣ်လီၤနီၤ, ပှၤတၢ်ဖိညီနၢတထံၣ်ဃီန့ၣ်နီၤ ပှၤကွၢ်ဒီးတၢ်ဖိသ့ၣ်တဖၣ်န့ၣ်တဲညါပှၤနၤ, အဝဲအံၤမးနၤ မ့ၢ်ဝဲဒၣ်ဖါတံၢ်ထိၣ်ဖိအဖိဒိၣ်ခွါတၢ်ဖိညီ, ဖါတံၢ်ထိၣ်ဖိအဖိဒိၣ်ခွါတၢ်ဖိညီ, ပှၤဒဲးစုပှီၢ်ဃီ ဝဲကွ့ကလံၤကွ့ကလီၤသီၣ်ပညါတရၢပၤန့ၣ်ဖဲန့ၣ်, တၢ်တနံၤန့ၣ်ဘျီန့ၣ်ဒီး ပှၤအဝဲန့ၢ်ဝဲဒၣ်နီၣ်ဂံၢ်တၢန့ၣ်နီၤ ထိအတၢ်ဝဲထိလူၢ်လၢ်ဟဲနီၤ, အဝဲန့ၢ်ဝဲဒၣ်လၢ်နီၣ်ဂံၢ်တၢတဘ့ၣ်န့ၣ်လီၤ. ပှၤတုၤလၢန့ၢ်လီၤန့ၣ်ကဲ ဒဲးလိာ်ကံတဲအီၤ, နကဘၣ်အ့လီၤနီၤ, အ့လီၤမ့ၢ်လီၤဒီး နကဘၣ်ဘီးကၢ်ပျၢ်ဘိလီၤဒီး နကဘၣ်စိာ်လၢယွၤဒ့လိၤ, နကဘၣ်ဘီးကၢ်ပျၢ်ဘိ စိာ်လၢယွၤဒ့လိၤမးဘၣ်အ့လီၤဟီ. ဖဲန့ၣ်မးဒီး ပှၤတၢ်ဖိညီဘီးကၢ်ဝဲဒၣ်လၢ်ဘိလီၤဒုဒီး စိာ်ထီၣ်ဝဲဒၣ်လၢယွၤဒ့လိၤလီၤ, အ့န့ၣ် အ့လီၤဝဲဒၣ်န့ၣ်လီၤနီၤ. အ့လီၤ အ့လီၤ အ့လီၤဝံၤလီၤဒုဒီး ဟဲက့ၤလီၤဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ဟဲက့ၤလီၤဘျီဒီး ပှၤလၢကွၢ်ဝဲဒၣ်ဂ့ၤသ့ၣ်တဖၣ်န့ၣ်ဒီး တဲဝဲဒၣ် ပှၤဝဲဒၣ်ဒိၣ်ဖုဖါတံၢ်ထိၣ်ဖုဧၢ, နဖိဒိၣ်ခွါတဂၤထိကွၢ်တလီၤဆီလီၤနၤဘၣ်နၤ, ကနၤထီၣ်လၢပှဲၤလီၤ. မ့ၢ်ကွၢ်လၢ ဖိသၣ်တဂၤအံၤ တၢ်ဟူးတၢ်ဂဲၤဒုး ပှၤအလဲၤထီၣ်လဲၤထီသ့နၤ. တမံၤဂ့ၤတမံၤဂ့ၤဒီး ဖဲန့ၣ်ခါန့ၣ်ဒီး ဖါတံၢ်ထိၣ်ဖိတဲဝဲဒၣ်တၢ်ဘျုးလီၤယၤ ဒီးဒိၣ်ဖုသ့ၣ်ဧၢ လၢနသုပတြၢၤကဖိဒိၣ်ခွါန့ၣ်, ကဲ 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 ဖိဒိၣ်ခွါ ဟးက့ၤ ဟးက့ၤ ဟးက့ၤကူလဲက့ၤသးလၢကၠီဒံ. ဖဲန့ၣ်ခါန့ၣ်ဒီးက့ၤဝၢ်လီၤကူလဲသးလၢတၢ်ကိးန့ၣ်လီၤနီၤ. က့ၤဝၢ်လီၤကူလဲသးမ့ၢ်ဝံၤဘျီန့ၣ်နီၤ အဝဲသ့ၣ်ဟဲက့ၤထီၣ်ဒီးတၢ်ချၢ. ဖဲအဟးက့ၤထီၣ်လၢတၢ်ချၢတခါန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢတၢ်ပိာ်မုၣ်တဂၤနၤဧၢ. ဟဲက့ၤထီၣ်တုၤတၢ်ချၢဘျီဒုန့ၣ်ဒီး တၢ်ပိာ်မုၣ်တဂၤဟဲဃီၤဝဲဒၣ်လၢဖါတံၢ်ထိၣ်ဖိအိၣ်ဘျီဒုဒီး ပှၤတဲဝဲဒၣ်ဖါတံၢ်ထိၣ်ဖိန့ၣ်နၤ, တံၢ်ဧၢ, ပှၤနဖိဒိၣ်ခွါထိကနၤဒီး ဖဲန့ၣ်ခါန့ၣ်ဒီး နဖိဒိၣ်ခွါမး, ယဖိဒိၣ်ခွါဟးက့ၤထီၣ်လၢတၢ်လီၢ်ခံဧါ, အဝဲသီထီၣ်အဆ့ကူဆ့ကၤဘျီဟးက့ၤထီၣ်လီၤ. ဒီးနဖိဒိၣ်ခွါတဂၤထိကနၤလၢ ကဲနကစၢ်မၤလိအီၤလၢတံၢ်, ယကစၢ်မၤလိအီၤလီၤယၤဒီး, တၢ်ဃိသးန့ၣ် ထိကွၢ်ဂ့ၤမးနၤတံၢ်ဧၢ. ဒီးတၢ်အိၣ်လီၤဒီးတၢ်ဖိညီဟးက့ၤထီၣ်ဝဲဒၣ်လၢတၢ်လီၢ်ခံဘျီဒီး တၢ်ပိာ်မုၣ်ဖဲဟဲတဲဒၣ်ဒီး ဖါတံၢ်ထိၣ်ဖိမုၣ်တဂၤန့ၣ်နီၤ, အဝဲကွၢ်ဝဲဒၣ်တၢ်ဖိညီမဲာ်သၣ်ဘျီဒီး ဝဲလီၤကမၢကမၣ်ညီဒီး အတဲတၢ်မးတထီၣ်လၢၤဘၣ်, ကွၢ်ထံဝဲဒၣ်တၢ်ဖိညီန့ၣ်, ကွၢ်ထံ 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 ကွၢ်ထံဘျီဒီး တၢ်ဖိညီဟးက့ၤတုၤလၢအတံၤကပၤလီၤ, ကဲတံၢ်, သးလဲၤဂ့ၤဖဲလီၤ. လဲၤနီၣ်လိၣ်ဝဲလဲၣ်, ခါခါအံၤဒီး အဝဲပလီၤဘဲဒၣ်ဒီး ပကလဲၤအီၣ်မ့ၤလၢ အဝဲဒၣ်တၢ်ဘူၣ်အူတဘျီယါ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်ဖဲအကွၢ်ထံတၢ်ဖိညီတဂၤန့ၣ်နီၤ အတကိးမုၣ်ခံဂၤဟဲလၢအိၣ်ဘျီဒီးကိးဝဲဒၣ် နီၢ်ဒိၣ်, နီၢ်ဒိၣ်, ဒီးနဘၣ်မနုၤလီၤ, နအိၣ်မးသဂၢၢ်တပၢၢ်မ့ၢ်နကသါဒံးဧါ. ဖဲန့ၣ်ခါဒီး အဝဲကွၢ်ထံဝဲဒၣ်တၢ်ဖိညီလီၤတုၤလၢအတကိးန့ၣ်ကိးဘျီဒုန့ၣ်ဒီး အဝဲပာ်သး အဝဲနီၣ်လီၤက့ၤသးဘျီဒီး အဝဲတဲဝဲဒၣ် ဟ့ၣ်အ့ၣ်, ဝ့ၢ် ယထံၣ်ပှၤတဂၤထံၣ် မၤသးဒ်သိး ယသးပ့ၤနီၣ်သးတစဲးဖိညီဒီး, တၢ်ပိာ်မုၣ် နဘၣ်ရးသံတဘၢဘၢဒီး နကဲပိာ်မုၣ်ဒီး နတၢ်မဲာ်ဆူမဲာ်ဆါအိၣ်နီတစဲးဖိယဲၢ်သု. တမ့ၢ်ကဲန့ၣ်ဘၣ်, ဒီးတမ့ၢ်ကဲန့ၣ်ဘၣ်လဲၣ်, နထံၣ်ပှၤဒီးနကွၢ်ထံမၤသဂၢၢ်တပၢၢ်တဟူးတဂဲၤနီတစဲးကဲး. ဖဲန့ၣ်ခါန့ၣ်မးဒီး ပှၤအဝဲ တၢ်ပိာ်မုၣ်ဖဲအတကိးမုၣ်ကိးလၢနီၢ်ဒိၣ်တဂၤန့ၣ် တဲဝဲဒၣ်တံၤထိၣ်ဖိန့ၣ်, တံၤဧၢနၤ, တမံၤဂ့ၤတမံၤလၢခံလၢလာ်ဒီး အဝဲမိၣ်သးထံၣ်လိာ်သးလၢနသုတဘျီဒ်နၤ, မိၣ်သးတဲတကိးတၢ်တမံၤတမံၤက့နၤ, ဒီးအသ့လီၤ ဖိဒိၣ်မုၣ် အဝဲဒၣ်ဒ်သိးလၢခံလၢလာ် ဘူၣ်မ့ၢ်ဘၣ်ဒီးနဟဲသု, အဝဲဒၣ်မ့ၢ်တိလိာ်သးလၢပၢၤဒီး နဟဲတဲလၢပၢၤန့ၣ်ယါ, ပကတဲဒၣ်လၢနၤယါ. တမံၤဂ့ၤတမံၤဂ့ၤဒီး ကဲ မ့ၢ်ကဲန့ၣ် ယကက့ၤလီၤနီၤ တံၤဧၢ, ယကက့ၤလီၤ. ဖဲန့ၣ်ခါန့ၣ် အနီၢ်ဒိၣ်တဂၤန့ၣ်နီၤ ကွၢ်ဝဲဒၣ်တၢ်ဖိညီမဲာ်လီၤဒီး ကိးဝဲဒၣ်ကၠီ, ယကလဲၤလီၤနီၤကၠီ. တၢ်ဖိညီကၠီၣ်ထံသးလံ, တၢ်အညါပှၤန့ၣ် တၢ်ဖိညီကဘၣ်ခံနံၣ်သၢနံၣ်ယါက့ အဝဲကိးတၢ်ဖိညီလၢကၠီ, ကၠီ ယကက့ၤလီၤနီၤကၠီ. ဖဲန့ၣ်ခါန့ၣ်မးဒီး တၢ်ပိာ်မုၣ်ဂၤန့ၣ် အဟးထီၣ်တလၢဘျီဒီး တၢ်ဖိညီန့ၣ် စံးဝဲဒၣ်အတံၤန့ၣ် ဒီးတံၤ, တၢ်တဂၤကိးယၤလၢကၠီကလီၤ, ဒီးပတဲဘၣ်လီၤဖိဒိၣ်, မ့ၢ်အကွၢ်ဘၣ်ဒီးနညါပှၢ်ဒိၣ်န့ၢ်အီၤဒံးအဃိသတးန့ၣ် အကိးနၤလၢကၠီဧါသု. တမ့ၢ်ဝဲလဲၣ်, ပကွၢ်မဲာ်သၣ်ဒီး အံၤအတကိးမုၣ်တဲကွၢ်ဒီးတယၤဘၣ်လဲၣ်, မဲာ်သၣ်ဒီးမတၤဂၤဘီၣ်ကွၢ်ဒီး အံၤဝဲကိးပသီထုးယၤလၢကၠီဒီး ခိၣ်ကဖီထီၣ်ခံကဖီလၢာ်ကၠီဒီး, ခိၣ်ကဖီခံကဖီဒီး ကဲ ပလဲၤအီၣ်မ့ၤအီၤ. ဖဲန့ၣ်ခါဒီးထွဲထီၣ်လၢဘူၣ်ဘျီဒီး လဲၤဝဲဒၣ်လၢပှၤဘုၣ်လီၤအီၣ်မ့ၤလီၢ်န့ၣ်လီၤ. ပှၤနၤ စးထီၣ်ဖဲန့ၣ်ဘျီန့ၣ်နီၤ ပှၤတၢ်ဖိညီန့ၣ်နီၤ ဟးထိဝဲဒၣ်တဝီတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်ဒီး အဝဲမံၤဒိၣ်ထီၣ်မးသၢရူရူက့လီၤနၤ. ပကတဲမးဒီး ကယဲၢ်ဟးထိဝဲဒၣ်တဝီတဖျၢၣ်တဖျၢၣ်တဖျၢၣ်န့ၣ်နီၤ, တစိနီတဘျီဘျီဝဲနၤ, ပှၤနၢၤလဲၤလဲၤ တဲဒၣ်ပိစၢ်န့ၣ်. ဖဲန့ၣ်ခါဒီး အဝဲမံၤဒိၣ်ထီၣ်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 ဘျီဒီး ပှၤသ့ၣ်ညါအါထီၣ်အမံၤဒီဒူၣ်လံနၤ, စီၤတၢ်ဖိညီ, စီၤတၢ်ဖိညီ ကဲဝဲဒၣ်ပှၤထိဖိစဲးနီၣ် ဖါတံၢ်ထိၣ်ဖိ အဖိဒိၣ်ခွါနီၤ, တစိနီတဘျီဘျီဒံးဘၣ်, စးထီၣ်လၢထိန့ၣ် ထိဝဲဒၣ်အဘျီ 20 လံ, တစိနီတဘျီဘျီဘၣ်. မ့ၢ်ဘျီဒီး ပှၤထိဖိမံၤဒိၣ်သၣ်ဒိၣ်လၢ မံၤဝဲဒၣ်လၢဖးကီၤလၤတဂၤန့ၣ် မ့ၢ်ဖးကီၤလၤထိအီၤတနၢၤဘၣ်. ဖးကီၤလၤန့ၣ် ဒ်သိးပှၤသ့ၣ်ညါညီနုၢ်န့ၣ်နီၤ, ဒ်သိးအဝဲထိပှၤညီသၢရီမးတအိၣ်ဘၣ်ပှၤစိ, တိဒီးဖါတံၢ်ထိၣ်ဖိအဖိဒိၣ်ခွါတထံၣ်ဃီန့ၣ် သၢရီန့ၣ် အဝဲက့ၤဘျးကဒါလၢ အဝဲအီထံၣ် ပှၤကဲန့ၣ် မံၤဒိၣ်ထီၣ်ဖးဒိၣ်နၤ. ဖဲအဝဲမံၤဒိၣ်ထီၣ်ခါန့ၣ်နၤ ပှၤထိဖိလၢဃၣ်ဃၢၤမံၤဒိၣ်အိၣ်တဂၤက့, မံၤဝဲဒၣ်လၢမီၤကၠီၤဖျဲၣ်. မီၤကၠီၤဖျဲၣ်န့ၣ် အနၢ်ကုအိၣ်တခီလီၤ, အနၢ်ကုတိၤတခီမး. တၢ်လၢမီၤကၠီၤဖျဲၣ်န့ၣ် ထိတပှၢ်တၢၢ်န့ၣ် ထိထိထိတုၤလၢပှၤထိအီၤသွံၣ်လီၤပီၤယုၢ်နာ်က့တတူၢ်စိဘၣ်, ကဲဝဲဒၣ်ပှၤလၢဖံတရူးတဂၤနၤ, ပှၤထိလၢထိတူၢ်သံလိာ်သးကဲန့ၣ်တကါန့ၣ် အဝဲမံၤဒိၣ်ထီၣ်အိၣ်ဖဲန့ၣ်တဂၤက့. ဖဲန့ၣ်အခါန့ၣ်မးဒီး ပှၤတၢ်တနံၤန့ၣ်နီၤ ဖါတံၢ်ထိၣ်ဖိလဲၤတုၤဝဲဒၣ်လၢ တဝီတဖျၢၣ်ဘျီဒီး တၢ်ဖါတံၢ်ထိၣ်ဖိဒီး ကဲဝဲဒၣ်ပှၤမံၤဒိၣ်သၣ်ဒိၣ်လၢထိဘၣ်တဂၤဘျီဒီး ဟးတဝီတဖျၢၣ်ဖျၢၣ်ဒီး ပှၤသ့ၣ်ညါဝဲဒၣ်အီၤန့ၣ်နီၤ. ဖဲန့ၣ်အခါန့ၣ်နီၤ အဝဲသ့ၣ်လဲၤတုၤဝဲဒၣ်လၢတဝီတဖျၢၣ် တဘၣ်တၢ်ကိးပၠးန့ၢ်ဝဲဒၣ်အမံၤက့ဘၣ် တဝီတဖျၢၣ်န့ၣ် လဲၤတုၤဘျီဒီး ပှၤလၢအဝဲဝၣ်တနၢ်အိၣ်တၢ်ထိဖိကွၢ်ပှၤထိမုာ်သ့ၣ်တဖၣ်န့ၣ်ဟီဒုဒီး ထံၣ်ဝဲဒၣ်ဖါတံၢ်ထိၣ်ဖိဘျီဒီး ဟဲကိးဝဲဒၣ် ဒိၣ်ဖုဧၢ, ပၢၢ်ပၢၢ်ပၢၢ် နလီၤမၢ်ညါဖးယံာ်ဒီး နၢ်ဟူလၢနပရၢပစၢၢ်ဒု ပှၢ်ဝဲတဲဝဲဒၣ်နဖိဒိၣ်ခွါတဂၤန့ၣ် ထိဂ့ၤမးနၤ, တၢ်ဃိသတးန့ၣ်ဒီး အဝဲဒၣ်ပမိၣ်သးထံၣ်နၤအံၤ ဘၣ်န့ၢ်အတီၤက့လီၤနၤဧၢ. ဒီးသုမိၣ်သးထံၣ်ယၤဘၣ်မနုၤလဲၣ် နၤဒိၣ်ဖုသ့ၣ်ဧၢ. ဟဲထီၣ်လၢဒၢး ဟဲထီၣ်လၢဒၢး အီၣ်တဘျုးတၢ်ဒီးတခီခီတဲတခီခီ. ဖဲန့ၣ်အခါန့ၣ်နီၤ အဝဲဒၣ်တၢ်ဖိညီဒီးအဖါတံၢ်ဒီး ပှၤကိးထီၣ်အီၤလၢဒၢးဒီးလဲၤထီၣ်ဝဲဒၣ်န့ၣ်နီၤ. လဲၤထီၣ်ဘျီဒီး ပှၢ်ဖါတံၢ်ဖဲန့ၣ်တဂၤန့ၣ်ဟီဒီးတဲဝဲဒၣ် ယၤနာ်ဂ့ၤဂ့ၤနၤ လၢဘၣ်အံၤ အဝဲဒၣ် ယတမီၢ်ဘၣ်န့ၣ် ယကမၤဝဲဒၣ်ဘူၣ်ဖးဒိၣ်တဘူၣ်အဃိသတးန့ၣ် ယကမၢဝဲဒၣ်ပှၤထိက့ၤ. တၢ်မုၢ်ခီဒုဒီး ယဟးဃုဝဲဒၣ်ပှၤလၢကထိဝဲဒၣ်ဒီးမီၤကၠီၤဖျဲၣ်တအိၣ်နီတဂၤဂၤဘၣ်. ဖဲပတဝီတဖျၢၣ်အံၤ ပှၤထိဖိစဲးနီၣ်အမံၤလၢမီၤကၠီၤဖျဲၣ်အိၣ်တဂၤက့ၤ. ဖိသၣ်တဂၤန့ၣ်ဒု ပှၤထိထိဖံတရံးနၤ. ဒ်သိးထိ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 တပှၢ်တၢၢ်န့ၣ် ပှၤထိအီၤတုၤလၢအနၢ်ကုယၤနၢ်ကုတဲာ်တုၤလၢအနၢ်ကုန့ၣ် ဘၣ်တိာ်ဝဲဒၣ်တခီန့ၣ် အသွံၣ်လီၤပယုၢ်န့ၣ်တတူၢ်စိဘၣ် ပှၤညီထိတူၢ်သံလိာ်သးကဲကဲန့ၣ်မး. တၢ်အဃိသတးန့ၣ်ဒီးအံၤဝဲ ဖဲဘူၣ်တဘူၣ်အံၤ ယကမၤဘူၣ်တဘူၣ်အံၤန့ၣ် ယကဖံးဝဲဒၣ်အီၤက့ၤ မ့ၢ်ဘျီဒီး ယကတွဲန့ၢ်အဆိ, ယဟးဃုတဘၣ်နီတဂၤဂၤဘၣ်. ခဲခါအံၤဒီး ယဘၣ်တိၢ်နီၣ်လၢနၤဒုးကဲၤပိာ်နၤဝဲ, နဟဲက့ၤကိးဒီး နဟဲကိးဒီးနဖိဒိၣ်ခွါကဲ ယဆိကမိၣ်ဒုး မီၤကၠီၤဖျဲၣ်လၢနဖိဒိၣ်ခွါခံဂၤအံၤ ယကတွဲန့ၢ်အဆိဒ် မ့ၢ်နတူၢ်လိာ်တသ့ဧါနၤ. ဒီးအဝဲဒၣ်ဘူၣ်န့ၣ် ပှဲၤသီမးကဘၣ်လီၤ. ဒီးဆူညါတနွံဒုးကဘၣ်လီၤမး. တၢ်အဃိသတးန့ၣ် အဝဲမ့ၢ်နပျဲထိနဖိဒိၣ်က့ဧါ. မ့ၢ်ဆူညါတနွံဒုး ယဖိဒိၣ်အဝဲဒၣ်အဂ့ၢ်ပှဲၤထီၣ်လီၤ. တၢ်အဃိသတးန့ၣ်ဒုး နမ့ၢ်အဲၣ်ဒိးတွဲန့ၢ်ယဖိဒိၣ်ဒီး အဝဲဒၣ်မီၤကၠီၤဖျဲၣ်ဒုးန့ၣ်လီၤမး တဘၣ်တၢ်နီတမံၤဘၣ်. ဒီးမ့ၢ်ကဲန့ၣ်ဘၣ်ပိာ်လီၤနၤ. ဖဲတၢ်လီၢ်တခွံၣ်တခီၣ်အံၤဒုးဒီး ပှၤထိမီၤကၠီၤဖျဲၣ်တအိၣ်နီတဂၤဘၣ်အဃိသတးန့ၣ်ဒီး ခဲခါအံၤနတူၢ်လိာ်ဒုးန့ၣ် ဘၣ်ပိာ်လီၤနၤ. ကဲ တမံၤဂ့ၤတမံၤဂ့ၤဒုး ပကမၤလီၤတံၢ်ဂ့ၤဝဲဒၣ် တၢ်ရဲၣ်တၢ်ကျဲၤလီၤနီၤ. ဝဲဒုးတမံၤဂ့ၤတမံၤဒုး ပကဟးကျးလီၤတၢ်လံာ်ပရၢတၢ်ကစီၣ်လၢတဝီတဖျၢၣ်တဖျၢၣ်တဖျၢၣ်လၢ နဖိဒိၣ်ခွါတၢ်ဖိညီတဂၤအံၤ ဒီးမီၤကၠီၤဖျဲၣ်ကထိန့ၣ်နီၤ ပကတဲကျၢတဲပီလိာ်သးသ့နီၤ. ကွၢ်လၢနၤလီၤ. ဒီးမ့ၢ်ကဲတၢ်တနွံညါအတီၢ်ပူၤ နကလဲၤအိၣ်ဖျီၣ် ယၤဒုး လဲၤအိၣ်နီၢ်လိၣ်ပၠးလဲၣ် ဒ်သိးယဟးတဝီတဖျၢၣ် ယဟးအိၣ်ညီနုၢ်အသိးန့ၣ် ယကလဲၤအိၣ်လၢသီခါဖၠၣ်လီၤ. ဒီး နမ့ၢ်လဲၤအိၣ်လၢသီခါဖၠၣ်ဒီးအိၣ်ယၤ တဘၣ်နီတမံၤဝဲလဲၣ် လၢဘၣ်အံၤ ပကရဲၣ်ကကျဲၤဘၣ်မ့ၢ်ဝံၤလီၤဒီး တနွံမ့ၢ်ပှဲၤထီၣ်ဘျီဒီးဟဲဃီၤသုနီၤ ဝဲဒၣ်ပကမၤလၢကကနးနးလီၤ အစူၤသ့ၣ်ဂ့ၤမး န့ၣ်လီၤနၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ ဖုပှၢ်ကၠံဖဲကမၤထီၣ်တၢ်ဘူၣ်ဖးဒိၣ်လၢကဒုးထိဝဲဒၣ်မီၤကၠီၤဖျဲၣ်လၢတၢ်ဖိညီခံဂၤန့ၣ်နီၤ ဟးရၤလီၤဝဲဒၣ်လံနီၤ မၢဝဲဒၣ်ပှၤတဝီဖိသ့ၣ်တဖၣ်ဟးတဲလၢတဝီလၢန့ၣ်ဖျၢၣ်န့ၣ်ဖျၢၣ် ဟးရၤလီၤဝဲဒၣ် ဟးကျးလီၤဝဲဒၣ်ဒီးတၢ်ဂီၤတၢ်ဖီၣ်လၢသ့ၣ်ကပၤလၢဝၤဟံၣ်ဒူၣ်ကပၤလၢဂၢၤကပၤလိၤသဲး ပှၤ မီၤကၠီၤဖျဲၣ်လၢတၢ်ဖိညီ တၢ်ဖိညီလၢမီၤကၠီၤဖျဲၣ်ကထိလီၤဒီး လၢပှၤတဝီဖိလၢအနၢ်ဟူညီနုၢ်မီၤကၠီၤဖျဲၣ်မံၤယ့ၤ နၢ်ဟူညီနုၢ်ဝဲဒၣ်တၢ်ဖိညီမံၤယ့ၤ တဖၣ်န့ၣ်ဒုး ဘၣ်လဲၤကွၢ်ဝဲသု တလဲၤဝဲဒုးသ့ဝဲလဲၣ်. ဝဲဒုးပှဲၤဖးဒိၣ်ပှဲၤကံပှဲၤကီဒီး တလဲၤကွၢ်ဘၣ်ဒုးတသ့ဘၣ် တၢ်မၤမ့ၢ်အိၣ်သ့ၣ်ကပာ်တီၢ် တၢ်မၤကလဲၤကွၢ်ဒီးကလဲၤကွၢ်လီၤနၤဧၢ ဝဲဒုး ပှၤ ပကတဲမးဒီးစးထီၣ်ဖဲန့ၣ်လီၤဒီး ဖါတံၢ်ထိၣ်ဖိလၢတၢ်ဖိညီခံဂၤန့ၣ် လဲၤအိၣ်ဝဲဒၣ်လၢဖၠၣ်န့ၣ်နီၤ အိၣ်အိၣ်လီၤဒီးမၤလိထီၣ်သး အိၣ်မၤလိထီၣ်သး တဘျီခီန့ၣ်ဒီးတုၤလၢခံလီၤဒီးတနွံပှဲၤထီၣ်လံနီၤ တနွံပှဲၤထီၣ်ဘျီဒုန့ၣ်ဒီး ပှၤ အဝဲဒၣ် ဖါတံၢ်ထိၣ်ဖိဒီးအဖိဒိၣ်ခွါန့ၣ်ဟဲဃီၤလံ လၢပှၤမၤဘူၣ်အလီၢ်န့ၣ် ဟဲတုၤလၢပှၤမၤဘူၣ်အလီၢ်ဘျီဒီးတိလိာ်သးဒီး သူၣ်က့သးပှၢ်လၢအဝဲအရဲၣ်ကျဲၤတၢ်လၢ ဒ်သိးဘူၣ်တဘူၣ်အံၤကကဲထီၣ်အဂီၢ်တဖၣ်န့ၣ်ဒီး ဟဲထံၣ်လိာ်သးလၢအီၤဘျီဒီးကဲ ဝဲအံၤကဲထီၣ်တပှၢ်တၢၢ်လီၤမ့ၢ်ဧါ ကဲထီၣ်တပှၢ်တၢၢ်လီၤ လၢအဝဲဒၣ်မီၤကၠီၤဖျဲၣ်သ့ၣ်တကပၤန့ၣ်မး ကဲထီၣ်လီၤတံၢ်လံဧါ ကဲထီၣ်လီၤတံၢ်လီၤ. တၢ်အဃိသတးန့ၣ်ဒီးကဲ ဖဲန့ၣ်အခါန့ၣ်ဒီး မ့ၢ်ယကမၢယဖိဒိၣ်ခွါကတဲာ်ကတီၤသးယါနီၤ ဖဲပှၤဃၣ်ဃၢၤသ့ၣ်တဖၣ်အံၤထိအခါန့ၣ် ဖဲန့ၣ်အခါန့ၣ်နီၤ ဖါတံၢ်ထိၣ်ဖိန့ၣ် လဲၤဂီၤလၢတၢ်လီၢ်ခံတတီၤ ကတဲာ်ကတီၤထီၣ်န့ၢ်ဝဲဒၣ်အဖိဒိၣ်န့ၣ်နီၤ ဘိၣ်ထီၣ်န့ၢ်ဝဲအစုပာ်တံၢ်သ့ၣ်မနုၤကဒံကဒါ မၤထီၣ်ဝဲဒၣ်ဒီးပကၠီၣ်လၢစုဒုၣ်ကီၤခံကပၤ တကပၤတဘိ တကပၤတဘိဘျီဒုဒီး တဲဝဲဒၣ်အဖိဒိၣ်ခွါန့ၣ် ကဲ ဖိဒိၣ်ခွါဧၢ ဒ်သိးဝဲဒၣ်ပဟဲအိၣ်တနံၤန့ၣ်ဒု ဖုဖါတံၢ်တဂၤန့ၣ် တဲဝဲဒၣ်အသိးန့ၣ်လီၤနီၤ မီၤကၠီၤဖျဲၣ်တဂၤအံၤ ကဲဝဲဒၣ်ပှၤလၢအထိတူၢ်သံလိာ်သးတဂၤညါ တၢ်အဃိသတးန့ၣ်ဒီး တၢ်တပှဲၤဒုဘၣ်သ့ၣ်နကဘၣ်ထိဘၣ်ကီက့ၤ အဃိသတးန့ၣ်ဒီး မၤလၢအဂ့ၤကတၢၢ်ယါ ဖိဒိၣ်နၢ်ဟူဧါ တံၤ ယကမၤလၢအဂ့ၤကတၢၢ်လီၤ တဘၣ်ကိၢ်နီတမံၤဘၣ် ပှၤနၤ စးထီၣ်ဖဲန့ၣ်ဘျီဒုန့ၣ်နၤ အဝဲဒၣ် ဘံထီၣ်န့ၢ်ဝဲဒၣ်အဖိဒိၣ်စုနီၤ မၢဝဲဒၣ်အဖိဒိၣ်မၤကိၢ်လူၤကိၢ်လီထီၣ်သး ပှၤဟးထိတၢ်လၢန့ၣ်ဆူၣ်ဆူၣ် ဟးထိတၢ်လၢအံၤဆူၣ်ဆူၣ် ဟးခးပၢၢ်တၢ်လၢအံၤဆူၣ်ဆူၣ် လဲၤခးပၢၢ်တၢ်လၢန့ၣ်ဆူၣ်ဆူၣ် တစ့ဖိလီၤဒီးလၢ ပှၤလၢပှဲၤထိစ့ခိၣ်ဒုနၤ ပှၤထိဖိလၢဃၣ်ဃၢၤသ့ၣ်တဖၣ်န့ၣ်ထိလံနၤ ထိညါတတွဲဝံၤတတွဲ, တတွဲဝံၤတတွဲ, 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 တတွဲဝံၤတတွဲ ကဘၣ်တွဲလၢအဆံညါက့နၤ. အဃိသတးန့ၣ်ဒီး ပှၢ်တုၤလၢပှၤအတွဲ 10 န့ၣ်ဝံၤဘျီန့ၣ်နၤ, တၢ်တဘျီညါဟီဒ်န့ၣ်နၤ, ပှၤကိးလီၤတၢ်ဖိတဖၣ်န့ၣ် ပှၤတဲလီၤတၢ်ဖိလၢအီၣ်လၤဝံၤသ့ၣ်တဖၣ်န့ၣ် ဖဲန့ၣ်ခါန့ၣ် အဝဲဒၣ် ဖါတံၢ်ဖဲအတဲလီၤတၢ်တဂၤန့ၣ်နီၤ တဲလီၤဝဲဒၣ်ကဲနီၤ ခါခါအံၤဒီး ပှၤထိဖိလၢညါတဖၣ်အံၤဒီးထိဝံၤလၢာ်လံနီၤ, အိၣ်တ့ၢ်ဂ့ၤဝဲဒၣ်လၢ လဲၤဟီခံဂၤလၢ ပှၤသ့ၣ်ညါညီနုၢ်ဝဲဒၣ်လၢ ကပာ်ဝဲဒၣ်ဖဲ တၢ်ဘူၣ်တဘျီညါကဟဲထိစဲးနီၣ်န့ၣ်နီၤ မ့ၢ်ဝဲဒၣ်ပှၤထိဖိစဲးနီၣ် ဖါတံၢ်ထိၣ်ဖိအဖိဒိၣ်ခွါ တၢ်ဖိညီဒီး မီၤကၠီၤဖျဲၣ်န့ၣ်လီၤ. ပှၢ် ပရ့ၣ်သၣ်ဒဲစုညါ ပြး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  ဝဲဒၣ်ကွၢ်မုာ်လံ ကွၢ်မုာ်လံ ဝ့ၢ် မၤမ့ၢ်ဖျဲၣ်မိၣ်သးထံၣ်လံ ဝ့ၢ် နတဲယၤတဲ ဒီးပှၤမုၢ်လံၤမုၢ်ပှၢ်သ့ၣ်တဖၣ်နာ်က့ ပှၢ်ထုးထီၣ်ပဲာ်ဆူပဲာ်ဆၣ် ဟ့ ယဲယကလီလၢမီၤကၠီၤဖျဲၣ်အိၣ်လီၤ ဟ့ ယဲယကလီလၢတၢ်ဖိညီအိၣ်လီၤ ပှၢ်နၤလီၤယၤလီၤ နၤလီၤယၤလီၤ လီၤသးကယၢ်အံၤနၤလၢတၢ်ချၢန့ၣ် အိၣ်တစဲးဖိဘျီဒီး ပှၢ်ကိးထီၣ်ဆိဝဲဒၣ်လၢကဲနၤ ခဲခါအံၤန့ၣ် ပှၤထိဖိစဲးနီၣ်လၢ ကဲဝဲဒၣ်လဲၤဟီအလီၢ်ခံကတၢၢ်တတွဲန့ၣ်နီၤ ကဲဝဲဒၣ်မီၤကၠီၤဖျဲၣ်လၢတၢ်ဖိညီအဃိသတးန့ၣ်နီၤ ပကကိးထီၣ်ဆိဝဲဒၣ်လၢတၢ်ဖိညီန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ်တၢ်ဖိညီဟဲထီၣ်လံ ဖါတံၢ်တဲအီၤ ကဲ ဖိဒိၣ်ခွါ မၤလၢဂ့ၤကတၢၢ်နီၤ ဖိဒိၣ်ခွါ တံၤ ဖဲန့ၣ်ခါန့ၣ်မးဒီး ပှၢ်တၢ်ဖိညီထွဲထီၣ်ခီၣ်လံနီၤ ထွဲထီၣ်ခီၣ်လၢ ဟဲဃီၤလၢစ့ၢ်ခီၣ်ထံးခါန့ၣ်နၤ ဘၣ်တိၢ်နီၣ်ကဒီးဒီးတၢ်ပိာ်မုၣ်တဂၤဃီလၢ အတၢ်ကိးအီၤလၢကၠီတဂၤန့ၣ်ဒီးလံနၤ ဘၣ်တိၢ်နီၣ်အီၤဒီး ဖဲန့ၣ်ခါဒီး တၢ်ပိာ်မုၣ်ဖဲ အဝဲဒၣ်တကိးမုၣ်ကိးအီၤလၢနီဒိၣ်တဂၤန့ၣ်နီၤ တၢ်အမံၤလၢနီဒိၣ်လီၤမးနီၤ နီဒိၣ်တဂၤန့ၣ်ကိးဝဲဒၣ် ကၠီတၢ်ဖိညီ အဝဲဒၣ်မၤမ့ၢ်ဆူၣ်နီၤ ဂုာ်ကျဲးစၢးမ့ၢ်ဆူၣ်နီၤ ဖဲန့ၣ်ခါဒီး အဝဲနဲၣ်ဃီၤဝဲဒၣ်တၢ်ဖိညီစုမုၢ်ကျၢၢ်န့ၣ် ပြံယၤန့ၣ် အဝဲနံၤထီၣ်ပၠးကမှံကမှံဒီး တၢ်ဖိညီကွၢ်ဃီၤတၢ်လၢအအိၣ်ဘျီဒီး မၤတဘၣ်ပှၤတဂၤအံၤဒီး ထံၣ်ယၤလၢညါတဘျီဒီးကိးယၤလၢကၠီ ခါခါအံၤဒီးကိးယၤလၢကၠီဒီး မ့ၢ်ဘၣ်ယုၢ်ကီးမနုၤလဲၣ်နၤ တၢ်မၢခီဒီးပှၤဟ့ၣ်အီၤဒီးစုမုၢ်ကျၢၢ် ပှၤနံၤထီၣ်ပၠးကမှံကမှံလီၤဒီး အဝဲနာ်က့နံၤထီၣ်ကမှံကမှံ ကျဲးကျးလၢခိၣ်ကျဲးကျဲးကျဲးလီၤဒီး ထီၣ်ဝဲဒၣ်လၢစ့ၢ်ခိၣ်န့ၣ်နီၤ ထီၣ်လၢစ့ၢ်ခိၣ်ဘျီဒီး ဝါဝါပအီၣ်ထီၣ်တဘုၣ်တထံၣ်ဃီန့ၣ်နၤ တၢ်ဖိညီအ့လီၤညါဖှံမး အဖုယၤကဲလဲၣ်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  တကဲမၤထိၣ်တယဲၢ်ခံန့ၣ်ယၤ ဖဲန့ၣ်ခါဒီးတုၤလၢ အဝဲအ့လီၤဝံၤဘျီဒ်န့ၣ်နၤ အဝဲအိၣ်လၢတၢ်နၢၣ်ထံးတတီၤလီၤဒီး ပှၢ်ကိးထီၣ်ဒီးဝဲဒၣ်လၢမီၤကၠီၤဖျဲၣ်န့ၣ်လီၤနၤ မီၤကၠီၤဖျဲၣ်ဟဲထီၣ်လံန့ၣ် ပှၢ်ဝဲဟဲထီၣ်တထံၣ်ဃီန့ၣ်နၤ ကၤပၠးလၢခိၣ်ဖၢၣ်သဲးမနၤကဲကနနၤ ကဲပှၤထိဖိစဲးနီၣ်မ့ၢ်ဝဲဟဲထီၣ်ကၤဒီးခိၣ်ဖၢၣ်တဘ့ၣ်ယၤလၢခိၣ်သၣ်ဃံလိၤ တုၤလၢထီၣ်တုၤလၢစ့ၢ်ခိၣ်လီၤဒီး အပျဲၢ်ဖိသ့ၣ်တဖၣ်န့ၣ် ဆီၣ်လီၤန့ၢ်အီၤပျံၤ ဆီၣ်လီၤန့ၢ်အီၤပျံၤလီၤ အဝဲဖုထီၣ်ဝဲဒၣ် ဆွံဆါအီၤ ခံဖှံမးနၤ ဖဲန့ၣ်ခါဒီး အပျဲၢ်ဖိတဖၣ်န့ၣ် ဘီၣ်လီၤန့ၢ်အီၤခိၣ်ဖၢၣ်လီၤဒီး ပှၤပအီၣ်ထီၣ်တဘုၣ်ထီၣ်ဒီး မီၤကၠီၤဖျဲၣ်အ့လီၤလံနၤ မီၤကၠီၤဖျဲၣ်အ့လီၤ အ့လီၤ အ့လီၤ အ့လီၤဝံၤဘျီဒ်န့ၣ်နၤ တဲလူၤကၠံသ့ၣ်မနၤမၢစဲအမံၤစဲအသၣ်ဒ်သိးလၢညါအသိးန့ၣ် တုၤလၢကမုၢ်ဒုဝံၤဘျီန့ၣ်နၤ ကဲ အဝဲဒၣ်ဒဲးလူၤကၠံန့ၣ်တဲဝဲဒၣ် နသုခံဂၤဒုးကဲဝဲဒၣ်ပှၤထိဖိလီၢ်လံၤလံနီၤ တမံၤဂ့ၤတမံၤဒုးတၢ်သိၣ်တၢ်သီဒုး ဖါတံၢ်ဘၣ်တဲသုတအိၣ်အါအါဘၣ်ယဲ အဃိသတးန့ၣ် မၤလၢအဂ့ၤကတၢၢ်နၤဝဲ တံၤ ဖဲန့ၣ်ခါန့ၣ်မးဒီး ဒဲးလူၤကၠံတဲလိၣ်ဘံနၤ လၢပှၤပျၢ်ထီၣ်စုဘၣ်ဃီန့ၣ်နၤ ပှၤပအီၣ်ထီၣ်တဘုၣ်ဝဲဒၣ်ဘျီ ဘိဘိဘိဘျီဒီး ပှၢ် မီၤကၠီၤဖျဲၣ်ဒုးပကၠီၤလံနၤ ပကၠီၤပကၠီၤဒီးတၢ်ပိၢ်ထီၣ်တုၤလၢတပလီၢ်သူၣ်ပလီၢ်သးဒီး အဝဲဖုထူညါ တၢ်ဖိညီသးန့ၣ်ပှၢ်န့ၣ် တအိၣ် တၢ်ဖိညီလီၤထံးခံပြူ ပှၢ်ဝဲဖုလဲၤလီၤသးနၢပှၢ်ယၤလၢပှၤဖုထူတီၢ်ယၤန့ၣ် အဝဲကွၢ်လီၤသးနၢပှၢ်ယၤ ပှၤခီၣ်လၢ်လီၢ်အိၣ်တီၢ်တဘ့ၣ်ယၤန့ၣ် တၢ်ဒ်သိးပှၤ အိၣ်လၢန့ၣ်ဒီးဟးဒၢးခီၣ်ဖံးလၢ ဟီၣ်ခိၣ်ကမူၣ်ကျါဒီးခီၣ်ဘၣ်အၢက့ တုၤလၢအဝဲအယီၢ်ဝဲဝဲတဂၤသးနၢပှၢ်ဒီး အခီၣ်လီၢ်အိၣ်တီၢ်ဝဲတပၣ်န့ၣ်ယၤန့ၣ် ဖဲန့ၣ်ခါဒီးတၢ်ဖိညီဂဲၤထၢၣ်ဖုလဲၤလီၤသးနၢပှၢ် ကျံကျံကျံလီၤဒီးစးထီၣ်ထိဒီးလံနၤ ဖဲန့ၣ်ခါဒီးနၤထိယၤထိ နၤပဒီယၤပဒီ နၤကနိယၤကနိဒီးလီၤဃံတဂၤတပဲပဲ တဂၤတပဲပဲ တၢ်မၤဘၣ်ဒိဒုဘၣ်ဒိတဆါဘၣ်နၤဧၢ လၢမီၤကၠီၤဖျဲၣ်နာ်က့ အဝဲထိဒု ပကတဲယၤလဲၣ် ဒ်သိးအီၤန့ၣ် အစုသၣ်န့ၣ် တဆူၣ်ပသ့ဘၣ်. ဘၣ်ဆၣ်နာ်က့ ပှၤညီဒ်သိးအဝဲအမံၤအိၣ်ဘၣ်တဖျၢၣ်လၢအဝဲထိတူၢ်သံန့ၣ်မး မဲာ်သၣ်တဲာ် မဲာ်သၣ်ညီ ကၠီၣ်မဲာ်သၣ်ချံတဖးဘၣ်သ့ၣ်ထိဒံးယဲန့ၣ်တစါန့ၣ်မးနီၤ. ပကတဲဒ်သိးကဲးလံအီၤန့ၣ် ကဲးလံအီၤထိပှဲၤဘျီလဲၣ် ဘၣ်လဲၤလဲၤ မဲာ်ညီနါညီထိပှၤညီဘၣ်လိာ်ဝဲယါဘၣ်လဲၤလဲၤ တမံၤလၢပတဲဆါမး တၢ်တခါန့ၣ်လီၤပရၢတမံၤနီၤ တူၢ်တၢ်ဆါကဲတဖၣ်န့ၣ် တၢ်အဃိသတးန့ၣ်ဒီး ပှၤတတးအိၣ်ဘျီဒီး ဘၣ်ဝဲဒၣ်တရီ ဘၣ်ဝဲဒၣ်တရီဘျီဒ်န့ၣ်နၤ အဖါတံၢ်ဟဲတဲအီၤ ကဲ ဖိဒိၣ်ခွါ မၤသးဒ်လဲၣ်. တံၤ ယကွၢ်လၢအဝဲထိယၤဒ်တဆူၣ်ပသ့ဘၣ်နၤ တၢ်မၤခီဒ်သိးပသ့ၣ်ညါတ့ၢ်ဒီး ပှၤဒ်တူၢ်တၢ်ဆါန့ၣ်ဒီး မ့ၢ်နၤ တၢ်ကယါဟီၣ်ချုးထံၣ်ကထံၣ်န့ၣ် တၢ်အမးတဆဲးထီၣ်နၢ်နီတစဲးဒီး မၤဃိးလီၤပၠးခိၣ်သၣ်ဃံကျဲကျဲကျဲဒ်ဒီး ကဲ တမံၤတမံၤတဘၣ်ကိၢ်နီတမံၤဘၣ် တံၤဒဲး ထိမ့ၢ်နၢၤအီၤ မ့ၢ်တနၢၤဘၣ်နၤ မၤလၢအသယံၤဧါ တူၢ်စိတဂ့ၤနၤဟူဧါ. တံၤ ပှၤနၤ စးထီၣ်ဒီးဖဲန့ၣ်ဘျီဒ်န့ၣ် တဲလူၤကၠံမၢထိဒီးအံၤနၤ ခံရီတရီ ထိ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  ခံရီတရီဝံၤဒီးလံနၤ ခံရီတရီဘျီဒီး ပှၤမ့မ့ၢ်တၢ်ဖိညီဒုး မဲာ်သၣ်ဟဲညီထီၣ်ထီစဲးဝဲက့နၤ မ့မ့ၢ်လၢ မီၤကၠီဖျဲၣ်ဒုး ညီတ့တၢ်လံနၤ အဝဲဒၣ်ဘၣ်ဆၣ်နာ်က့အ့စ့လီၤ တူၢ်တၢ်ဆါန့ၢ် ပှၤညီဖံတရံၤန့ၣ်, ဝါ မၤဒီးလၢခံတရီသၢရီတရီဘျီန့ၣ်နၤ, ပှၤတဂၤအံၤတထံၣ်လူၤထိယၤနီတထံၣ်ထံၣ်ဒီး ယကလူၤထိဆိဒ်နၤ, ဖဲန့ၣ်ခါန့ၣ်မးဒီးလၢ ဒဲလူကံတဲအီၤလိၣ်ဖဲန့ၣ်နီၤ တၢ်ဖိညီလူၤယါဒီးလံနၤ, စုန့ၣ်လဲၤမၤသၢစံၣ်ထွဲ စံၣ်ထွဲ စံၣ်ထွဲဘၣ်ညါ, မီၤကၠီဖျဲၣ်မဲာ်တၢ်န့ၣ် ထးထးထးမ့ၢ်ထး ထးမ့ၢ်ထး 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 ပှၤ လီၤဃံၤဘၣ်စ့နၤ တမူဘၣ်စ့နၤ ပှၤတူၢ်ဝဲပ့ၢ်နၤဧၢ, ဖဲန့ၣ်ခါဒီးအဝဲထိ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 ဒီးတူၢ်ဘၣ်သိးလၢအဝဲလီၤဘှံးတစဲးဖိနၤဧၢ, ပှၤနၤ တုၤလၢအဝဲလီၤဘှံးတစဲးဘျီဒီး နၣ်ရံၣ်ဘၣ်ဒီးဖဲန့ၣ်တရီဒီး, နၣ်ရံၣ်ဘၣ်ဒီးဖဲန့ၣ်တရီဘျီဒီး ပှၤ မီၤကၠီဖျဲၣ်ဆိကမိၣ်ဝဲအံၤ ပှၤတဂၤစုသၣ်တကဲလီၤဝဲဒံးဒီး မ့ၢ်ပျ့ၤရၤလံ, ဘၣ်ယၤယထိဒီးယတူၢ်တၢ်ဖးပ့ၢ်ညါဒီး ပရယါပသ့ထၢယၤ စုစ့ၣ်စုထွဲ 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 တၢ်နာ်ယၤနီတကဲးဒီး မ့ၢ်ပျ့ၤရၤလံနၤ အဝဲဆိကမိၣ်ဒၣ်လၢသးအိၣ်, မ့ၢ်လၢတၢ်ဖိညီဒုး ပှၤ ပှၤတဂၤယယါဖုးအီၤတရီဒ်ယလီၤဘှံးညီတစဲးဖိဒီး ယမ့ၢ်မၤဖုးယဲန့ၣ်ဒုး ယကွဲးကကမၣ်နၤလၢခံဘျီ နၤအံၤ ယကဘၣ်ပျီတလဲကွဲးလၢသီတကွဲးနၤ, ဖဲန့ၣ်ခါန့ၣ်မးဒီး ပှၤစးထီၣ်လီၤလံနၤ ဒဲလူကံတဲလိၣ်ဖံဒီး ထိထိထိဒီးပှၤ နၤထိလိာ်သးယၤထိလိာ်သး နၤထိလိာ်သးယၤထိလိာ်သး, ထိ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  အါထံၣ်အါထံၣ်အါထံၣ်ဘျီဒီး တၢ်ဖိညီလၤဝဲဒၣ်ဘၣ်ပလးဝဲအခါကၠီၤခံတထံၣ်နၤဧၢ, မီၤကၠီဖျဲၣ်န့ၣ် တၢ်ဖိညီလၤဝဲဒၣ်အခါကၠီၤခံန့ၣ် ဖးလၢတထံၣ်န့ၣ် အဝဲလီၤကြးညါပရူၢ်ဒီး အဝဲမူညီတစဲးဖိဒီး ဝ့ၢ် အဝဲမူတခီခီဂ့ၤဂုာ်ခိၣ်သၣ်ခံတခီ ဆိကမိၣ်ပၠးလၢအသးအိၣ်တခီ အၢ ပှၤတဂၤစုသၣ်ဆူၣ်ရၤလံ, ယဘၣ်ပလီၢ်သး တပလီၢ်သးတပ့ၢ်ဘၣ်, တၢ်ဃိသးန့ၣ်ဒီးပှၤ ဒဲလူကံနာ်အီၤ တၢ ခံ သၢ လွံၢ် ယဲၢ် ဃု နွံ ဃိးဘျီဒီး ပှၤစံးဝဲဒၣ်မီၤကၠီဖျဲၣ်န့ၣ် ပ့ၤဒံးဧါ, ပ့ၤဝဲသ့, ဖဲန့ၣ်ခါန့ၣ် ဝဲ ဝဲဂဲၤထၢၣ်ဘၣ်ဒ်န့ၣ် ဒဲလီၤပၠး အမဲာ်သၣ်ပာ်ဖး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 ယါန့ၣ် ဝဲ ဖဲန့ၣ်ခါန့ၣ်မးဒီး ထိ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  လၢတၢ်တပလီၢ်သူၣ်ပလီၢ်သးအပူၤန့ၣ်နီၤ, မီၤကၠီဖျဲၣ်န့ၣ် အဝဲအတဲထီၣ်ဝဲဒၣ် တၢ်တိၢ်နၢ်န့ၣ်မး မီၤကၠီဖျဲၣ်ဖဲအတိၢ်နၢ်ဖဲအထိလီၤတၢ်ဖိညီတဂၤန့ၣ် အတဲထီၣ်ဝဲဒၣ်, ဟ့ နဲနသးပှၢ်န့ၣ်အိၣ်လၢလီၢ်သ့ နဟးတဲစိာ်ထီၣ်လၢတၢ်ချၢမၤမနုၤလဲၣ်နၤ, မ့မ့ၢ်လၢတၢ်ဖိညီဒီး ဆိကမိၣ်ဝဲဒၣ်လၢ အဝဲဒၣ်အဖါတံၢ်ဟဲတဲစိာ်ထီၣ်အဃိသတးန့ၣ်ဒီး အဝဲကွၢ်ဃီၤဝဲဒၣ်လီၢ်ခံန့ၣ်နီၤ, လၢအဝဲကွၢ်ဃီၤလီၢ်ခံဒီး တထံၣ်အဖါတံၢ်ဒီး တၢ်သီၣ်ထီၣ်တၢ်လၢဃၣ်အီၤကဒါသးန့ၣ် မီၤကၠီဖျဲၣ်သ့ၣ်ညါခါကၠီၤခံန့ၣ် ထါ န့ၣ်သီၣ်မၤသ့တံၢ် လီၤဃံၤပရိၤယီၤ လီၤဃံၤပရိၤတထံၣ်ဃီန့ၣ်ဒီး ဝ့ၢ်တဲလူကံနာ်ယါတၢ ခံ သၢ လွံၢ် ဖဲန့ၣ်ခါန့ၣ်နီၤ ဖဲဝဲနာ်အီၤဖဲလွံၢ်ခါန့ၣ် တၢ်ဖိညီဟူးထီၣ်ညါပီကဲပီကဲလီၤနၤဧၢ, ယဲၢ် ဃု နွံ ဃိး ပှၤလၢဝဲနာ်ဃိးဘၣ်န့ၣ်နီၤ တၢ်ဖိညီဂဲၤထၢၣ်န့ၢ်လံ, ဂဲၤထၢၣ်န့ၢ်နာ်က့ ပှၤတၢ်ဘၣ်ဖုးအီၤတထံၣ်န့ၣ် ပျ့ၤတလၢအံၤနၤ အဝဲကွၢ်ဝဲဒၣ်လၢလီၢ်ခံ လၢဃၣ်အီၤသးဝးထိပူၤယဲန့ၣ်ဘျီဒီး အဝဲဘၣ်ဒိနးတကဲး တၢ်မၤဒီး အဝဲနီၣ်လီၤသးဘၣ်ဟီဒီး အဝဲဆိကမိၣ် အၢ ပှၤတဂၤလၢ်လဲၣ်, အဝဲတဲယီၢ်ယၤဟဲလီၢ်ခၢၣ် ယဆိကမိၣ်သးလၢယဖါတံၢ်ဟဲထီၣ်မၤစိာ်ထီၣ်ဟီဒီး ယကွၢ်လီၢ်ခံဒီး ဝဲယါဝဲယၤန့ၣ်, အၢ ပှၤတဂၤထိဘၣ်အၢရၤလံ တၢ်ကူၣ်ကဲကဲဟီမုၢ်လီၢ်ခၢၣ်ပှၤအံၤ, မၤထီၣ်ဝဲ, ဖဲန့ၣ်ခါန့ၣ်မးဒီး တၢ်ဖိညီဂဲၤထၢၣ်ဘျီဒုဒီး တဲလူကံစံးအီၤမၤပ့ၤဒံးဧါ ပ့ၤ ပ့ၤဒံးဘျီဒီးထိဒီးန့ၣ်, ထိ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 ဘျီဒီး ဝါ မီၤကၠီဖျဲၣ်အီၤဒု ဆိကမိၣ်ဝဲဒၣ်လၢပှၤတဂၤဒု မူၤဝံၤဂဲၤထၢၣ်ယဲဒု သးကလူၤယါအီၤလၢအါယၤပာ်ယၤထံၣ်, ဘၣ်ဆၣ်နာ်က့ အတၢ်ကမၣ်လၢအဂီၢ်န့ၣ် အဝဲတသ့ၣ်ညါလီၤသးဘၣ်နီၤ, ဟဲလူၤထိ ဟဲလူၤထိဝဲဒၣ်တၢ်ဖိညီန့ၣ်နီၤ လူၤထိ လူၤထိ လူၤတၢ်ဖိညီဂုၤခံ ဂုၤခံ ဂုၤခံ တၢ်တခါန့ၣ်အီၤဒု အဖါတံၢ်မၤလိဘၣ်အီၤလၢပှဲၤလံ တၢ်ဃိသတးန့ၣ်ဒီး ဝါ မီၤကၠီဖျဲၣ်အီၤဒု ဆိကမိၣ်ဝဲပှၤတဂၤမူၤဂဲၤထၢၣ်ဖဲမုၢ်ဒု တၢ်ယါမ့ၢ်ဘၣ်ဒီးတထံၣ်ဒု ပှၤကျဲကတၢၢ်လံ, တၢ်ဃိသတးန့ၣ် အဝဲလူၤထိညါ ဆူးမ့ၢ်ဆူး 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 ပှၤ ပှၤမုၣ်ပှၢ်လၢအအိၣ်ဃူလၢမီၤကၠီဖျဲၣ်အိၣ်တပၤန့ၣ် အ့ ထိ ထိမ့ၢ်နၤ ထိ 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 ပှၤကြးညါ ထိ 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 လၢတၢ်သီၣ်ကလုၢ်ပၢလၢပၢ်လါကျါန့ၣ်နီၤ လၢတပလီၢ်သူၣ်တပလီၢ်သးန့ၣ်နီၤ မီၤကၠီဖျဲၣ်လူၤထိ လူၤထိ လူၤထိ လူၤထိလီၤဒီး ပှၤကွၢ်ဝဲဒၣ်လၢ စုလီၤဟိလံဧါ လီၤဟိန့ၣ်နီၤ ပှၤဝဲခွဲးထီၣ်ဝဲဒၣ်လၢတၢ်ဖီလာ်တကပၤမးနီၤ, ဒ်သိးတၢ်ဖိညီန့ၣ် တၢ်ဖိညီခွဲးထီၣ်ဝဲဒၣ်လၢတၢ်ဖီလာ်တကပၤဒီး တီတီအခါကၠီၤခံန့ၣ် ထး လၢတထံၣ်လီၤမၤသၢလၢအထီခိၣ်န့ၣ် ပြူၤယၤဒီး ပှၤကိးပသူတဖၣ်န့ၣ် ဘှ့ၣ်မၤသၢလၢာ်ကၠီပျီ တကဲမးမ့ၣ်အူအီၣ်တဘျီဒီး နလူပ့ၤဒီး မ့ၣ်အူဆွံန့ၣ် သီၣ်သဲညါနီတဂၤလၢၤဘၣ်စ့ ပှၤ ဖဲန့ၣ်ခါန့ၣ်မးဒီး ပှၤဆိကမိၣ်ဝဲဒၣ်အၢ ပှၤဆိကမိၣ်လၢမီၤကၠီၤဖျဲၣ်ကနၢၤဒီး တၢ်သီၣ်ထီၣ်တၢ် ပှၤခွဲးထီၣ်ခါကၠီၤခံဒ်နရၣ်လီၤတၢ်လၢအထီပြူၤဒ် တဟူးတဂဲၤလၢၤဒီး မ့ၢ်အသံလီၤသ့ၣ်ညါဘၣ်. ဖဲန့ၣ်ခါန့ၣ်မးဒီး ပှၤမ့မ့ၢ်လၢတၢ်ပိာ်မုၣ်အမံၤလၢနီၢ်ဒိၣ်တဂၤန့ၣ်ဒုး ကၠီတၢ်ဖိညီ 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 တၢ်ဒ်သိးဖဲပှၤကလုာ်ဘှ့ၣ်ဘှီၣ်အခါန့ၣ်ဒီး တၢ်ကလုၢ်သီၣ်ထီၣ်ဝဲဒၣ်လၢကၠီတၢ်ဖိညီ ကၠီတၢ်ဖိညီဘျီဒီး ပှၤမ့မ့ၢ်လၢတၢ်ဖိညီဒီးကွၢ်လီၤဝဲဒၣ်လၢ ပှၤကလုၢ်သီၣ်တဂၤန့ၣ် ဘၣ်ဝဲဒၣ်လၢတၢ်ပိာ်မုၣ်လၢအတၢ်ကိးအီၤလၢကၠီတဂၤန့ၣ်ဟီနၤ. ဖ ဖဲန့ၣ်ခါန့ၣ်မးဒီး ဝ့ၢ် ပှၤကိးပၠးဝဲဒၣ်တၢ်ပိာ်မုၣ်တဂၤန့ၣ်ခံန့ၣ် ဒီဒူၣ်န့ၣ် ကၠီတၢ်ဖိညီ, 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 ပှၤ ဖဲန့ၣ်ခါဘျီဒီး လၢဒဲလူၤကၠံခိးနၢ်ဝဲဒၣ်မီၤကၠီၤဖျဲၣ်န့ၣ် တၢ ခံ သၢ လွံၢ်ယဲၢ်ဃုနွံဃိး, ပှၤကးအီၤပ့ၤဒံးဧါ, မီၤကၠီၤဖျဲၣ်တဲဆၢတၢ်တကဲလၢၤဒီး ဖဲန့ၣ်ဘျီဒီး ပှၤမၤကဒါဝဲဒၣ်ခွံ 10 န့ၣ်လီၤ. ဘျီဟီန့ၣ်ဒီး မီၤကၠီၤဖျဲၣ်န့ၣ် စိဝဲဒၣ်န့ၣ်နီၤ. စးထီၣ်ဖဲန့ၣ်ဘျီန့ၣ်ဒီး ပှၤကြၢးလံ, ပှၤတဲဝဲဒၣ် အဝဲမးတၢ်ဖိညီ, ဖါတံၢ်ထိၣ်ဖိဖိဒိၣ်ခွါတၢ်ဖိညီ, နၢၤဒီးလံနၤဖဲန့ၣ် နၢၤလီၤဘျီဒုးဖဲန့ၣ်ဒီး ပှၤ ပကတဲမၤကဒီးလၢချံဒီး ဘူၣ်ဖဲန့ၣ်ဝံၤဘျီဒီး ပှၤ အထိဝံၤလီၤမးနီၤ. အထိဝံၤဘျီဒီး ဟဲက့ၤလီၤလၢစ့ၢ်ခိၣ်လဲၤခီလဲသးဝံၤဘျီန့ၣ်နီၤ, တၢ်ပိာ်မုၣ်လၢအမံၤလၢနီၢ်ဒိၣ်တဂၤန့ၣ် ဟဲအိၣ်ခိးဝဲဒၣ်သုသ့ၣ်ခိၣ်ဖဲတၢ်တတီၤန့ၣ်လီၤနီၤ. တုၤလၢဒီဖိဒိၣ်ဖါတံၢ်ခံဂၤန့ၣ် ကူလဲၤထီၣ်သးဝံၤ ဟဲက့ၤထီၣ်ဘျီဒီး တၢ်ပိာ်မုၣ်လၢအမံၤဝဲဒၣ်လၢနီၢ်ဒိၣ်တဂၤန့ၣ် တဲဝဲဒၣ်တံၢ်ဧၢနၤ, အဝဲဒၣ်မ့ၢ်သ့မ့ၢ်ဘၣ် နသုဟ့ၣ်ယၤတၢ်ခွဲးတၢ်ယာ်နီတကၠိၢ်မးနီၤ, ယမိၣ်သးတဲတကိးဘၣ်သးတၢ်ဒီးနသုဒီဖိဒိၣ်ဖါတံၢ်ခံဂၤအံၤတမးနၤ. ဖဲန့ၣ်ခါန့ၣ်မးဒီး တံၢ်ထိၣ်ဖိဒီးကွၢ်ဝဲဒၣ် တၢ်လဲၤတၢ်က့ၤတအိၣ်နီတမံၤက့ဘၣ်, ထိခါအံၤဒီး လၢလဲၤတဲဒီးတဲယၤ ဘၣ်နီတမံၤဝဲလဲၣ်. ဖဲန့ၣ်ခါဒီးအဝဲတဲဒၣ် အၢ သ့လီၤ ဖိဒိၣ်မုၣ်သ့လီၤ တဘၣ်တၢ်နီတမံၤဘၣ်. ဒီးနတၢ်လဲၤတဲလိာ်သးပျီတီၤလီၤ, ဒီးပကလဲၤဆ့ၣ်နီၤတဲဒၣ်လၢစဲးတဖျၢၣ်အပူၤမးနီၤ, ပကအီၣ်တၢ်တခီခီ ပတဲတကိးတၢ်ခီခီယါ. ဖဲန့ၣ်ဘျီန့ၣ်နီၤ အဝဲသ့ၣ်သၢဂၤန့ၣ်နီၤ ပိာ်ထီၣ်လီၤသးခံဘျီဒီးလဲၤဝဲဒၣ်လၢခီနီစဲးတဖျၢၣ်န့ၣ်လီၤ. ပှၢ်နၤ လဲၤတုၤလၢခီနီစဲးဘျီဒီး မၢလီၤန့ၢ်ဝဲဒၣ်ခီနီသၢဘှဲန့ၣ်နၤ. ပှၢ် လဲၤတုၤလၢခီနီစဲး မၢလီၤဝဲဒၣ်ခီနီသၢဘှဲဘျီဒီး တုၤလၢပှၤဟဲဆီလီၤန့ၢ်အသုသ့ၣ်ခီနီဘျီန့ၣ်နၤ, အီၣ်ဝဲဒၣ်ခီနီန့ၣ်လီၤ. အီၣ်ဝဲဒၣ်ခီနီလီၤဒီး ပှၢ်တၢ်ဝံၣ်မးနၤဧၢ ခီနီန့ၣ်, ပှၤတ့ဝဲဒၣ်အထံလၢ ဒ်သိးညၣ်ကိၣ်မ့ၢ်ဝံၤလီၤဒ်န့ၣ်ဒီး လၢအဆၣ်အီၤဒ်ဒီး ပှၤမၤဝဲဒၣ်လၢတကွံဒုၣ်န့ၣ် ပှၢ်အီၣ်ဝဲဒၣ်ဝံၣ်ဂ့ၤမးနၤ. တၢ်ဖိညီတဲ ဝဲတံၢ် ဒီးခီနီတခါအံၤဝံၣ်ရၣ်ဒီး တအီၣ်ဘၣ်နီတဘျီဒီး, အၢ ဒီးအီၣ်မ့ၢ်ဝံၣ်န့ၣ်အီၣ်ဧါ. ဖဲန့ၣ်ခါန့ၣ် နီၢ်ဒိၣ်တဲဝဲဒၣ် အီၣ်မ့ၢ်ဝံၣ်န့ၣ်အီၣ်ဧါ ကၠီတၢ်ဖိညီ, အဝဲဒၣ်အီၣ်မ့ၢ်တဘျဲဘၣ်မၢလီၤ တဘၣ်ကိၢ်တၢ်နီတမံၤဧါ, တၢ်သ့ၣ်တဖၣ်အံၤ ယကလီၤပှ့ၤခဲလၢာ်လီၤ. တၢ်တခါန့ၣ်ဒီး တၢ်ကိးလၢကၠီတၢ်ဖိညီဘျီဒီး အဝဲကွၢ်ဃီၤမဲာ်သၣ်ဘျးဘၣ်ဟီ. ဖဲန့ၣ်ခါန့ၣ်ဒီး ပှၢ်အီၣ်ဝဲဒၣ်ခီနီဝံၤဘျီန့ၣ် ဆ့ၣ်နီၤအိၣ်ဘှံးအိၣ်သါအီ ဆ့ၣ်နီၤအိၣ်ဘှံးအိၣ်သါဒ်သိးအိၣ်ဒ်သိးဖုဖဲမ့ၢ်လီၤဘ့အီၤတစဲးမး ကဟးထီၣ်မး. ဖဲန့ၣ်ခါန့ၣ်နီၤ ဖါတံၢ်ထိၣ်ဖိန့ၣ်တဲဝဲဒၣ်နီၢ်ဒိၣ်န့ၣ်, ကဲနၤဖိဒိၣ်မုၣ်, တမံၤဂ့ၤတမံၤဒီး နတဲလၢနအဲၣ်ဒိးတဲတံၤဝဲဒၣ် တံၤဖိဒိၣ်ဖါတံၢ်ခံဂၤအံၤ တၢ်တမံၤန့ၣ် ကဲဝဲဒၣ်မနုၤဒုးတၢ်ဂ့ၢ်လဲၣ်နၤ, တမံၤတမံၤဒီး နတဲပၠးစါတံၤသ့ၣ်မးနၤ. ပှၢ်နၤ အဝဲဒၣ်မ့ၢ်တဲဖဲဖဲဒီး အဝဲတကြၢးဘၣ်မး, တၢ်ဃိသးန့ၣ်ဒီးအံၤ ပဟးထီၣ်လၢစဲးတဖျၢၣ်မးဒီး ပလဲၤလၢတၢ်အိၣ်ဘှံးအိၣ်သါလီၢ်တတီၤမး ပကတဲယၤ. အၢ ဒီးမ့ၢ်ဒ်န့ၣ်ဒီးဒ်န့ၣ်ယါနီၤ. ဖဲန့ၣ်ခါန့ၣ်ဒီး လီၤလီၤခီနီပှ့ၤဝံၤဘျီဒီး ကၢထီၣ်ခံသၢဂၤန့ၣ်နီၤ, ထွဲထီၣ်ခီၣ်ဘျီဒီး လဲၤဝဲဒၣ်လၢတဝီကတီၢ် အိၣ်ဒီးတၢ်အိၣ်ဘှံးအိၣ်သါလီၢ် မၤမၤဝဲဒၣ်ဒီးထံအီလီၢ်တတီၤဘျီန့ၣ်နီၤ. ကဲ ဖိဒိၣ်မုၣ် တဲပၠးထံၣ်အလၢပှၤတံၤမိၣ်သးနၢ်ဟူလံနၤ. တၢတၢတမံၤဒီး ဝဲဒၣ်ယအဲၣ်ဒိးတဲနၤမးတံၤ, ဘၣ်မနုၤဃိယကိးဝဲဒၣ်အံၤ ဝဲဒၣ်ပုၢ်ဒ့တၢ်ဖိညီတဂၤအံၤလၢကၠီလဲၣ်န့ၣ် ယအဲၣ်ဒိးတဲပၠးနၤ တၢ်ဂ့ၢ်တခါန့ၣ်တထံၣ်, မ့ၢ်ဝံၤလီၤဒီးခံမံၤတမံၤန့ၣ်မးဒီး ယကတဲပၠးနၤ, ယၤအံၤယကဲဝဲဒၣ်မတၤဂၤဖိမုၣ်မတၤဂၤဖိမုၣ်လဲၣ် ယကတဲပၠးနၤမး. အၢ နတဲမးနၤ. ဖဲယထံၣ်ဝဲဒၣ်ပုၢ်ဒ့တၢ်ဖိညီတဂၤတၢတၢတဘျီန့ၣ်နီၤ, အံၤ ယကွၢ်အီၤလီၤဃာ်ဝဲဒၣ်လၢယကၠီတဂၤန့ၣ်လီၤနီၤ. ယကွၢ်လီၤဃာ်လၢယကၠီအဃိသတးန့ၣ်ဒီး လၢယထံၣ်အီၤတဘျီဃီန့ၣ်နီၤ ယသးဝဲန့ၣ်ဟဲထီၣ်တဘျီဃီဒီး ယကိးဝဲဒၣ်အီၤလၢကၠီကဲကဲန့ၣ်လီၤ. ယသ့ၣ်ညါလၢအညါဘီၣ်န့ၢ်ယၤန့ၣ်, တၢ်ဃိသတးန့ၣ် ယကွၢ်အီၤလီၤဃာ်လၢယကၠီဘျီဒ်န့ၣ်ဒီး ယကိးဝဲဒၣ်အီၤလၢကၠီကဲကဲန့ၣ်လီၤ. ဒီးမ့ၢ်ကဲန့ၣ် အကဲနကၠီတပှၢ်ကတၢၢ်လၢ်. မ့ၢ်ဘၣ်တဲတတီဒုးယကၠီန့ၣ် အမဲာ်သၣ်တဘ့ၣ်ဃီဒီးပုၢ်ဒ့တၢ်ဖိညီတဂၤအံၤလီၤနၤ. ဒီးမ့ၢ်ကဲန့ၣ် နကၠီန့ၣ် အတအိၣ်မူလီၤ. ယကၠီန့ၣ်အသံလံ. တၢ်ဃိသတးန့ၣ်ဒီးအံၤ ယထံၣ်ဖုအဝဲမဲာ်သၣ်ဒီး ယကၠီတဂၤသံလံဒီး ယထံၣ်လၢပုၢ်ဒ့တၢ်ဖိညီတဂၤ ဘၣ်ဒီဝဲဒၣ်ယကၠီဒီတဂၤဃိအဃိသတးန့ၣ်ဒီး ယမိၣ်သးကးနၤတၢ်တမံၤမး, ဒီးကးသု, မ့ၢ်အဝဲဒၣ်အအိၣ်ဖျဲၣ်လီၤခါန့ၣ်နီၤ တၢ်ပနီၣ်သဲးမနုၤပာ်တမံၤမံၤက့ဧါ. ဖဲန့ၣ်ခါန့ၣ်ဒီး တၢ်ဖိညီဒုးတသီၣ်တသဲဘၣ်နၤ. ဖဲအဖါတံၢ်အီၤဒုးတဲဝဲဒၣ်, တၢ်ပနီၣ်ဒုးပာ်တခါနၤ, ဖဲအဖံဘၣ်ခိၣ်လိၤန့ၣ်နီၤ အိၣ်ဝဲဒၣ်ဒီးသၣ်မံညီၤဂီၤတဒုမး. အိၣ်ဝဲဒၣ်ဒီးသၣ်မံညီၤဂီၤတဒုတပှၢ်ကတၢၢ်လၢ်တံၤ, တပှၢ်ကတၢၢ်လီၤ. မ့မ့ၢ်ဒ်န့ၣ်ဒုး ယကၠီတပှၢ်ကတၢၢ်လီၤ. ယၤနာ်ဂ့ၢ် ယဖံဘၣ်ခိၣ်လိၤန့ၣ် အိၣ်ဒီးသၣ်မံညီၤဂီၤတဒုက့. မ့ၢ်အီၤ ဖဲန့ၣ်ခါန့ၣ်မးဒီး အဝဲအုၣ်ထီၣ်ပၠးဝဲဒၣ်အဆ့ကၤတက့လီၤဒီး နဲၣ်ပၠးဝဲဒၣ်ဖါတံၢ်ထိၣ်ဖိန့ၣ် အံၤထံၣ်ယၤအံၤ, တၢ်အံၤလၢဝဲဒၣ်ယအိၣ်ဖျဲၣ်လီၤခါန့ၣ် ယကၠီလၢယၤန့ၣ်မးနီၤ ပှၤဆဲးန့ၢ်ပၢၤဝဲဒၣ် သၣ်မံ ယပၢ်န့ၣ် အဆဲးန့ၢ်ပၢၤသၣ်မံညီၤဂီၤတဂၤတဒုမး. မ့ၢ်ကဲန့ၣ် နပၢ်န့ၣ်အမံၤကဲလီၤ ဖိဒိၣ်မုၣ်. ဒီးယပၢ်န့ၣ် ဖါတံၢ်ခ့ဘှ့မး. ဟ့, ဖါတံၢ်ခ့ဘှ့လၢ် ဖိဒိၣ်မုၣ်. ဖါတံၢ်ခ့ဘှ့လီၤ. ဒီးနသ့ၣ်ညါလိာ်သးလၢယပၢ်အီၤ. ဒီးသ့ၣ်ညါကးဝဲလံ, မ့ၢ်ဘၣ်တဲတီနကၠီလၢအသံတဂၤန့ၣ်မး ယသ့ၣ်ညါဒံး, မ့ၢ်အီၤတံၤ မ့ၢ်ဝဲ နကၠီလၢအသံတဂၤန့ၣ် အမံၤဝဲဒၣ်လၢတၢ်ဖိဆံးတမ့ၢ်ဧါ, မ့ၢ်ဝဲယၤတံၤ, မ့ၢ်ဒ်န့ၣ်လီၤတံၢ်လံ, မ့ၢ်ဘၣ်တဲတီတီန့ၣ် ယဟးထီၣ်ဘျီဒီး ယဟးမၢယဖိဒိၣ်ခွါဟးထိတဝီတဖျၢၣ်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 အံၤန့ၣ်နီၤ, လၢယဟးဃုလိာ်လၢနပၢ်ဖါတံၢ်ခ့ဘှ့က့လီၤ. တၢ်ဃိသတးန့ၣ် ယလဲၤလၢညါအဝဲသုအိၣ်တဝီခါန့ၣ် သုအိၣ်တဝီလီၢ်လံၤတဖျၢၣ်န့ၣ် ယစးပရၢဝဲဒၣ်နပၢ်အဂ့ၢ်န့ၣ် ပှၤတဲဝဲဒၣ်လၢနသုတအိၣ်ဖဲတဝီတဖျၢၣ်အံၤလၢၤဘၣ်. တၢ်ဃိသတးန့ၣ်ဒီး ယဟးဃုသုတခီခီဒီး ပဟးတဝီတဖျၢၣ်တဖျၢၣ် ဟးထိတဝီတဖျၢၣ်တဖျၢၣ်ကဲကဲန့ၣ်လီၤ. ဒီးတံၤမ့ၢ်ကဲန့ၣ် နဟးဃုယပၢ် နကမၤမနုၤလီၤ. ဒီးယဟးဃုနပၢ်န့ၣ် ယကမၤမနုၤလဲၣ်, လၢယထံၣ်ဝဲဒၣ် တၢ်ဖိသၣ်တဂၤအံၤန့ၣ် အမဲာ်သၣ်ဘၣ်ဒီဝဲဒၣ်နကၠီတၢ်ဖိဆံးအဃိသတးန့ၣ်ဒီး ယကလဲၤဒုးထံၣ်လိာ်သးလၢနပၢ်မး, မ့ၢ်ဒုးထံၣ်လိာ်သးလၢနပၢ်ဘျီဒီး တၢ်လီၤဆီသ့ၣ်မနုၤကအိၣ်တမံၤမံၤဧါ တၢ်ဃိသတးန့ၣ်, မ့ၢ်ကဲန့ၣ်တံၤဘၣ်ပိာ်လီၤ နတလိၣ်ဟးဃုယပၢ်လၢၤဘၣ်. ကဲကဲကဲ ဟဲပျးယခံ ယကက့ၤလၢယတဝီလီၤဒီး က့ၤလၢယပၢ်အိၣ်ယၤ ခဲခါသ့ၣ် ယအိၣ်လၢယပၢ်ဒ်သိးသိးလီၤ. မ့ၢ်ကဲန့ၣ်ကဲကဲ တကၢထီၣ်ခံလွဲၢ်အီၤ ပျးစးထီၣ်ဖဲန့ၣ်ဘျီဒီး သၢဂၤန့ၣ် ပိာ်ထီၣ်ခံဘျီဒီးက့ၤဝဲဒၣ်လၢ နီၢ်ဒိၣ်တဂၤန့ၣ် အတဝီန့ၣ်လီၤ. က့ၤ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 တုၤလၢ နီၢ်ဒိၣ်အတဝီဘျီန့ၣ် ပှၤ နီၢ်ဒိၣ်န့ၣ်က့ၤတုၤလၢအဒၢးကီၤလၤဒ့ဘျီဒီးကိးဝဲဒၣ် ဝ့ပၢ်, ဝ့ပၢ်ဧၢ, ဘၣ်လဲၣ်နၤဖိမုၣ်, လၢဘၣ်အံၤ ယဟးက့ၤကိးဒီးပှၤတမှံၤခံဂၤ နဟဲကွၢ်စၢ်တဘျီဒံး. ဖဲန့ၣ်ခါဒီး မ့မ့ၢ်နီၢ်ဒိၣ်အီၤက့ၤလၢတၢ်မဲာ်ညါ, မ့မ့ၢ်လၢဖါတံၢ်ထိၣ်ဖိဟးဝဲဒၣ်လၢတၢ်ခၢၣ်သး, မ့မ့ၢ်တၢ်ဖိညီဒီးဟးဝဲဒၣ်လၢတၢ်လီၢ်ခံကတၢၢ်န့ၣ် ဖဲန့ၣ်ခါဒီး ပှၤဖါတံၢ်ခ့ဘှ့န့ၣ် ဟဲလီၤလၢဃီသွါလိၤဒီး တမၤတဂၤလီၤလဲၣ်နၤဖိမုၣ်ဧၢ, ပၢ်ဒီးပၢ်သးပှၢ်လံကဲဒီး ပၢ်ကွၢ်တၢ်ဖျါတစ့အါအါက့ဘၣ်, ဒီးနကွၢ်မ့ၢ်ထံဧါ. ဖဲန့ၣ်ခါန့ၣ်မးဒီး အပၢ်ဖါတံၢ်ခ့ဘှ့န့ၣ် ကွၢ်ထံဝဲဒၣ်ဖါတံၢ်ထိၣ်ဖိန့ၣ်, ထိၣ်ဖိ, တကိးခွါ, နၤန့ၣ်ထိၣ်ဖိတမ့ၢ်ဧါ. ယၤအံၤထိၣ်ဖိလဲၣ်ဒိၣ်ဖုဧၢ, ယဟးဃုနၤတဝီတဖျၢၣ်တဖျၢၣ်တဖျၢၣ် ယတထံၣ်ဘၣ်, လၢယတိလိာ်သးလၢနဖိမုၣ်အံၤမးလီၤ ယထံၣ်လၢနၤလီၤ. ဒီးဘၣ်လီၤနဘၣ်ဟးဃုယၤ, ဒီးယဘၣ်ဟးဃုနၤအခီပညီန့ၣ်ဒီး မနုၤဒုမနုၤဒုအံၤ နကွၢ်စၢ်လၢတၢ်ဖိသၣ်ပျၢ်ယခံတဂၤတထံၣ်ဧါ. ဖဲဖါတံၢ်ခ့ဘှ့ကွၢ်ဝဲဒၣ်တၢ်ဖိသၣ်တဂၤန့ၣ်တထံၣ်ဃီန့ၣ်နီၤ ကစၢ်လီၤကမၢကမၣ်ကိးပယၤဝဲဒၣ်, ဖိခွါဒိၣ်တၢ်ဖိဆံး, ဖိခွါဒိၣ်တၢ်ဖိဆံး, ဒီးဒိၣ်ဖုတၢ်တဂၤအံၤအကဲယဖိခွါဒိၣ်တၢ်ဖိဆံးတမ့ၢ်ဧါ. ဒီးမ့ၢ်ယၤတမ့ၢ်ယၤဒုဒီး နကစၢ်ကွၢ်မး, ယဲဒၣ်နၤအံၤယတယာ်တဘၣ်ဘၣ် ယဆိကမိၣ်လၢကမ့ၢ်အဃိသတးန့ၣ်ဒီး လီၤတံၢ်လၢကတၢၢ်န့ၣ် ယအဲၣ်ဒိးဒုးထံၣ်နၤဒီးယဖိဒိၣ်ခွါတဂၤအံၤတီတီလီၤ ယဟးဃုနၤန့ၣ်, ကစၢ်ဧၢ, ဒီးပှၤတဂၤအံၤဒီးဘၣ်ဒီမးဒီးယဖိခွါဒိၣ်တဂၤဃီမးလဲၣ်နၤ, ဒီး ပၢ်ဧၢ, ဘၣ်ဒီဧါတဘၣ်ဒီဧါန့ၣ် နကွၢ်လၢအဖံဘၣ်ခိၣ်မး, သၣ်မံညီၤဂီၤလၢနဆဲးန့ၢ်ယၤဒီးယကၠီလၢညါခါန့ၣ်မးအတၢ်အိၣ်က့ၤ, မ့ၢ်ဧါ ဖဲလဲၣ်ဖဲလဲၣ်လဲၣ် ပၢ်ကကွၢ်ဒံး, ဖဲန့ၣ်ခါဒီးဖါတံၢ်ခ့ဘှ့ဃ့ကွၢ်ဝဲဒၣ်တၢ်ဖိညီဖံဘၣ်ခိၣ်ဒီးကွၢ်လီၤတထံၣ်ဃီန့ၣ် လီၤတံၢ်လံ ဖိမုၣ်ဧၢ လီၤတံၢ်လံ, အဝဲအံၤမ့ၢ်နကၠီသံကတၢၢ်ထီၣ်တီတီလီၤ ဖိမုၣ်ဧၢ, ဝဲကဲဝဲဒၣ်နကၠီလီၤ. ဖဲန့ၣ်ခါန့ၣ် မ့မ့ၢ်တၢ်ဖိညီဒုတကျၢၤတၢ်နီတမံၤဘၣ် ဟးကွၢ်တၢ်မိၢ်လံၤမိၢ်လံၤမိၢ်လံၤန့ၣ်, ဖဲန့ၣ်ခါန့ၣ် ကဲကဲကဲ, ဟဲက့ၤထီၣ်လၢဒၢးပူၤ ဟဲထီၣ်လၢဒၢးပူၤ, အိၣ်ဘှံးအိၣ်သါမ့ၢ်ဝံၤမးဒီး မုၢ်ဟါလီၤမးဒီး ဝဲပကတဲပၠးတၢ်ဂ့ၢ်တၢ်ကျိၤ, ဘၣ်မနုၤဃိယဖိခွါန့ၣ်အသံ, ဘၣ်မနုၤဃိယဖိခွါလၢအသံန့ၣ်နီၤ ယကတဲပၠးသု, သုနၢ်ဟူဧါ. ပှၢ်နၤထီၣ်တုၤလၢဒၢးပူၤအီၣ်တဘျုးတၢ်ဒီးအိၣ်ဘှံးအိၣ်သါဘျီဒီး ပကတဲဒီးတစ့ဖိဘျီန့ၣ် မုၢ်ဟါဝဲဒၣ်န့ၣ်နီၤ, မုၢ်ဟါလၢလါကပီၤခါန့ၣ် အဝဲသ့ၣ်ဆ့ၣ်နီၤဝဲဒၣ်လၢ ဒီးကီၤလၤဒ့အိၣ်ဒီးတၢ်ပျံၢ်ထီၣ်တၢ်လီၢ်တတီၤလၢသ့ၣ်ဖးဒိၣ်တခိၣ်အခီၣ်ထံးဘျီန့ၣ်နၤ မ့ၢ်ဘၣ်တဲတတီဒီး စးထီၣ်ဖဲ ယထံၣ်ဝဲဒၣ်နဖိဒိၣ်တဂၤအံၤန့ၣ်ဒီး ပှၤ ယနီၢ်ဘၣ်ပသီ ယဖိခွါဒိၣ်န့ၣ် တဲမးတသ့ တဲမးတလၢာ် တဲမးတဘၣ်လၢၤဘၣ်. ဖဲန့ၣ်ခါန့ၣ်ဒီး ဖါတံၢ်ထိၣ်ဖိန့ၣ်တဲဝဲဒၣ် ဒီးဒိၣ်ဖု တမ့ၢ်ဘၣ် ဘၣ်မနုၤဃိနဖိခွါတၢ်ဖိဆံးန့ၣ်အသံလဲၣ်နၤ မ့ၢ်ဘျီဒီး ဘၣ်လဲၣ်နၤ အဝဲဟဲကတၢၢ်ထီၣ်လၢယဖိဒိၣ်ခွါအီၤ, တၢ်အံၤအကဲဝဲဒၣ်ယကၠီအဖိခွါမးအံၤ ဝဲဒၣ်တၢ်ဖိညီတဂၤအံၤန့ၣ်, နကၠီအဖိခွါဧါ, ဘၣ်မနုၤဃိယဖိခွါအသံလဲၣ်န့ၣ်နီၤ, မ့ၢ်ဘၣ်တဲတတီဒီး ယဘၣ်စးထီၣ်တဲဝဲဒၣ်လၢညါခါ, ဘၣ်ဃးဒီးယလဲၤဟံးန့ၢ်ဝဲဒၣ်သၣ်မံညီၤ နီၢ်ပၤမုၣ်အဂီၤတဒုန့ၣ်လီၤ. အဘၣ်ဆဲးဝဲဒၣ်လၢတၢ်ဂီၤတဒုန့ၣ်လီၤ. မ့တမ့ၢ်လၢတၢ်ဂီၤတဒုန့ၣ်ဘၣ်ဒီး တကဲထီၣ်သးတုၤလၢယဖိခွါသံဘၣ်. ဒီးအကဲထီၣ်သးယကလီၤ စးထီၣ်ဖဲနဖိခွါသံခါန့ၣ် ပလဲၤဖံးနၤခါန့ၣ်ဒီး ဘၣ်ယၤပတဲပၠးနၤတၢ်ဂ့ၢ်တၢ်ကျိၤဒီး တၢ်မူခီဒုနဖိခွါတချုးသံဘၣ်ဒီး အဝဲတဲဝဲဒၣ်လၢ ဖုခ့ယုၢ် ဖါတံၢ်ခ့ယုၢ် ဖါတံၢ်ခ့ယုၢ်အဃိနသံ အဝဲသံဒီး တၢ်မူခီဖဲန့ၣ်ခါန့ၣ် ပတပာ်သူၣ်ပာ်သးယဲဘၣ်. စးထီၣ်ဖဲန့ၣ်ခါန့ၣ် ယတပာ်သူၣ်ပာ်သးယဲဘၣ် ဒိၣ်ဖုပှၢ်ထိၣ်ဖိ, တၢ်မူခီဒီးလၢခံယဟးဃုသ့ၣ်ညါကွၢ်ရဲၣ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 ်ဘျီန့ၣ်နီၤ, ပှၤလၢမၤသံယဖိခွါန့ၣ် မ့ၢ်ဝဲဒၣ်ဖါတံၢ်ခ့ယုၢ်လီၤ. တၢ်မုၢ်ခီဒီး စးထီၣ်ဖဲယသ့ၣ်ညါလၢဖါတံၢ်ခ့ယုၢ်မၤသံယဖိခွါဘျီန့ၣ်နီၤ, ယလဲၤဝဲဒၣ်လၢဖါတံၢ်ခ့ယုၢ်တဝီလၢယကလဲၤယါကဒါအံၤ, တၢ်မုၢ်ခီဒီး ယလဲၤတုၤလၢအသုသ့ၣ်တဝီန့ၣ်နီၤ, လၢအသုတဝီန့ၣ်နီၤ အဝဲဒၣ်အသုတအိၣ်လၢၤဘၣ်, နၢ်ဟူလၢပှၤတဲဝဲဒၣ်အသုပျီတဝီလံနီၤ. တၢ်မုၢ်ခီအလဲၤအိၣ်ဖဲလဲၣ်ဖဲလဲၣ်မး ယတယၤတဘၣ်ဘၣ်, အလဲၤအိၣ်ဖဲလဲၣ်န့ၣ် ယသ့ၣ်ညါဧါ. တၢ်ဖိညီတဲထီၣ်ဝဲဒၣ်, အလဲၤအိၣ်တဝီဖိလီၤ ဖိဒိၣ်ခွါ, အလဲၤအိၣ်ဝဲဒၣ်လၢတဝီထံခံတကပၤန့ၣ်ဟီ. အိ, လၢတဝီထံခံတကပၤဟီဧါ, အတအိၣ်လၢမီၢ်ကြၢ်တဝီလၢၤဘၣ်နီၤ. ယဲယတသ့ၣ်ညါလီၤတံၢ်လီၤဆဲးဘၣ်, တၢ်မုၢ်ယသ့ၣ်ညါလၢအလံၤမုၣ်အီၤ, အလံၤမုၣ်လၢယၤန့ၣ်ဒီးတၢ်အဲၣ်တီမး, တၢ်ဃိသးန့ၣ်ဒီး ယလဲၤဟးလၢအသုသ့ၣ်အိၣ်တဘျီလီၤဒီး အလံၤမုၣ်န့ၣ်တဲယၤလၢညါခါန့ၣ် အဝဲသ့ၣ်အိၣ်လၢမီၢ်ကြၢ်တဝီ, လၢခံဘျီဒီး အဟးက့ၤပျီကဒါလၢထံခံတဝီအံၤ. အိ, ကဲန့ၣ်ခိသးန့ၣ်အတၢ်လၢယဟးဃုအီၤတဘၣ်လၢၤဒီး ဟးဃုအဃုတဘၣ်ဘၣ်ဘျီဒီး ယဆိကမိၣ်သးလၢလီၤမၢ်လံဒီး ယအိၣ်ကဲကဲလီၤ. ခဲခါအံၤမးဒီး က့ၤထံၣ်ကဒါလၢသုဒီး သ့ၣ်ညါကဒါယဲဒုး လၢယဖိခွါအဂီၢ်ဒီး ယကဘၣ်လဲၤဂုၤကၣ်က့ၤ သၣ်မံညီၤနီၢ်ပၤမုၣ်အဂီၤတဒုန့ၣ်လီၤနၤ. တမံၤဂ့ၤတမံၤဒီး ကဲကဲကဲ, တၢ်တခါအံၤလီၤစ့ၣ်ဝံၤစါဒိၣ်မးနၤ ဒိၣ်ဖုဧၢနၤ, နတဲပျးစါပၢၤဒ်နီၤ ဒ်သိးပကသ့ၣ်ညါဂ့ၤဘၣ်ဘၣ်န့ၣ်. မ့ၢ်ဘၣ်တဲပျးသုဒုး စးထီၣ်လၢညါခါန့ၣ်နီၤ, တၢ်လၢဖါတံၢ်ခ့ယုၢ်ဒီးယၤ ယဲဒၣ်ဒုးဖါခ့ဘှ့, ခ့ယုၢ်ဒီးခ့ဘှ့, ခ့ယုၢ်ဒီးခ့ဘှ့န့ၣ် ကဲဝဲဒၣ်ပဒီတကိးမုာ်လိာ်သးဂ့ၤမး လၢညါခါန့ၣ်. ပလဲၤမၤလိတၢ်ထိသ့ၣ်မနၤ, ပလဲၤကျီလိာ်သးလၢ ပမၤလိတၢ်ကျီဒီသ့ၣ်မနၤ, တၢ်ထိသ့ၣ်မနၤန့ၣ်နီၤ, ပလဲၤမၤလိသဲသ့ၣ်မနၤန့ၣ် ပန့ၢ်ဝဲဒၣ်သရၣ်တဂၤဃီလီၤ. တုၤလၢခံသရၣ်မၤလိပၢၤဝံၤဘျီန့ၣ်နီၤ, သရၣ်တဲပၢၤလၢ နသုခံဂၤအံၤနီၤ လၢပှဲၤဒီးတၢ်ကူၣ်ပီညါလၢပှဲၤလံ, တၢ်ဃိသးန့ၣ်ဒီး စးထီၣ်လၢသုဟဲမၤလိသးလၢ ဖုသ့ၣ် သရၣ်အိၣ်အံၤဒီး သရၣ်ဟ့ၣ်သုတၢ်လီၤဆိလီၤကးဒုးတအိၣ်နီတမံၤဘၣ်. ကဟ့ၣ်သုန့ၢ်ထဲကသ့ၣ်တဂၤတဒုဒီးဒီတဂၤတဘ့ၣ်လီၤ. တၢ်ဃိသးန့ၣ်ဒီးသုသ့လၢာ်လံ, အဃိသးန့ၣ်သုက့ၤလၢသုကစၢ်ဒူကစၢ်တဝီယၤနီၤ. ဖဲန့ၣ်ခါန့ၣ်ဘျီန့ၣ်နီၤ အဝဲဒၣ်ဖါခ့ယုၢ်ဒီးဖါခ့ဘှ့နီၤ ပကတဲပျးဝဲဒၣ်အဝဲ တၢ်ဖိညီလၢညါတဃၣ်အပၢ်အဂ့ၢ်အကျိၤ လၢတကျၢၤသံဒံးဘၣ်ခါန့ၣ်မ့ၢ်နီၤ, အဝဲဒၣ်တၢ်ဖိဆံးအပၢ်အဂ့ၢ်အကျိၤမ့ၢ်နီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဖါခ့ယုၢ်ဒီးဖါခ့ဘှ့ခံဂၤန့ၣ်နီၤ ဘါလီၤဝဲဒၣ်အသရၣ်ဘျီဒုန့ၣ်နီၤ အသရၣ်ပျၢ်စုပျၢ်ခီၣ်လၢအသုလီၤဒီး ဒၢးထီၣ်ကသ့ၣ်ဘျီဒီး ဟဲက့ၤဝဲဒၣ်န့ၣ်နီၤ. ဟဲက့ၤ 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 ဟဲက့ၤလၢကျဲန့ၣ် ဟဲက့ၤဒၢးဝဲဒၣ်ဒီးကသ့ၣ်န့ၣ်နီၤ တကူတူ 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 ဟဲက့ၤ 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 ဟဲက့ၤဘျီဒီး ပှၢ်နၤတကိးခွါဧၢ, တၢ်အံၤမုၢ်ကဟါန့ၣ်ပၢၤဒီး ပဟးထီၣ်ဟးလီၤဒၣ်အံၤ တတုၤလၢတဝီနီတဖျၢၣ်ဖျၢၣ်ဒံးမး. တယာ်တဘၣ်အံၤဘၣ်တကိးခွါဧၢ, ခံဂၤန့ၣ် တဲလိာ်သးယါကီယါကီလီၤဒီး ဆိကမိၣ်ဒုးပက့ၤဆူညါတစဲးဒုး ပကထံၣ်ဝဲဒၣ် တဝီတဖျၢၣ်ဖျၢၣ်အသုနၤ, တမံၤဂ့ၤတမံၤဂ့ၤ ပကလဲၤစါယါ. ဖဲန့ၣ်ခါန့ၣ် အဝဲသ့ၣ်ဒၢးထီၣ်ကသ့ၣ်တစဲးဖိလီၤဒီး ကွၢ်ကၠိဝဲဒၣ်လၢတၢ်လူၢ်ဒီခိၣ်အကပၤ, ဒ်သိးအိၣ်လၢပှၤဖဲးလီၤပျီဃုာ်တဘ့ၣ်အကတီၢ်န့ၣ်နီၤ, မ့ၣ်အူပလုၢ်ခုၣ်လီၤဝဲဒၣ်ဘျုး ဘျုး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 ဘျီဒုန့ၣ်ဒီး ပှၢ်နၤတကိးခွါ ဖါခ့ယုၢ်, ဘၣ်လဲၤခ့ဘှ့, နကွၢ်စါလၢတၢ်လူၢ်ကပၤန့ၣ် မ့ၣ်အူပလုၢ်ခုၣ်လီၤဘျုးဘျုးဘျုးဒု ဆိကမိၣ်ဒုတၢ်တီၤန့ၣ်ဒဲကဘၣ်အိၣ်တဖျၢၣ်, တမံၤဂ့ၤတမံၤဂ့ၤ အဝဲဒၣ်ပလဲၤအိၣ်ဘှံးအိၣ်သါဖဲန့ၣ်ယါနီၤ, မ့ၣ်အူခုၣ်ဒီးအိၣ်ဒုပှၤကညီကဘၣ်အိၣ်ဒၣ်ဟီ, ဒီးလဲၤတလဲၤယါ ကွၢ်လၢနၤယါ. ဖဲန့ၣ်ခါဒီး အဝဲသ့ၣ်စဲးဒၢးထီၣ်ကသ့ၣ်ဘျီဒီး လဲၤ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 ထီၣ်ဝဲဒၣ်လၢတၢ်လူၢ်ကပၤ ကယီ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 လၢ တၢ်လူၢ်ကပၤအိၣ်ဒီးပှၤဖဲးလီၤပျီတၢ်လီၢ်တတီၤန့ၣ်နီၤ အိၣ်ဝဲဒၣ်လၢ ဒ်သိး ဒဲဖိတဖျၢၣ်န့ၣ်လီၤနီၤ. ဒဲဖိကၠီၣ်တဖျၢၣ်န့ၣ်လီၤနီၤ. ဖဲန့ၣ်ခါဒီး အဝဲသ့ၣ်လဲၤတုၤဘျီဒီး စံၣ်လီၤလၢကသ့ၣ်ခိၣ်ဘျီဒီးကိးဝဲဒၣ်, ဝ့ၢ်ဒဲကစၢ်, ဝ့ၢ်ဒဲကစၢ်ဧၢ, ပှၢ်နၤဝဲဒၣ်ဒုး ပကဲပှၤဟးထီၣ်ဟးလီၤဖဲလီၤနၤဧၢ, မုၢ်ဟါန့ၣ်ပၢၤအဃိသတးန့ၣ်ဒီး ကွၢ်ကၠိလၢတၢ်လူၢ်ဒီခိၣ်ကပၤဒီးထံၣ်လၢမ့ၣ်အူပလုၢ်ခုၣ်ဒီးအဃိသတးန့ၣ် ဆိကမိၣ်လၢပှၤကညီအိၣ်ဒီးပဟဲန့ၣ်လီၤ. မ့ၢ်ပှၤတအိၣ်နီတဂၤယါ ဒဲတဖျၢၣ်အံၤ. ဖဲန့ၣ်ခါဒီး အဝဲသ့ၣ်လဲၤကွၢ်တၢ်ယၢ်ကီယၢ်ကီယၢ်ကီဘျီဒုန့ၣ်နီၤ ကွၢ်ထီၣ်ဝဲဒၣ်လၢဒဲအိၣ်ဘျီဒီး ထံၣ်ဝဲဒၣ်လၢဖုယ့ၤသ့းတပၤန့ၣ်လီၤ. ဖုယ့ၤသ့းတပၤန့ၣ် အဆ့ၣ်နီၤအါထိးနၢ်ပၠးဖဲရဲၣ် ရဲၣ်ရဲၣ်ရဲၣ်. ဖဲန့ၣ်ခါန့ၣ်နီၤ ဖါခ့ဘှ့န့ၣ် ဖါခ့ဘှ့န့ၣ်တဲဝဲဒၣ် အခ့ယုၢ်, ဒီးအိၣ်လၢဖုယ့ၤသ့းတပၤမး, ဒီးဖုယ့ၤသ့းဒီးမၤဘၣ်ဒၣ် ပကွၢ်လၢအဝဲအါထိး အဝဲနၢ်ဖဲသ့ၣ်မနၤမ့ၢ်ဝံၤမးဒီး အဝဲပကတဲတကိးတၢ်လီၤယါ, တၢ်ဃိသတးန့ၣ်သဲတဂ့ၤ. ဖဲန့ၣ်ခါန့ၣ်နီၤ အဝဲသ့ၣ်အိၣ်ဖဲဒဲကီးလၢဒဲန့ၣ် အိၣ်ခိးအိၣ်ခိးအိၣ်ခိးတစဲးဖိတုၤလၢဖုယ့ၤသ့းန့ၣ် အကလုၢ်သီၣ်ထီၣ်ဝဲဒၣ် ကဲနၤ တၢ်လံၤဖိသ့ၣ်နၤ မ့ၢ်သုကလဲၤသုကက့ၤဖဲလဲၣ်နၤ. ဖဲန့ၣ်ခါန့ၣ်မးဒီး ပှၢ် ဖါခ့ဘှ့ဒီးဖါခ့ယုၢ်န့ၣ်တဲဝဲဒၣ်, ဖုဧၢ, ဝဲဒၣ်ပကဲဝဲဒၣ်ပှၤလဲၤမၤလိသဲ ပှၤလဲၤမၤလိတၢ်သ့တၢ်ဘၣ်လၢ သရၣ်တဂၤအိၣ်ပဟးက့ၤမး, မုၢ်ဟါချုးန့ၣ်ပၢၤဘျီဒီး ပဟးဒီးတတိၤဒီးတဝါနီတဖျၢၣ်ဖျၢၣ်က့ဘၣ်. တၢ်ဃိသတးန့ၣ်ဒီး ပဟဲက့ၤဟဲက့ၤဒီး ပကွၢ်ကၠိတၢ်လၢတၢ်လူၢ်ကပၤတကပၤလၢအိၣ်ဒီးဃုာ်အံၤဒီး မ့ၣ်အူပလုၢ်ခုၣ်ဒီးအဃိသတးန့ၣ်ဒီး ပဟဲလၢၤဘၣ်အံၤလီၤ. ဖုဧၢ, ပလိၣ်ဘၣ်တၢ်တဟါညါလၢပကအိၣ်ဘှံးအိၣ်သါအဂီၢ်မး. အိၣ်ဘှံးအိၣ်သါန့ၣ်လီၤ ဖုသ့ၣ်တဲတဘၣ်တၢ်နီတမံၤဘၣ်နီၤ. တၢ်ဃိသတးန့ၣ် အိၣ်ဘှံးအိၣ်သါယါ, တၢ်အီၣ်တၢ်အီလၢဃၣ်ဃၢၤဒုတအိၣ်ဘၣ်, ဖုဝဲဒၣ်ဖုဟးအီၣ်ဝဲဒၣ်သ့ၣ်သူဝၣ်သၣ်ဒ်သိးတကွံသူတကွံသၣ် ဒ်သိးတီၤကမျိုးသၣ် တီၤပျၢ်သၣ် မနုၤဒုသၣ် တီၤဝံၤသၣ် မ့ၢ်မနုၤဒုသၣ်လၢအိၣ်လၢပှၢ်ဝံၤကျါအံၤလီၤမ့ၢ်, တမံၤတမံၤဒီးအိၣ်တၢ်တပၣ်အံၤ အီၣ်တၢ်တပၣ်ယါ ဖုတဲ ဖဲန့ၣ်ခါဒီးပှၤ ဖုယသ့ဆီလီၤန့ၢ်သုတၢ်သူတၢ်သၣ်ဘျီဒီးအီၣ်ဝဲဒၣ်န့ၣ်, အီၣ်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 ဝံၤဘျီဒ်န့ၣ်ဒီး ပှၤဖုသ့ၣ်ဖုယသ့န့ၣ် ကးသုအဂ့ၢ်အကျိၤ ပှၤဝဲသ့ၣ်တဲပၠးဝဲဒၣ်အဂ့ၢ်အကျိၤ ကကနးနးမ့ၢ်ဘျီဒီးမံဝဲဒၣ်န့ၣ်လီၤနၤ. မံဝဲဒၣ်ဘျီဒီးပှၤတုၤလၢမုၢ်ဝါထီၣ်ဘျီန့ၣ် ဖုယသ့န့ၣ်တဲဝဲဒၣ်အသုခံဂၤန့ၣ် ဖုဒုဖုကွၢ်ဝဲဒၣ်သုခံဂၤဒု သုကဲဝဲဒၣ်ပှၤဒူပှၤကိးကကနးနးလီၤနၤ, ပှၤလၢအိၣ်ဒီးတၢ်သ့တၢ်ဘၣ်ကကနးနးလီၤ. တၢ်မၤခီဒုဒီးဖုကတဲသုတၢ်တမံၤဧါနီၤ, အဝဲဒၣ်မ့ၢ်သုလီၤကီက့ၤဧါ တလီၤကီက့ၤဧါ တဲတဘၣ်ဘၣ်. တၢ်မၤခီသုမ့ၢ်လီၤကီနာ်က့ၤ တပှၢ်ကတၢၢ်အံၤ သုဟံးန့ၢ်ဆူၣ်တန့ၢ်ဘၣ် တၢ်တမျိုးန့ၣ်, တၢ်တမျိုးန့ၣ်အကဲမနုၤလီၤဖု တၢ်တမျိုးန့ၣ်နီၤ အကဲဝဲဒၣ်သၣ်မံညီၤသူအနီၢ်ပၤမုၣ်အတၢ်ဂီၤန့ၣ်လီၤ. တၢ်ဂီၤဖိဒ်သိးပှၤတ့ဝဲဒၣ်လၢသ့ၣ်ဂ့ၤဂ့ၤဘၣ်ဘၣ်ဒ်သိး လၢပျၢၤလၢကစၢၤပှၤသးပှၢ်တ့တ့ၢ်ဝဲသ့ၣ်တဖၣ်န့ၣ်, အအိၣ်ဖဲလ့ကူၣ်န့ၣ်ဖးယံာ်လံ, အခါဘၣ်လၢကဘၣ်ဟဲလီၤလၢဒူလၢၢ်ခိၣ်လံ, ဒ်သိးပှၤကမျၢၢ်ဖိဘၣ်လဲၤဟံးန့ၢ်အီၤလံ. တၢ်မၤဟီဒီးကတထံၣ်လၢပှၤလဲၤဟံးနီတဂၤဂၤဒံးဘၣ်. တၢ်ဃိသတးဒီး တၢ်တနံၤညါအံၤဒီး တၢ်တနၤညါအံၤဒီး ကထံၣ်ဝဲဒၣ်လၢနသုခံဂၤအံၤဒီး ကဲဝဲဒၣ်ပှၤသ့ပှၤဘၣ်လၢအိၣ်လၢတၢ်ကူၣ်ပီညါကကနးနးအဃိသတးန့ၣ်နီၤ, ကနာ်အီၤလၢသုခံဂၤအံၤကျါအံၤန့ၣ် ကဘၣ်န့ၢ်တဂၤအဃိသတးန့ၣ်ဒီး ကတဲပၠးသုန့ၣ်လီၤ. တၢ်မၤခီဒု သုမ့ၢ်ကလဲၤဟံးဒုဒီး အိၣ်ဝဲဒၣ်ဒီးတၢ်ကီတၢ်ခဲအမျိုးမျိုးလီၤ. အိၣ်ဝဲဒၣ်ဒီးသၣ်မံညီၤသူတဒုလီၤ. အတၢ်အိၣ်ခိးဝဲဒၣ်နီၢ်ပၤမုၣ်အဂီၤတဒုန့ၣ်, တၢ်ဃိသတးန့ၣ်ဒီးမ့ၢ်သုလီၤကီက့ၤဧါ. ဖဲန့ၣ်ခါအံၤဒီး ဖါခ့ယုၢ်ဒီးဖါခ့ဘှ့န့ၣ်စံးဝဲဒၣ်, ဒီးဖု, အဝဲဒၣ်ပမ့ၢ်န့ၢ်ဘၣ်တၢ်တဒုန့ၣ်န့ၣ် အဝဲကကဲဘျုးကကါလီၤ. သုမ့ၢ်န့ၢ်ဘၣ်သၣ်မံညီၤသူနီၢ်ပၤမုၣ်အဂီၤန့ၣ်နီၤ ကဲဘျုးဒီဒိၣ်ညါ, ဒ်သိးအဝဲဒၣ် လါမ့ၢ်သံလါမ့ၢ်ပှဲၤန့ၣ် နသုမၤဘူၣ်ထီၣ် ဒ်သိးအဝဲသ့ၣ်ကထီဒိၣ်သု ကကွၢ်ထွဲသု ဒ်သိးကပူၤဖျဲးဒီးတၢ်ဆူးတၢ်ဆါ ကပူၤဖျဲးလၢဒုၣ်ဒါသ့ၣ်မနၤ မ့ၢ်ဝံၤလီၤဒီးအကထီဒိၣ်သုမး. တၢ်ဃိသတးန့ၣ်ဒီး ဖုဆိကမိၣ်လၢသုခံဂၤအကျါလၢကြၢးလၢန့ၢ်တဂၤလီၤ. တၢ်မၤခီဒ်န့ၣ်ဒီး အဝဲဒၣ် မ့ၢ်ကြၢးန့ၢ်ဘၣ်ဒီးပှၤတဂၤန့ၣ်ဘၣ် ပှၤကန့ၢ်ဘၣ်ဝဲဒၣ်လီၤ. မ့ၢ်တန့ၢ်ဘၣ်ဘၣ်န့ၣ် နလဲၤဟံးန့ၢ်ဆူၣ်နာ်က့ နတန့ၢ်ဘၣ်ဘၣ်. တၢ်ဃိသတးန့ၣ်ကဲ နသုကမၤက့ၤဧါ. ပှၢ်နၤဖု တမံၤတမံၤစးထီၣ်လၢပလဲၤမၤလိဝဲဒၣ်တၢ်ဝံၤန့ၣ် ပတစၢကွၢ်ပတၢ်ကူၣ်သ့ကျါအံၤနီတကဲးဒံးဘၣ်နၤ. တမံၤဂ့ၤတမံၤဒု ဒ်သိးနတဲပိၢ်စၢ်အံၤဒု ပှၤဝဲတနၢ်အိၣ်နၤ မ့ၢ်ယဲပကမၤတထံၣ်ဧါ. ကဲ နသုမ့ၢ်ကမၤန့ၣ် ကတဲာ်ကတီၤသုသးဘျီန့ၣ်နီၤ ဟဲပၠးဖုခံ ဖုကလဲၤဆှၢသုလၢလ့ကူၣ်န့ၣ်လီၤ. တၢ်မၤဟီဖုလဲၤဝဲလီၤပၠးသုခံတန့ၢ်ဘၣ်နီၤ ဖုလဲၤဆှၢသုဝံၤဘျီဒီး ဖုကဟဲက့ၤအိၣ်ခိးသုလၢဒဲလီၤ. မ့ၢ်ဝံၤလီၤဒီးသုလဲၤဟံးန့ၢ်မ့ၢ်ဝံၤန့ၣ် သုဟဲက့ၤဃီၤလၢဒဲအံၤဧါ ဖုကအိၣ်ခိးသုဖဲဖဲအံၤလီၤ. သုနၢ်ဟူဧါ. ဖု စးထီၣ်ဖဲဘျီန့ၣ်နီၤ ပိာ်ထီၣ်ဝဲဒၣ်ဖုယသ့ၣ်ခံလီၤဒီး ထီၣ်ဒီးဝဲဒၣ်လၢတၢ်လူၢ်အဒီခိၣ်တစဲးလီၤဒီး အိၣ်ဝဲဒၣ်ဒီးလ့ကူၣ်ပူၤတဆူန့ၣ်လီၤနီၤ. ဖဲန့ၣ်ခါန့ၣ် ကၠီၤထီၣ်ဝဲဒၣ်ဒီးမ့ၣ်အူတဂၤတကဒိၣ်လၢစုလိၤန့ၣ် ကဲ ဖုလံၤသ့ၣ်ဧၢ, သုမ့ၢ်လဲၤဝဲလီၤဖဲဖဲအံၤန့ၣ်နီၤ လဲၤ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 လၢဆူညါတစဲးဘျီန့ၣ် ကျဲကခွဲးသးခံဘိလီၤနီၤ. ကျဲခံဘိန့ၣ်ဒုး ဖဲလဲၣ်တဘိလဲၣ် သၣ်မံညီၤနီၢ်ပၤမုၣ်အိၣ်ဒီးဒုး ဖုတဲသုတဘၣ်စ့ၢ်ဘၣ်. တၢ်မၤခီဒီး ဒ်သိးဖုတဲသုမုၢ်ဂ့ၤန့ၣ် ပှၤလၢအမ့ၢ်ကြၢးန့ၢ်ဘၣ်တဂၤဒုးအန့ၢ်ဘၣ်, မ့ၢ်တကြၢးန့ၢ်ဘၣ်တဂၤဒုး နဃံန့ၢ်ဆူၣ်နာ်က့တန့ၢ်ဘၣ်. တၢ်အဃိသတးန့ၣ်ဒီး နသုလဲၤဧါနီၤ. ဖဲန့ၣ်ခါန့ၣ်ဘျီန့ၣ်နီၤ ဘၣ်လီၤဖုယသ့ၣ်ဘျီလီၤဒီး ဝးလီၤဝဲဒၣ်လၢလ့ကူၣ်န့ၣ်, ဝးလီၤလၢလ့ကူၣ်ဘျီဒီး ဖုယသ့ၣ်အီၤဒီး ဟဲက့ၤဝဲဒၣ်လၢအဒဲန့ၣ် ဖဲန့ၣ်ခါန့ၣ်နီၤ လဲၤဝးလီၤ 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 တုၤဒီးဖုယသ့ၣ်တဲအီၤအသိးန့ၣ်နီၤ လဲၤဝဲဒၣ်တကုးဘျီန့ၣ် တအိၣ်ဝဲဒၣ်လၢကျဲခွဲးသးခံဘိ, ကျဲခွဲးသးခံဘိလီၤဒီး မ့မ့ၢ်လၢအဝဲဒၣ်ဖါတံၢ်ခ့ဘှ့အီၤဒီး ကဲဝဲဒၣ်ပှၤလၢအဝဲအဲၣ်မုာ်အဲၣ်တကိးအဃိသတးန့ၣ်ဒီး အဝဲတဲဝဲဒၣ် ဖါခ့ယုၢ်န့ၣ်, ကဲနၤတကိးခွါခ့ယုၢ်ဧၢ, နဲဒၣ်ဒုးနကဲကၠီတကိးလၢကမုာ်လၢနၤဒိၣ်ကတၢၢ်တဂၤလီၤ. တၢ်ဃိသတးန့ၣ် ကျဲခံဘိအံၤန့ၣ် ယကမၢနဃုထၢဆိ နကလဲၤဆိဖဲလဲၣ်တဘိဘိလဲၣ်. မ့ၢ်ကဲန့ၣ် ယၤဒုးယကလဲၤယၤလၢအစ့ၣ်တဘိ, ဒီးနမ့ၢ်လဲၤလၢအစ့ၣ်တဘိဘျီဒီး အထွဲတဘိန့ၣ် ယဘၣ်လဲၤဂ့ၤဝဲဒၣ်န့ၣ်နီၤ. ကဲ တမံၤဂ့ၤတမံၤဂ့ၤဒီး ဒ်သိးဖုယသ့ၣ်တဲပှၤန့ၣ်နီၤ ပမ့ၢ်န့ၢ်န့ၢ်သၣ်မံညီၤသူတဒုန့ၣ်အဂီၤဘျီန့ၣ်ဒီး ပကဟဲက့ၤလၢအဝဲဒၣ် ဖုယသ့ၣ်အိၣ်ယၤနီၤ. ဖဲန့ၣ်ခါန့ၣ်မးဒီးပှၤ လဲၤဝဲဒၣ်န့ၣ်နီၤ မ့မ့ၢ်လၢဖါခ့ယုၢ်အီၤဒီး လဲၤဝဲဒၣ်လၢအစ့ၣ်တကပၤန့ၣ်, မ့မ့ၢ်လၢဖါခ့ဘှ့အီၤဒီး လဲၤဝဲဒၣ်လၢအထွဲတကပၤန့ၣ်နီၤ. လဲၤလဲၤလဲၤလီၤဒီးပှၤ မ့မ့ၢ်ဖါခ့ယုၢ်ဒုးလွဲၤလံနၤ, လွဲၤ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  လဲၤဝးလီၤ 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 လဲၤဝးလီၤတုၤလၢ လ့ကူၣ်တတီၤဘျီန့ၣ် နမၤသးဒ်သိးအိၣ်ဒီးတၢ်ကပီၤထီၣ်မီၢ်လၢဖဲန့ၣ်တခါန့ၣ်, မ့ၢ်ဘၣ်တဲတတီၤန့ၣ်တကၠီၤလၢ မ့ၣ်အူတကဒိၣ်န့ၢ်ဘၣ်နာ်က့ ကပီၤမီၢ်ကကနးနးနၤ. ဖ ဖဲန့ၣ်ခါဘျီဒီး အဝဲထံၣ်ဝဲဒၣ်လၢ အိၣ်ဒီးလၢၢ်တဖျၢၣ်န့ၣ်အခိၣ်န့ၣ်နီၤ အိၣ်ဝဲဒၣ်ဒီးသၣ်မံညီၤသူနီၢ်ပၤမုၣ်တဂၤန့ၣ်လီၤနီၤ. အဂီၢ်မ့ၢ်နီၤ ဒ်သိးတၢ်ဂီၤဝဲတ့ဝဲဒၣ်လၢသ့ၣ်ကဲန့ၣ် ပှၢ်ဖဲအဝဲထံၣ်ဝဲခါဘျီဒီး ဘၣ်ဒီးယၤဒုးကြၢးလၢကန့ၢ်ဘၣ်မုၢ်နၤ, ဒ်သိးဖုယသ့ၣ်တဲဝဲဒၣ်န့ၣ် ပှၤလၢအကြၢးန့ၢ်ဘၣ်တဂၤန့ၣ်ဒုးဟံးဝဲန့ၣ်လီၤနၤ. တၢ်ဃိသတးန့ၣ် ယၤဒုးကထံၣ်လံယဲဒုးကြၢးလၢကန့ၢ်ဘၣ်လီၤနၤ. မ့မ့ၢ်လၢဖါခ့ဘှ့ဒုးလဲၤဝဲဒၣ်လၢစုထွဲတကပၤဒုးတထံၣ်တၢ်နီတမံၤ. ဖဲန့ၣ်ခါန့ၣ်နီၤ ပှၢ်မ့မ့ၢ်ဖါခ့ယုၢ်ဒုးလဲၤထံၣ်ဝဲဒၣ်လၢပှၢ်သးခုဝဲဒၣ်ရၣ်ယၤနၤ. လဲၤဘျီဒီးပှၢ်လဲၤဖီၣ်န့ၢ်ဝဲဒၣ်သၣ်မံညီၤသူအနီၢ်ပၤမုၣ်အဂီၤန့ၣ်လီၤနီၤ. ဖဲအဝဲဖီၣ်ထီၣ်သၣ်မံညီၤသူနီၢ်ပၤမုၣ်အဂီၤတထံၣ်ဃီန့ၣ်နီၤ တၢ်ကိးထီၣ်ညါ လၢတၢ်ခိၣ်ဒီတတီၤ. ဖဲန့ၣ်ခါန့ၣ်ဒီး ပှၢ်ဖါခ့ယုၢ်ကွၢ်ဝဲဒၣ် ဘၣ်လၢသၣ်မံညီၤသူတဒုအီၤမုၢ်နၤ. လၢထံၣ်သၣ်မံညီၤသူတဒုဃီန့ၣ် သၣ်မံညီၤဟဲညိလီၤညါလၢကီၤလၤဒ့န့ၣ် ကအိန့ၣ် သၣ်မံညီၤသူတဒုန့ၣ် ဟဲဃီၤညါမၤယုၢ်လၢအအိၣ်န့ၣ်. ဖဲန့ၣ်ခါဒီးအီၤနာ်က့ အဝဲထုးထီၣ်ဒီက့လီၤနၤ. အဝဲထုးထီၣ်ဒီတထံၣ်ဃီဒီးလၢသၣ်မံညီၤညိပှီၤန့ၣ် အဝဲကျီညါဆွံ ဘၣ်လိာ် ကျီကျီသၣ်မံညီၤဒုန့ၣ် ဟးခးပတ့ၤ ဟးခးပတီၤ ဟးခးပတ့ၤ ဟးခးပတီၤ သၣ်မံညီၤသူတဒုန့ၣ်ဒုတဒုဃီဒ်သိးလၢ အဝဲဒၣ်တၢ်ဖိညီအိၣ်ဖျဲၣ်လီၤ. အဝဲဒၣ်အဟဲကွၢ်ထွဲသၣ်မံညီၤသူတဒုန့ၣ်မ့ၢ်နီၤ. တၢ်တခါန့ၣ်အီၤဒု သုမ့ၢ်ကနၣ်ဘၣ်တဘျီဃီလၢအကူၤသၢဒု သုတသ့ၣ်ညါဘၣ်နီၤ. သုမ့ၢ်ကနၣ်ဘၣ်အကူၤတၢအကူၤခံဒု သုသ့ၣ်ညါအဂ့ၢ်အကျိၤကၠၢ်နးနးလီၤ. တၢ်ဃိသတးန့ၣ်ဒီး ဝ့ၢ်သၣ်မံညီၤသူတဒုန့ၣ် လူၤစံၣ်တရံးဝဲဒၣ်ဖါတံၢ်ခ့ယုၢ်န့ၣ် လူၤစံၣ်တရံး လူၤစံၣ်တရံး လူၤစံၣ်တရံးနီၤ. တၢ်န့ၣ် အဝဲတသ့ၣ်ညါဝဲဘၣ် ဒ်သိးဖုယသ့ၣ်တဲပၠးဝဲဒၣ်န့ၣ် လၢအဝဲမ့ၢ်ကြၢးလၢနကန့ၢ်ဘၣ်န့ၣ်နီၤ တတိဘၣ်ဒီးတၢ်ကီတၢ်ခဲနီတမံၤဘၣ်. ဘၣ်ဆၣ်န့ၣ် အဝဲတိလီၤတၢ်ကီတၢ်ခဲလံန့ၣ်နီၤ အဝဲသးလီဝဲဒၣ်သၣ်မံညီၤနီၢ်ပၤမုၣ်အဂီၤတဒုန့ၣ်အဃိသတးန့ၣ်ဒီး အဝဲတကုၤလီၤလီၢ်ခံဘၣ်နၤ. အဝဲဂုာ်ကျဲးစၢးထီဒါဝဲဒၣ်သၣ်မံညီၤတဒုန့ၣ်လဲၤလိာ် အါထံၣ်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 ဘျီဒီး သၣ်မံညီၤတရံးတရံးတရံးဘျီဒီး သၣ်မံညီၤဝၤဝဲဒၣ်အခီၣ်န့ၣ် ကြီ ချုးဝဲဒၣ်တထံၣ်န့ၣ် ဘျိးဝဲဒၣ်သၢဘိ အါထံၣ်အါထံၣ်ဒီး သၣ်မံညီၤညိထီၣ်ဘျီဒီး အဝဲကျီဝဲဒၣ်တဘၣ်ဘၣ် သၣ်မံညီၤအ့ၣ်ဒီးစုချုးတထံၣ် ဝဲယုာ်ဒီးအဝဲပျံၤနၤဧၢ. ယန့ၣ် အဝဲကိးပသူညါ အဝဲပာ်လီၤက့ၤဝဲဒၣ် သၣ်မံညီၤနီၢ်ပၤမုၣ်အဂီၤဒုလီၤ အဝဲကိးပသူလၢပပၢလီၤဒီး အဝဲဟဲက့ၤစံၣ်ထီၣ်ဝဲဒၣ်န့ၣ်နီၤ. ဟးက့ၤစံၣ်ထီၣ်ဘျီဒီး မ့မ့ၢ်လၢအဝဲဒၣ်ဖါတံၢ်ခ့ဘှ့နၤဧၢ မ့မ့ၢ်လၢဖါတံၢ်ခ့ဘှ့အီၤဒီး နၢ်ဟူဝဲဒၣ်လၢအတကိးဖါခ့ယုၢ်တဂၤကိးသီၣ်ဘျီဒီး အဝဲဟဲက့ၤစံၣ်အီၤဝဲဒၣ်လၢတၢ်ကိးသီၣ်တကပၤန့ၣ် ဟးက့ၤစံၣ် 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 ဟးက့ၤစံၣ်လီၤဒီး တထံၣ်အတကိးလၢၤဒီး ဖဲန့ၣ်ခါန့ၣ်နီၤ အဝဲထံၣ်ဝဲဒၣ်လၢတၢ်သွံၣ်လီၤကၠီၤတတိၢ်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  တစ့ၢ်ဝဲဘျီဒုန့ၣ်ဒီး ပှၢ်အဝဲကွၢ်ဝဲဒၣ်လၢ လၢၢ်တဖျၢၣ်န့ၣ်အခိၣ်န့ၣ်နီၤ သၣ်မံညီၤနီၢ်ပၤမုၣ်အဂီၤတဒုန့ၣ်က့ၤအိၣ်ဒီးလၢအလီၢ်ဒီးလံ. ဖဲန့ၣ်ခါန့ၣ်ဒီး ဖုယသ့ၣ်တဲဝဲဒၣ်သၣ်မံညီၤနီၢ်ပၤမုၣ်အဂီၤဒီး ကဘၣ်မ့ၢ်တၢ်တဒုလီၤ. တၢ်ဃိသတးန့ၣ်ဒီး အဝဲလဲၤဟံးဝဲဒၣ်န့ၣ်လီၤနီၤ. လၢအဝဲလဲၤဖီၣ်ထီၣ်သၣ်မံညီၤသူနီၢ်ပၤမုၣ်အဂီၤတထံၣ်ဃီန့ၣ်နီၤ သၣ်မံညီၤသူဖးဒိၣ်တဒုန့ၣ် ဟဲလဲၤထီၣ်ကိးညါကိးမးသဲငွါ ဘၣ်ဆၣ်နာ်က့ အဝဲကွၢ်ဝဲဒၣ်သၣ်မံညီၤသူတဒုန့ၣ်လီၤနီၤ ဖါတံၢ်ခ့ဘှ့န့ၣ် ဘျီဒီးတဲထီၣ်ဝဲဒၣ် ယၤန့ၣ်မ့ၢ်ယကြၢးန့ၢ်ဘၣ်သၣ်မံညီၤနီၢ်ပၤမုၣ်အဂီၤဧါ တဲတဘၣ်ဘၣ်နီၤ. အဝဲဒၣ်တမံၤတမံၤဒီး မၤဆါယၤတဂ့ၤဧါ, ယမ့ၢ်တကြၢးန့ၢ်ဘၣ်ဘၣ်ဒီး ယကပာ်လီၤယၤ. အဝဲဒၣ်ယမ့ၢ်န့ၢ်ဘၣ်ဟီဒုဒီး မၤယၤတၢ်နီတမံၤတဂ့ၤဧါ. ဖဲန့ၣ်ခါဒီး အဝဲဟံးန့ၢ်ဝဲဒၣ်သၣ်မံညီၤသူအဂီၤဘျီဒီး အဟဲက့ၤဒီးကွၢ်လီၤလီၢ်ခံဒီး သၣ်မံညီၤသူဒုန့ၣ်တမၤအီၤတၢ်နီတမံၤက့ဘၣ်. တၢ်ဃိသတးန့ၣ်ဒီး အဝဲဟဲက့ၤ ဟဲက့ၤ ဟဲက့ၤလီၤဒီး ဟဲက့ၤတုၤလၢလ့ကူၣ်ပူၤလၢတၢ်ချၢတကပၤလံနီၤ. အဝဲဒၣ်တနၢ်ဟူဝဲဒၣ်သၣ်မံညီၤတဒုန့ၣ်ဟဲလူၤအီၤက့ဘၣ်. ဖဲန့ၣ်ခါန့ၣ်မးဒီး အဝဲက့ၤလီၤဝဲဒၣ်လၢတၢ်လူၢ်ကပၤလီၤဒီး က့ၤဝဲဒၣ်လၢဖုယသ့ၣ်အဒဲန့ၣ်လီၤနီၤ. က့ၤတုၤလၢဖုယသ့ၣ်အဒဲဘျီဒီး ဖုယသ့ၣ်ကွၢ်လီၤအီၤ လီၢ်ခၢၣ် တၢ်လံၤခွါ, နၤဒုးကြၢးလၢနန့ၢ်ဘၣ်လီၤမုၢ်, နဘၣ်တိၢ်နီၣ်ဒီးတၢ်ကီတၢ်ခဲတမံၤမံၤက့ဧါ တၢ်လံၤခွါ. တဘၣ်တိၢ်နီၣ်ဒီးတၢ်နီတမံၤဘၣ်ဒီးဖု, တၢ်မုၢ်ဟီယနၢ်ဟူလၢယတကိးကိးသီၣ်တထံၣ်ဒီး ယဟဲလီၤဒီး ယတထံၣ်အီၤလၢၤဒီး မ့ၢ်အဟးက့ၤတုၤလၢဒဲလံဧါ. အဟးက့ၤတတုၤဒံးဘၣ်ဖုလံၤ, တၢ်မုၢ်ဟီတဘၣ်ကိၢ်ဘၣ် တကၠိၢ်ဖိန့ၣ် အဟးက့ၤတုၤလီၤအံၤ. ဖဲန့ၣ်ခါန့ၣ်မးဒီး ပှၢ်တၢ်ဖိညီဒီးဆ့ၣ်နီၤအိၣ်ခိးဝဲဒၣ်ဘျီန့ၣ်နီၤ အိၣ်ခိးအိၣ်ခိးတတးဖိဒီး တၢ်ဖိညီဝဲလဲၣ်, အဝဲဒၣ်ဖုခ့ ဖါတံၢ်ခ့ဘှ့န့ၣ် ဖါခ့ဘှ့န့ၣ်နီၤ ဆ့ၣ်နီၤအိၣ်ခိးအိၣ်ခိးတဲသကိးဒၣ်လၢဖုယသ့ၣ်တတးဖိဘျီန့ၣ်နီၤ ဖါခ့ယုၢ်န့ၣ်ဟးက့ၤလံ. ဖါခ့ယုၢ်ဟးက့ၤတဂၤန့ၣ်နီၤ ကိးပျးသဲအံၤ တၢ်တခါဆါရၤလံ, တၢ်တခါဆါရၤလံ. ဖဲန့ၣ်ခါန့ၣ်မးဒီး ဟးက့ၤထီၣ်တုၤလၢဒဲပူၤဘျီဒုန့ၣ်ဒီး ဖုယသ့ၣ်န့ၣ်တဲအီၤ တၢ်နတကြၢးန့ၢ်ဘၣ်ဘၣ်န့ၣ် နဂုာ်ဟံးန့ၢ် တၢ်လံၤခွါ, ဖုတဲဘၣ်သုဝံၤလံ, သုမ့ၢ်ကြၢးန့ၢ်ဘၣ်န့ၣ် သုတဘၣ်တိၢ်နီၣ်ဒီးတၢ်ကီတၢ်ခဲနီတမံၤမံၤဘၣ်. နဲဒၣ်န့ၣ်နတကြၢးန့ၢ်ဘၣ်ဘၣ်ဒီး နလဲၤမၤကဲကဲန့ၣ်ဘျီဒုဒီး သၣ်မံညီၤတဒုန့ၣ်ဝးဝဲနၤ အဲၣ်အိၣ်နၤန့ၣ်, ကဲကဲကဲ တဘၣ်ကိၢ်တၢ်နီတမံၤဘၣ်, ဖုကပဲလီၤဝဲနၤဒီးတသံၣ်နဟါ ဖဲန့ၣ်ခါန့ၣ်ဒီး ဖုယသ့ၣ်ပဲလီၤန့ၢ်ဝဲဒၣ်အီၤ တသံၣ်အိၣ်မနုၤအိၣ် ကကနးနးဘျီဒုန့ၣ်ဒီး ပှၤတစ့ၢ်ဝံၤဘျီဒီး အတၢ်ဆါဘျါက့လီၤနၤ, ဖုယသ့ၣ်တပၢ်န့ၣ် အကသံၣ်န့ၣ်ဂ့ၤမးနၤဧၢ, တဲဒၣ်ပိၢ်စၢ်န့ၣ်. ပှၤတုၤလၢတၢ်ဆါဘျါထီၣ်ဒီးအိၣ်တီၢ်ဖဲန့ၣ်တသီ, တုၤလၢတၢ်ဆါဘျါမိၢ်မိၢ်နီၢ်နီၢ်ဘျီဒုန့ၣ်နၤ အဝဲဒၣ် ဘါလီၤဝဲဒၣ်ဖုယဲၢ်သ့းလံ ခံဂၤန့ၣ်, မ့ၢ်လီၤဒီးဖုယဲၢ်သ့းန့ၣ် ဟ့ၣ်လီၤဝဲဒၣ်အီၤသၣ်မံညီၤသူနီၢ်ပၤမုၣ်ဂီၤန့ၣ်နီၤ, ဘိၣ်တံၢ်ဝဲဒၣ်ဒီးတၢ်ဘီက့ၤတက့ၤလီၤဒီး ဟ့ၣ်လီၤဝဲဒၣ်လၢဖါခ့ဘှ့န့ၣ်လီၤနီၤ. ကဲနၤ ဖုယဲၢ်သ့းတဲဝဲဒၣ် တမံၤဂ့ၤတမံၤဂ့ၤ နသုဒီတကိးခံဂၤအံၤ နသုအဲၣ်လိာ်သးကွံလိာ်သးဂ့ၤမး, နတကိးန့ၢ်နာ်က့ဒီး တဘၣ်သူၣ်က့ၣ်သးက့ၣ်လၢအဖၢခိၣ်တဂ့ၤယၤ, အဃိသတးန့ၣ်ဒီးသုဒီတကိးခံဂၤဒီး သုက့ၤဂ့ၤဂ့ၤဘၣ်ဘၣ်နီၤ, သုက့ၤလၢသုတဝီန့ၣ်နၤ. ဖဲန့ၣ်ခါဒီး အဝဲသ့ၣ်ခံဂၤန့ၣ် ဘါလီၤဝဲဒၣ်ဖုယဲၢ်သ့းဝံၤဘျီဒီး ဟဲက့ၤဝဲဒၣ်လၢအတဝီန့ၣ်လီၤ. ပှၢ်နၤ ဖဲန့ၣ်ခါန့ၣ်နီၤ ဝဲဒၣ်ဖါတံၢ်ခ့ဘှ့န့ၣ် တဲဝဲဒၣ်ဖါတံၢ်ထိၣ်ဖိန့ၣ် တၢ်ဂ့ၢ်န့ၣ် စးထီၣ်သးလၢသၣ်မံညီၤ အဝဲဒၣ်သၣ်မံညီၤသူအနီၢ်ပၤမုၣ်တဒုန့ၣ် အဂီၤတဒုန့ၣ်လီၤ. ဖဲပလဲၤဖဲဖုယဲၢ်သ့းအိၣ် ပဟးက့ၤဘျီဒီး ဟးက့ၤအိၣ်ဘျီဒီးလၢ ခ့ဆီဟံၣ်ဆီဃီလီၤဒီး ယဲဒၣ်ကဟဲက့ၤပျီကဒါတဝီလၢအံၤတဖျၢၣ် လၢအဝဲဒၣ်ဖါတံၢ်ခ့ယုၢ်အီၤဒီး အိၣ်တီၢ်ဝဲဒၣ်လၢအတဝီန့ၣ်နီၤ. ပကတဲမးဒီးအိၣ်ယုာ်ထီၣ် ယုာ်ထီၣ်ယုာ်ထီၣ်ဒီး ပသးဖိဒီးပှၢ်ထီၣ်ပှၢ်ထီၣ်ဘျီလၢခံပဆီဟံၣ်ဆီဃီဘျီန့ၣ်နီၤ. မ့မ့ၢ်လၢဖါတံၢ်ခ့ယုၢ်န့ၣ်နီၤ အိၣ်ထီၣ်ဝဲဒၣ်ဒီးအဖိမုၣ်တဂၤက့ မ့မ့ၢ်လၢယၤဟီဒီး ကအိၣ်ဝဲဒၣ်ဒီး ကမါလီၤဒီး ကအိၣ်ဝဲဒၣ်ဒီး ကဖိမုၣ်ဖိခွါခံဂၤလၢ ကယုၢ်န့ၢ်ဝဲဒၣ်အမံၤလၢ ကၠီဆံးတဂၤဒီး တၢ်ဖိဆံးတဂၤဒီး နီၢ်ဒိၣ်တဂၤအံၤန့ၣ်လီၤ. တၢ်မၢခီဒ်န့ၣ်ဒီး မ့မ့ၢ်လၢဖါတံၢ်ခ့ယုၢ်အဖိမုၣ်န့ၣ် ဒ်သိးသုသ့ၣ်ညါလၢညါန့ၣ် မ့ၢ်ဝဲဒၣ်လၢနီၢ်ဖီသ့ နီၢ်ဖီသ့န့ၣ်ယါနီၤ. တၢ်အဃိသတးန့ၣ်ဒီး ပကတဲမၤဒီးလၢအချ့န့ၣ်လၢခံ ကဖိခွါတၢ်ဖိဆံးတဂၤန့ၣ်နီၤ အဝဲန့ၣ်ဒီး မၤတသ့မၤတဘၣ်ဝဲယါ မုၣ်ကနီၤဖိသၣ်ခွါဘျီဒီး အဝဲလဲၤပာ်ဘၣ်တၢ်အဲၣ်တီလၢဖါတံၢ်ခ့ယုၢ်အဖိမုၣ်ဒီး လဲၤပာ်ဘၣ်တၢ်အဲၣ်တီလၢဖါတံၢ်ခ့ယုၢ်အဖိမုၣ်လၢနီၢ်ဖီသ့တဂၤန့ၣ်အဃိသတးန့ၣ် လၢခံဘျီဒီး ဖါတံၢ်ခ့ယုၢ်န့ၣ် သ့ၣ်ညါဝဲဒၣ်လၢကဖိခွါဘျီဒ်န့ၣ်ဒီး တဲဝဲဒၣ်ကဖိခွါလၢ နမ့ၢ်ဘၣ်သးဝဲဒၣ်ကဖိမုၣ်န့ၣ် နဘၣ်က့ၤဃုန့ၢ်ယၤ နပၢ်သၣ်မံညီၤသူနီၢ်ပၤမုၣ်တဒုန့ၣ်နီၤ. တၢ်အဃိသတးန့ၣ်ဒီးလၢကဖိခွါဒ်န့ၣ်ဒီး ဟးက့ၤဃုန့ၢ်ဝဲဒၣ်ကတၢၢ်န့ၣ် ဟးက့ၤဃုန့ၢ်ဝဲဒၣ်ကသၣ်မံညီၤသူတဒုအဂီၤဘျီဒီးလၢ ကလဲၤဟ့ၣ်ဒုဝဲဒၣ်ဖါတံၢ်ခ့ယုၢ်အဂီၢ်န့ၣ်လီၤ. တၢ်မၢခီဒ်န့ၣ်ဒီး ကဖိခွါဒီးဟဲလၢကျဲဘျီဒ်န့ၣ်နီၤ ဘၣ်တိၢ်နီၣ်ဝဲဒၣ်လၢတမျၢ်တပၣ်ဒီး ဘၣ်တိၢ်နီၣ်ဝဲဒၣ်လၢတမျၢ်တပၣ်န့ၣ်ဒီး တမျၢ်တပၣ်န့ၣ်ဟီဒီး လိၣ်န့ၢ်သၣ်မံညီၤသူတဒုန့ၣ်အဂီၤဘျီဒီး အဝဲသ့ၣ်မၤသံဝဲဒၣ်ကဖိခွါန့ၣ်လီၤ. ဖဲန့ၣ်ခါန့ၣ်ဒီး ဖါတံၢ်ထိၣ်ဖိန့ၣ်တဲဝဲဒၣ် ဒီး တမျၢ်တပၣ်န့ၣ်မၤသံနဖိခွါဘျီဒီး နတဲလၢဖါတံၢ်ခ့ယုၢ်န့ၣ် မၢလီၤအဖိမုၣ်ဟဲဟံးန့ၢ်သၣ်မံညီၤသူနီၢ်ပၤမုၣ်အီၤဒီး နလဲၤသ့ၣ်ညါကျဲကကလီၤ. ဒီးလဲၤသ့ၣ်ညါကျဲကကလဲၣ် လၢခံမးဒီး အဝဲဒၣ်ဖါတံၢ်ခ့ယုၢ်အပျဲၢ်အိၣ်တဂၤက့ တုၤလၢအဝဲမၤသံဘၣ်ကဖိခွါလီၤဒီး အဝဲသ့ၣ်ပီၢ်ယၢ်လီၤသးမုၢ် သ့ၣ်ညါလၢအဝဲသ့ၣ်န့ၣ် တၢ်ကမၣ်အိၣ်အဃိသတးန့ၣ်ဒီး ဟဲဝဲဒၣ်လၢကအိၣ်လီၤဟဲတဲပၠးယၤတၢ်ဂ့ၢ်တၢ်ကျိၤခဲလၢာ်ခဲဆ့လီၤ. ဘၣ်မနုၤဃိလၢကဖိခွါန့ၣ်ဘၣ်သံလဲၣ်န့ၣ် လၢအဝဲပာ်တၢ်အဲၣ်တီဒီးဖါတံၢ်ခ့ယုၢ်အဖိမုၣ် မုၢ်လီၤဒီးဖါတံၢ်ခ့ယုၢ်အီၤဒ်န့ၣ် တမ့ၢ်လၢအဘၣ်သးကဖိခွါဒီးအဖိမုၣ်ဘၣ်. လၢအဝဲလီၢ်ကီဝဲဒၣ်သၣ်မံညီၤသူနီၢ်ပၤမုၣ်အဂီၤတဒုအဃိသတးန့ၣ်ဒီး အဝဲကူၣ်ဝဲဒၣ်ကဖိခွါကဲန့ၣ်လီၤဒီး ကဖိခွါဟဲက့ၤဃုန့ၢ်ကတၢၢ်လီၤန့ၣ် မၢအဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်မၤသံကဖိခွါကဲန့ၣ်လီၤ. တၢ်အဃိသတးန့ၣ်ဒီး အပျဲၢ်န့ၣ် ဟဲတဲပၠးယၤကဲန့ၣ်ဒီး ကသ့ၣ်ညါဂ့ၤတၢ်ဂ့ၢ်တၢ်ကျိၤတထံၣ်ဃီန့ၣ် ကလဲၤဃုဝဲဒၣ်အီၤန့ၣ် ကတထံၣ်အီၤလၢတဝီလၢၤဘၣ်. ဒ်သိးသုတဲမုၢ်ဂုန့ၣ်နီၤ အဝဲဟဲက့ၤအိၣ်ကဒါလၢထံဖိခံတဝီန့ၣ်လီၤ. ဖဲန့ၣ်ခါန့ၣ်မးဒီးတၢ်ဖိညီန့ၣ်နီၤ ဖဲပှၤတဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး မၤသးဒ်သိးအဝဲနီၣ်လီၤသးကယီကယီကယီက့နၤဧၢ, ဒီးအဝဲတူၢ်ဘၣ်ဒ်သိးအဝဲနီၣ်လီၤသးလီၤဒီး အဝဲဆိကမိၣ်ထီၣ်ဝဲဒၣ်ယၢ်ခီယၢ်ခီဒ်သိးလၢညါခါ အတၢ်အဲၣ်တီမုၣ်နီၢ်ကၠီၤပီၢ်န့ၣ်မ့ၢ်နီၤ အဝဲမၢဝဲဒၣ်အတၢ်လဲၤဟးဘျီန့ၣ် ဖဲအဝဲလဲၤခါန့ၣ်နီၤ နီၢ်ကၠီၤပီၢ်အမိၢ်န့ၣ်ကွၢ်ထံပသီထုးအီၤညါန့ၣ် မဲာ်သၣ်ချံလီၤတဲာ်ဘိကသ့အီၤ ဝဲနီၣ်ဘၣ်ကယီကယီကယီအီၤ တၢ်ဃိသးန့ၣ် အဝဲသ့ၣ်ကွၢ်ထံဧါ, မ့ၢ်ဘျီဒီးအဖိမုၣ်မၢကဟဲက့ၤကရီကဒးမးသၢ လီၢ်ခၢၣ် တၢ်ဂ့ၢ်ဒုးကဘၣ်မ့ၢ်ကကန့ၣ်လီၤနၤ လီၤတံၢ်လံ. ဖဲန့ၣ်ခါန့ၣ်မးဒီး အဝဲတဲပၠးဝဲဒၣ် ဖါတံၢ်ခ့ဘှ့န့ၣ် တံၢ်ဧၢ, ပှၢ်ဒ်သိးနတဲဒုးမ့ၢ်နၤဘၣ်ဒီး ဒီးအမ့ၢ်ကကလီၤ ဒီးလၢအဝဲဒၣ်ညါခါန့ၣ် ယပာ်တၢ်အဲၣ်တီဒီးဖါတံၢ်ခ့ယုၢ်အလံၤမုၣ်မး ဒ်သိးဖဲမုၢ်နတဲ တၢ်ဖိဆံးအဝဲဒၣ် တၢ်ဖိဆံးပာ်တၢ်အဲၣ်တီဒီးအဝဲဒၣ်ဖါခ့ယုၢ် ဖါတံၢ်ခ့ယုၢ်အဖိမုၣ်တမ့ၢ်ဧါ. တၢ်ဃိသးန့ၣ်ဒီး ဖါခ့ယုၢ်အဖိမုၣ်န့ၣ်နီၤ ဒ်သိးကဲဝဲဒၣ် ယဖိသၣ်မုၣ်အမိၢ်မး ယတၢ်အဲၣ်တီမုၣ်အမိၢ် ယလဲၤဟးလၢအအိၣ်န့ၣ်နီၤ ဖဲအဝဲထံၣ်ယၤတထံၣ်ဃီန့ၣ်နီၤ အဝဲကွၢ်ထံပသီထုးယၤမဲာ်သၣ်ချံဘိကလီၤတဲာ်အီၤ ဘၣ်ဒီးအကွၢ်ယၤဘၣ်ဒီးတၢ်ဖိဆံးအဃိသးန့ၣ် အကွၢ်ထံယၤသု ဒီးမ့ၢ်ဝဲယၤ ဖိဒိၣ်ဧၢ မ့ၢ်ဝဲဒၣ်လီၤတံၢ် တၢ်ဃိသးန့ၣ် မ့မ့ၢ်လၢမ့ၢ်ယဲဖါတံၢ်ခ့ယုၢ်မး လၢအထံၣ်နၤခါန့ၣ် အမဲာ်သၣ်မၤသးဒ်လီၤ. တံၢ် ဖဲန့ၣ်ခါန့ၣ် ဘၣ်လၢပဆ့ၣ်နီၤအီၣ်မ့ၤယၤတဂၤ ဒီးယတကိးခွါကၠီၤမဲာ်တဂၤ မ့ၢ်ဘျီဒ်န့ၣ်ဒီး အဝဲဒၣ်အလံၤမုၣ်နီၢ်ကၠီၤပီၢ် ဒီးနီၢ်ကၠီၤပီၢ်အမိၢ် အီၣ်မ့ၤဒီးတုၤလၢအဝဲထံၣ်ဒီးကမဲာ်တထံၣ်ဃီန့ၣ်နီၤ အမ့ၤတမီၢ်လၢလီၤတဲာ်ညါဖီ, တၢ်တခါအံၤန့ၣ်အိၣ်လၢအကူာ်ခံနီၤ သုမ့ၢ်ကနၣ်အကူာ်ခံဒုးသုသ့ၣ်ညါလီၤ. တၢ်ဃိသတးန့ၣ်ဒီး အဝဲထံၣ်ယၤတထံၣ်ဃီန့ၣ် အအီၣ်မ့ၤဘျဲဘျီဒုးန့ၣ် က့ၤထီၣ်လၢတၢ်မဲာ်ညါန့ၣ် တဲသကိးတၢ်ဒီးအဖိမုၣ်ခံဂၤန့ၣ် ကနၤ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 , အဃိသတးန့ၣ်ဒီးတုၤလၢခါခါအံၤန့ၣ်လီၤ. မ့ၢ်ကဲန့ၣ်ဒုးလီၤတံၢ်လံ အိၣ်ဒၣ် ဖိဒိၣ်ခွါဧၢ, ဒ်သိးအဝဲဒၣ်နတဲတၢ်ပိၢ်စၢ်န့ၣ်လီၤတံၢ်လံ, ဖါခ့ယုၢ်န့ၣ် တၢ်အဝဲကွၢ်နၤလီၤဃာ်လၢတၢ်ဖိဆံးအဃိသတးန့ၣ်ဒီး အဝဲ အအီၣ်မ့ၤဒီးအမ့ၤလီၤတဲာ်န့ၣ်လီၤ. ဒီးတံၤမ့ၢ်ကဲန့ၣ် နဆိကမိၣ်နကရဲၣ်နကကျဲၤနကမၤအံၤကကလီၤအံၤ ခါခါအံၤ အဝဲအိၣ်တၢ်လီၢ်ဒီးပသ့ၣ်ညါလံဒီး အိၣ်တၢ်လီၢ်လံဒီး ပသ့ၣ်ညါလံအဃိသတးန့ၣ် ကဘၣ်မၤအံၤကကဲလဲၣ်ဒုးဒီး အိၣ်ဘၣ်လဲၤဟံးဝဲဒၣ်သၣ်မံညီၤသူအနီၢ်ပၤမုၣ်အဂီၤန့ၣ်လီၤယၤ. တၢ်မုၢ်ခီ သၣ်မံညီၤသူနီၢ်ပၤမုၣ်အဂီၤတခါန့ၣ် နမ့ၢ်န့ၢ်လီၤနကမၤအံၤကကလီၤ. ဒီးမ့ၢ်န့ၢ်လီၤမၤဘၣ်လၢ ယဆိကမိၣ်ဒုး ယကလဲၤဆှၢက့ၤလၢဖုယသ့းအိၣ်လီၤယၤ, ဒီးဟဲအိၣ်လၢယၤဖဲဒီးဖးယံာ်လံအဃိသတးန့ၣ်ဒီး မၤတသ့မၤတဘၣ်ဘၣ်ဒီး ယကက့ၤဆှၢက့ၤလၢဖုယသ့းအအိၣ်လီၤယၤ. တၢ်ဃိသတးန့ၣ်ဒီး မ့ၢ်သ့မ့ၢ်ဘၣ်ဒီး ခါခါအံၤန့ၣ် ပှၤလၢကဘၣ်မၤဝဲဒၣ်တၢ်ဖံးတၢ်မၤတခါဒုး အိၣ်ဝဲဒၣ်နၤဒီးနဒ့မုၣ်နီၢ်ဒိၣ်ခံဂၤအံၤလီၤယၤ, ဖိဒိၣ်ခွါ. မ့ၢ်ကဲန့ၣ်ဒုး ယကမၤစၢၤနၤဒၣ်ဝဲတံၤ, ယမၤစၢၤနၤန့ၣ်လီၤ, တဘၣ်တၢ်နီတမံၤဘၣ်. တၢ်ဒ်သိးအဝဲသၣ်မံညီၤနီၢ်ပၤမုၣ်အီၤန့ၣ် တကြၢးအိၣ်လၢအဝဲအိၣ်ဘၣ်န့ၣ် အဝဲလီၤဘၣ်အဃိသတးန့ၣ် လီၤကီတၢ်ယဲဒုး ယကလဲၤဟံးစၢၤနၤ. ဘၣ်မနုၤအဃိလဲၣ် ယသ့ၣ်ညါအဝဲဒၣ်အဒၢးလံ. ဖိဒိၣ်ခွါ, နကလဲၤဟံးနာ်ဂ့ၤ တမ့ၢ်တၢ်ညီညီဘၣ် တံၤဒဲး. တၢ်မၤခီနမ့ၢ်ကလဲၤန့ၣ်နီၤ နကဘၣ်လဲၤလၢလါသံလါပှဲၤမး. ဘၣ်မနုၤဃိလဲၣ် လၢအဝဲဒၣ်ညါန့ၣ် ဒ်သိးသၣ်မံညီၤနီၢ်ပၤမုၣ်န့ၣ်နီၤ, ဒ်သိးတလါတဘျီ မ့ၢ်တုၤဖဲလါသံလါပှဲၤန့ၣ်နီၤ အဝဲဒၣ်န့ၣ်အသွံၣ်ဟဲလီၤမး, အသွံၣ်ဟဲလီၤသူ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 အဃိသတးန့ၣ် ဒီးလၢခံလီၤန့ၣ် ယဟံးန့ၢ်အသွံၣ်ခံခါဘျီဒီး ယဆဲးလီၤဝဲဒၣ်လၢနသုဒီပုၢ်ဝဲၢ်ခံဂၤအံၤ အဖံဘၣ်ခိၣ်လိၤန့ၣ်နထံၣ်ဧါ. တၢ်အဃိသတးန့ၣ် သုမ့ၢ်လဲၤန့ၣ် သုကဘၣ်လဲၤလၢလါသံလါပှဲၤနီၤ, ဒ်သိးသုမ့ၢ်လဲၤတုၤလၢအဟံၣ်သ့ၣ်မနုၤန့ၣ်နီၤ တချုးသုကမၤတၢ်တမံၤမံၤဘၣ်န့ၣ် သုဒီပုၢ်ဝဲၢ်ခံဂၤအံၤန့ၣ် သုကဘၣ်ဖူလဲၤလီၤဝဲဒၣ်သၣ်မံညီၤသူဖဲ သုဖံဘၣ်ခိၣ်လိၤတဒုန့ၣ်အဂီၢ်န့ၣ် တဂၤသၢထံၣ်တဂၤသၢထံၣ်မး သုကဘၣ်စးထီၣ်မၤတၢ်မး. မ့ၢ်ဘျီန့ၣ် တၢ်လၢဖါတံၢ်ခ့ယုၢ်န့ၣ်နီၤ တမ့ၢ်ပှၤကလီကလးက့ၢ်ဘၣ်, ပှၤန့ၣ်အိၣ်ဒီးစိကမီၤကကနနက့ၢ်လီၤ. တၢ်အဃိသတးန့ၣ်ဒုး သုမ့ၢ်ကမၤဒုး သုကဘၣ်ပလီၢ်သုသးဖးဒိၣ်ညါ. တဘၣ်ကိၢ်တၢ်နီတမံၤဘၣ်, ဝဲဒၣ်ပကမၤတၢ်ဝဲ, ပကအိၣ်ဒီးဆူညါတသီခံသီမ့ၢ်တုၤလၢလါပှဲၤမးဒီးပကလဲၤဧါနီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုး မ့ၢ်သုကနၢ်ပၢၢ်ယၤသ့ၣ်ညါဘၣ်နီၤ, ယဲဒၣ်ဒီးအဝဲ ပှၤတဲပျးယၤ ယတိၢ်နီၣ်ဘၣ်တလီၤဒီး ယတဲကဒါက့ၢ်လီၤနၤဧၢ. တၢ်အဃိသတးန့ၣ်ဒီး ပကတဲမးလၢအချ့ဒီး ဝံသးစူၤနီၤ တဲဒၣ်ဘုးတံၢ်ဘုးတၢ်တစဲးတမှဲၤဖိ, အဃိသတးန့ၣ်ဒီး ပှၤတဲမးလၢအချ့ဒီး ပှဲၤထီၣ်ဒီးဖဲန့ၣ်တသီခံသီလီၤဒီး အခါဘၣ်ဝဲဒၣ်လၢလါပှဲၤန့ၣ်လီၤနီၤ. ဘၣ်ဝဲဒၣ်လၢလါပှဲၤဘျီဒ်န့ၣ်ဒီး ပှၤဒီပုၢ်ဝဲၢ်မုၣ်ခံဂၤန့ၣ် ပိာ်ထီၣ်လိာ်သးခံလံနီၤ. ပိာ်ထီၣ်လိာ်သးခံဘျီဒီး အဝဲစံးဝဲဒၣ်ကၠီ, တၢ်ပှၤမုၣ်နီၢ်ဒိၣ်န့ၣ်မးနီၤ, နီၢ်ဒိၣ်န့ၣ်စံးဝဲဒၣ်အီၤကၠီ, အဝဲဒၣ် နကွၢ်နီၣ်ဝဲဒၣ်ဖါတံၢ်ခ့ယုၢ်သ့ၣ်အဒၢးဘၣ်, ဒီးဘၣ်ဝဲယၤ, ယလဲၤဘၣ်ဝံၤတဘျီလံဒီး ကွၢ်နီၣ်ဘၣ်ဝဲလဲၤကိး, ဒီးကွၢ်နီၣ်မ့ၢ်ဘၣ်ဒုးကဲဝဲယၤ, ဖဲန့ၣ်ခါန့ၣ်လဲၤလံနီၤ, အဝဲဒၣ်ဒီပုၢ်ဝဲၢ်ခံဂၤန့ၣ် လွဲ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  တဲလၢဒီပုၢ်ဝဲၢ်လီၤ, ဘၣ်ဆၣ်နာ်က့ မ့မ့ၢ်လၢနီၢ်ဒိၣ်အတၢ်ကိးလၢကၠီလဲၤလိၤလီၤ, န့ၣ်အီၤဒီးညါပှၤန့ၣ် တၢ်ဖိညီကၢၢ်တလၢာ် ကလိၤလၢမုၢ်ဂၤတဂၤဒံး မ့ၢ်ဘၣ်တဲန့ၣ်, တၢ်အဃိသတးန့ၣ်ဒီး ပှၤလွဲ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 တစဲးဖိဘျီန့ၣ် လဲၤတုၤဝဲဒၣ်လၢဖါတံၢ်ခ့ယုၢ်အဒၢးန့ၣ်နီၤ, လဲၤတုၤလၢဖါတံၢ်ခ့ယုၢ်အဒၢးဘျီဒီး ဟးလူၤကွၢ်တၢ်ယၢ်ခီ ယၢ်ခီယၢ်ခီန့ၣ်နီၤ, ဖဲန့ၣ်ခါန့ၣ်ဒီး တဲဝဲဒၣ်နီၢ်ဧၢ, ကဲ ခါခါအံၤဒုး ပဟဲတုၤလၢအဒၢးလံနီၤ, ပမ့ၢ်လဲၤထီၣ်လၢဃီထံးခိၣ်တပၤဒီး အဝဲသ့ၣ်ကသ့ၣ်ညါ, တၢ်ဃိသတးန့ၣ် တမံၤဂ့ၤတမံၤဒီး ပကညိထီၣ်တဘျီဃီလၢအဝဲဒၣ်အဟံၣ်ခိၣ်ဒီန့ၣ်လီၤယၤ, အၢယၤ, လဲၤလဲၤယၤ, ဖဲန့ၣ်ခါန့ၣ်နီၤ ဒ်သိးဖဲအပၢ်န့ၣ် ဖါတံၢ်ခ့ဘှ့တဲဘၣ်သ့ၣ်န့ၣ်နီၤ တချုးသုကမၤတၢ်တမံၤဘၣ်န့ၣ် သုကဘၣ်ဖူလဲၤလီၤသၣ်မံညီၤလၢသုဖံဘၣ်ခိၣ်လိၤအဂီၤတဒုန့ၣ် တဂၤသၢထံၣ်သၢထံၣ်ဧါ, ဖဲန့ၣ်ခါန့ၣ် အဝဲသ့ၣ်တဲလီၤသးကသုကသုကသုဘျီဒီး ဖူလဲၤလီၤသၣ်မံညီၤတဂၤသၢထံၣ်ဘျီဒီး ညိထီၣ်ဝဲဒၣ်ဆွံခံဖှံမးနၤဧၢ ခံဂၤန့ၣ် ဖီၣ်လီၤသးစုဘျီဒီး ညိထီၣ်ဝဲဒၣ်ဆွံ တဘျီဃီလၢ ဖါတံၢ်ခ့ဘှ့အဟံၣ်ခိၣ်န့ၣ် လီၤတဲာ်သီၣ်မးသဲပြဲကလး ကယီဖီဖိလီၤ. ဖဲန့ၣ်ခါဒီး ပှၤဖါတံၢ်ခ့ယုၢ်အီၤဒုးအိၣ်လၢအခါပူၤန့ၣ်, ဖါတံၢ်ခ့ယုၢ်အိၣ်လၢအခါပူၤန့ၣ် ပှၤနၢ်ဟူဝဲတၢ်လီၤသီၣ်ပြဲကလးနၤ အ့ နဒုးတခါဒီးလဲၣ်နၤ. ဖဲန့ၣ်ခါန့ၣ် အဝဲထုးထီၣ်ပၠးလၢသၣ်မံညီၤသူအဂီၤတဒု ဆ့ၣ်နီၤကွၢ်ဝဲဒၣ်ဃဲ ဃဲဃဲ, မ့ၢ်ဝံၤဘျီဒုန့ၣ်ဒီး တတးဖိဘျီဒုန့ၣ်နၤ, အဝဲဒၣ်ဆိကမိၣ်ဝဲ ဘၣ်ဒီးကလံၤဟဲသ့ၣ်ဒ့ဝၣ်ဒ့ဟိးကဲလီၤသ့ မ့ၢ်တၢ်နီတမံၤပၠးလဲၣ်နၤ. ဖဲန့ၣ်ခါန့ၣ်ဒီး အဝဲသ့ၣ်ဟးဃုဝဲလၢလိၤနၤ အိၣ်လၢဟံၣ်ခိၣ်န့ၣ် တၢ်ဒ်သိးဟံၣ်ခိၣ်အီၤဒုး ပှၤတဲဝဲဒၣ်လၢဃ့ဃ့လဲၣ်နၤ, ဒ်သိးအဝဲသ့ၣ်အီၤဒုး သၣ်မံညီၤကၠိကမီၤထီၣ်အံၤလီၤဒုးဒီး အဟးထီၣ်ဟးလီၤတသီက့ၢ်ဘၣ် တဲအပိၢ်စၢ်န့ၣ်, မ့ၢ်ယၤသ့ၣ်ညါယဘၣ်နီၤ ပှၤတဲယဲန့ၣ်တဲပၠးပှၤခံကဲန့ၣ်ယဲလီၤ ပဒၣ်နာ်က့, တၢ်ဃိသတးန့ၣ်ဒီး ဝဲ အိၣ်တတးအိၣ်ဘျီဒီး တဲလိာ်သးဒီပုၢ်ဝဲၢ်ခံဂၤန့ၣ်, ဒီး နဟဲထီၣ်တဘျီဃီလၢစံၣ်ဖၢခူၣ်ဒီး နကလဲၤဝၢ်လီၤကျဲကလီၤဖုဒ့, ဒီးမ့ၢ်ဒီးကဲ, ကဲကဲမ့ၢ်ယဲပကညိကဒါလၢတခိးတခိၣ်န့ၣ်အခံန့ၣ်, ဖဲန့ၣ်ခါဒီးအဝဲသ့ၣ်ညိဒီးလၢတခိးတခိၣ်န့ၣ်ခံန့ၣ်ခံဂၤန့ၣ် ကွၢ်ယၤန့ၣ်, ကွၢ်ဒၣ်ယၢ်ခီယၢ်ခီအကြဲးတအိးဘၣ်နၤ, ကြဲးတအိးကဲပလဲၤဝၢ်လီၤလၢဒၢးပူၤတသ့ဝဲလဲၣ်နီၤ, တၢ်မံၤဂ့ၤတမံၤဂ့ၤ ကဲပကလဲၤ ဖုထီၣ်ကဒါလၢဟံၣ်ခိၣ်ဒီး, အဝဲသ့ၣ်ဖုထီၣ်ကဒါလၢဟံၣ်ခိၣ်ဘျီဒီး က့ၤညိလီၤကဒါလၢဒၢးလီၢ်ခံတကပၤန့ၣ်, ညိလီၤလၢဒၢးလီၢ်ခံတကပၤလီၤဒီး ပှၢ်တၢ်အံၤ ကျဲတအိၣ်နီတဘိဘိလဲၣ်နီၤ, ဘၣ်မၤကကလဲၣ်နၤ, ဖဲန့ၣ်ခါန့ၣ်မးဒီး ဘၣ်ဒီးဖါတံၢ်ခ့ယုၢ်နာ်က့ အိၣ်လၢအခါပူၤဘၣ်ဒီးတၢ်သီၣ်ကကြၢးကကြၢးလီၤဒီး ဝဲတယါတဘၣ်ယၤဒီး ဝဲအိးထီၣ်ကြဲးနၤဧၢ, ဝဲအိးထီၣ်ကြဲးလီၤဒီးဘၣ်လၢ ပှၤဒီပုၢ်ဝဲၢ်ခံဂၤန့ၣ် အိၣ်လၢဒၢးလီၢ်ခံဒီး နနၢ်ဟူဧါန့ၣ် ကြဲးသီၣ်လၢဖဲမုၢ်ဝဲပအိၣ်လၢတခိးတခိၣ်န့ၣ်ခံန့ၣ် ကဲပက့ၤညိထီၣ်ကဒါလၢန့ၣ်အီၤ, ဖဲန့ၣ်ခါဒီးဒီပုၢ်ဝဲၢ်ခံဂၤန့ၣ် ညိထီၣ်ဒီးလၢန့ၣ် တခိးတခိၣ်န့ၣ်ခံန့ၣ် ကၢ်အံၤလၢ ဖဲန့ၣ်ခါန့ၣ်မးဒီး ဖါတံၢ်ခ့ယုၢ်ထံၣ်ဝဲဒၣ် ပှၤခံဂၤမတၤတဂၤလဲၣ်နၤ အတၢ်ကးဘၢပယၤအမဲာ်, လၢမတၤခံဂၤမတၤတဂၤလဲၣ်လၢကပ့ၤကြဲးန့ၣ် တၢ်ဒီပုၢ်ဝဲၢ်မုၣ်ခံဂၤန့ၣ် ညိနီၤနုာ်ဝဲဒၣ်လၢ ဖါတံၢ်ခ့ယုၢ်အခါပူၤန့ၣ် ပရူး, ညိလီၤပရူးဘျီဒီး မ့မ့ၢ်လၢ ပဝဲဒၣ် တၢ်ဖိညီဒုဒီး ဖီၣ်တံၢ်ဃာ်ဝဲဒၣ်ဖါတံၢ်ခ့ယုၢ်န့ၣ်နီၤ, လၢတၢ်တပလီၢ်သူၣ်တပလီၢ်သးပူၤလီၤဒီး ဖါတံၢ်ခ့ယုၢ်နာ်က့ ထုးထီၣ်တၢ်တချုးနီတမံၤဒီး တၢ်စုကဝဲၤသ့ၣ်, ဖဲန့ၣ်ခါန့ၣ်မးဒီး တၢ်ဖိညီန့ၣ်တဲဝဲဒၣ် နီၢ်ဒိၣ်, ဟံးန့ၢ်ဝဲဒၣ်တၢ်မညီၤသူနီၢ်ပၤမုၣ်အဂီၤန့ၣ်, ဖဲန့ၣ်ခါန့ၣ်မးဒီး အဝဲဟံးန့ၢ်ဘျီန့ၣ်နၤ, ဖါတံၢ်ခ့ယုၢ်အီၤဒီးသ့ၣ်ညါဝဲဒၣ်လၢ ပှၤဟဲဟံးန့ၢ်တၢ်မညီၤသူအဂီၤ, ဖဲန့ၣ်ခါန့ၣ်ဒီး ပှၤဝဲဂဲၤပျုၢ်ပၢ်ကဝဲၤကိးပသူသီၣ်ညါဝါဝါဝါဘျီဒုဒီး သီၣ်ညါကျီကျီကျါကျါ ကျီကျီကျါကျါန့ၣ် ဖဲအခါတဖျၢၣ်န့ၣ်ပူၤန့ၣ်, ဖဲန့ၣ်တတးဖိဘျီဒုန့ၣ်ဒီး ပှၤတၢ်ဖိညီနာ်က့အစုတပျၢ်ယံလီၤနၤ, နီၢ်နီၢ်နီၢ် ဟဲက့ၤလီၤကျဲလၢတကပၤအံၤ နက့ၤအီၤဖဲခါတဖျၢၣ်အံၤ, ခါတဖျၢၣ်အီၤဒုဖဲ လၢညါအဝဲဟဲဟးဝဲဒၣ်လၢ အဝဲဒၣ်နီၢ်ကၠီၤပီၣ်ဒၢးလီၤဒု အိၣ်ဒီးအဝဲသ့ၣ်မံခါတခါန့ၣ်မ့ၢ်နီၤ, က့ၤစံၣ်လီၤဖဲလီၤန့ၣ် ဃီအိၣ်ဖဲဖဲန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤတၢ်ဖိညီစုတပျၢ်ဘျီဒီး ဖါတံၢ်ခ့ယုၢ်န့ၣ်နီၤ ထုးန့ၢ်ဝဲဒၣ် ထုးထီၣ်ဝဲဒၣ်ဒီဖးထီတဘ့ၣ်လၢ အဝဲဒၣ်အလဲၤမၤလိသးလၢ အသရၣ်အိၣ်လၢညါ အသရၣ်ဟ့ၣ်လီၤအသုဒီတဘ့ၣ်န့ၣ်, ဖဲန့ၣ်ခါန့ၣ်ဒီး အဝဲလူၤကျီညါတၢ်ဖိညီလဲၤလိာ် ကျီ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 ဘျီဒုန့ၣ်ဒီး ပှၤ ဘိးကဘၣ်တၢ်ဖိညီ ဘိးကဘၣ်တၢ်ဖိညီ, တၢ်မ့မ့ၢ်တၢ်ဖိညီဒီး အဝဲန့ၣ်ဖဲတၢ်ထိပှဲထိတခါဒီး ဘၣ်ပလဲၤတခါဒီး လၢပှၤကျီလၢဒီလီၤကဘၣ်မၤယဲလဲၣ်မၤတဘၣ်ဒီး ဖဲန့ၣ်ခါန့ၣ်မးဒီး အနီၢ်နီၢ်ဒိၣ်န့ၣ်နီၤ ဟဲထုးထီၣ်ဒီးဒီတဘ့ၣ်နီၤဒီး လူၤပဒီဝဲဒၣ်ဘျီန့ၣ်ဒီး ပှၤဖါတံၢ်ခ့ယုၢ်ကျီညါသီၣ်ညါ ကျဲ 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 အီၤဝ့ၢ် တတးဖိဘျီန့ၣ်နၤ ဒီပုၢ်ဝဲၢ်မုၣ် ဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါခံဂၤန့ၣ် တုၤဝဲဒၣ်လၢတၢ်ဒူၣ်ကပၤလီၤ စံၣ်ကျဲတဘၣ်လၢၤဒီး ဖဲန့ၣ်ခါန့ၣ် ဖါတံၢ်ခ့ယုၢ်တဲဝဲဒၣ် နသုတမီၣ်အံၤ နသုကဟဲစါလၢယၤဒီး ညီဝဲလဲၣ် ညီဝဲလဲၣ်. ဖဲန့ၣ်ခါန့ၣ်ဒီး မ့မ့ၢ်လၢ အဝဲဒၣ်နီၢ်ကၠီၤပီၣ်ဒီးအမိၢ်ဒီး နၢ်ဟူဒၣ်လၢအဖုခါဧိၤတၢ်သီၣ်ကျ့ကျ့ကျါကျါအဃိသတးန့ၣ်ဒီး ဟဲထီၣ်စံၣ်ဝဲဒၣ်လၢဒၢးပူၤန့ၣ် ဟဲထီၣ်စံၣ်ဝဲဒၣ်လၢဒၢးပူၤဘျီဒုဒီး ဖဲန့ၣ်ခါန့ၣ်မးဒီး ဖါတံၢ်ခ့ယုၢ်န့ၣ် ထံၣ်ဝဲဒၣ်လၢအလံၤမုၣ်ဒီးအဖိမုၣ်ဟဲထီၣ်ဘျီဒီး ဖဲအကွၢ်ဃီၤဒၣ်လၢ အဝဲဒၣ်အလံၤမုၣ်ဒီးအဖိမုၣ်အိၣ်တဘ့ၣ်ဃီန့ၣ်ဒီး မ့မ့ၢ်လၢတၢ်ဖိညီဒီးနီၢ်ဒိၣ်အီၤန့ၣ်နီၤ လၢတၢ်တပလီၢ်သူၣ်တပလီၢ်သးပူၤန့ၣ် တၢ်ချ့မးဧဲ, အဝဲသ့ၣ်စံၣ်နုာ်ကဒါလၢ ဖါတံၢ်ခ့ယုၢ်အခါပူၤလီၤဒီး စံၣ်ထီၣ်ညိထီၣ်ကဒါဝဲဒၣ်လၢတခိးခံလီၤဒီး ညိလီၤဝဲဒၣ်လၢကီၤလၤဒ့ဘျီဒုဒီး ကအံၣ်လီၤမၢ်ပဲာ်, ကဲကဲကဲ ဖိမုၣ်သ့ၣ် သုလဲၤလူၤ သုလဲၤလူၤ, အဟါပၢ်အကဲမနုၤဒုလဲၤလူၤဘူၣ်ဝဲလဲၣ်, အသုလူၤမ့ၢ်တဘူၣ်ဘၣ် ယကလူၤဒၣ်ဝဲ. ဖဲန့ၣ်ခါန့ၣ်ဒီး ဖါတံၢ်ခ့ယုၢ်န့ၣ်နီၤ ကၠီၤထီၣ်ဒီဖးထီတဘ့ၣ် ကအံၣ်လီၤလၢဒီးကီၤလၤဒ့ တီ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 ဒီးလူၤဃိဝဲဒၣ်ပှၤဒီပုၢ်ဝဲၢ်မုၣ်ခံဂၤန့ၣ်နီၤ, လူၤဃုလူၤဃုလူၤဃုဝဲဒၣ်ဖဲကရၢၢ်ပူၤတခွ့ၣ်တခွါဘျီဒီး တထံၣ်ဝဲလၢၤဒီး အဝဲပှံၤလီၤတဂၤနၤဧၢ, တၢ်တဘၣ်ဝဲန့ၣ် လိၣ်လၢသုဒီဖိမိၢ်ခံဂၤန့ၣ်လီၤ, သုမ့ၢ်တဟဲစိာ်ဝဲန့ၣ် ပှၤခံဂၤအံၤ ယကျီသံတၢ်ဟီ. ဖဲအဝဲတဲဝဲယဲန့ၣ်ခါန့ၣ်နီၤ အဝဲဃၣ်အီၤလီၢ်ခံဒီး ကဟဲက့ၤဂီၤလၢအဒၢးဒီး လၢအလီၢ်ခံတကပၤန့ၣ်နီၤ သၣ်မံညီၤကိးသီၣ်ညါ ငွါ ဖဲန့ၣ်ခါဒီး အဝဲကွၢ်ဃီၤလီၢ်ခံဒီးထံၣ်ဝဲဒၣ်လၢသၣ်မံညီၤတဒုဃီလၢ အဝဲလဲၤလၢလ့ကူၣ်ခါဘၣ်တိၢ်နီၣ် တၢ်ဝးခီၣ်ထံၣ် တၢ်အ့ၣ်စုထံၣ်ဒုန့ၣ်ဟီဒီး ဖဲန့ၣ်ခါန့ၣ်မးဒီး အဝဲတဲအၢ နၤဒုးတိၢ်လိာ်သးလီၤလံမုၢ်, တဘျီညါအံၤဒုး နမ့ၢ်တသံဘၣ် ယကဘၣ်သံလီၤ. ဖဲန့ၣ်ဘျီန့ၣ် အဝဲကျီသၣ်မံညီၤဒု သၣ်မံညီၤဒုန့ၣ် ဟးစံၣ်တရံး စံၣ်တရံး စံၣ်တရံး သၣ်မံညီၤဒုန့ၣ် ဝးခီၣ်ချုးတထံၣ်လီၤနၤ. ဒ်သိးအဝဲလဲၤလၢလ့ကူၣ် အဝဲဘၣ်အသိးန့ၣ်နီၤ အဝဲဘၣ်သးဒီးဖဲန့ၣ်တထံၣ်, အိၣ်လ့လိၤလ့လိၤ လူၤကျီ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  သၣ်မံညီၤဒုန့ၣ် အ့ၣ်ဒီးစုချုးလီၤတထံၣ် အိၣ်မၤလီၤအါထံၣ်အါထံၣ်အါထံၣ် သၣ်မံညီၤဒုန့ၣ် ညိပှီၤလၢမဲာ်သၣ်အီၤဒီး သၣ်မံညီၤဒုန့ၣ် ဝၤညါကွၢ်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 ဘျီဒီး ဖါတံၢ်ခ့ယုၢ်န့ၣ် လီၤဃံၣ်ကိးပသူမၤသး ဝဲ မၤစၢၤယၤက့, မၤစၢၤယၤက့. ဖဲန့ၣ်ခါန့ၣ်ဒီး ပှၤနီၢ်ကၠီၤပီၣ်ဒီးအမိၢ်ဟဲလီၤစံၣ်ဝဲဒၣ်န့ၣ် ဘၣ်ဒီးမနုၤလဲၣ်နၤ, လၢဟဲစံၣ်တုၤဘျီဒီး ထံၣ်ဝဲဒၣ်လၢ သၣ်မံညီၤသူတဒုအိၣ်လၢ အဝဲအဖုအမဲာ်သၣ်လိၤဘျီဒီး လၢအဝဲသ့ၣ်ဟဲတုၤဒီး သၣ်မံညီၤသူတဒုန့ၣ်စံၣ်ဆူဘၣ်န့ၣ် ဖဲန့ၣ်ခါန့ၣ်မးဒီး အဝဲကွၢ်လီၤဝဲဒၣ်အဖုန့ၣ် မဲာ်သၣ်တဘ့ၣ်န့ၣ် အသၣ်မံညီၤဝၤညါ ယၤပြူၢ်ယၤပြဲးလၢာ်ကၠီပျီ, မ့ၢ်ဝံၤလီၤဒီး မ့မ့ၢ်လၢအမိၢ်ဒုဒီး ကိးဝဲဒၣ်ပၢ်, ပၢ်, မ့မ့ၢ်နီၢ်ကၠီၤပီၢ်ဒီး ဖု, ဖု, အတၢ်တကိးဆၢဒီး အသးတမူဟးထီၣ်ဝဲဒၣ်ဖဲန့ၣ်တဘျီဃီန့ၣ်လီၤ. တစ့ၢ်ဝဲလီၤဒီး ပှၤတဝီဖိသ့ၣ်တဖၣ်ဒီး ဟဲထီၣ်တုၤက့လီၤနၤ, ဒီး နီၢ်ကၠီၤပီၢ်, ဘၣ်မနုၤလီၤနဖု, နၢ်ဟူတၢ်သီၣ်တၢ်သဲအဃိသတးန့ၣ်ဒီး ပဟဲထီၣ်စံၣ်လီၤ. တဲတဘၣ်ဘၣ် ယဖုတဂၤအံၤဒီး အဝဲဒုးလိာ်သးဒီးသၣ်မံညီၤဘျီဒီး သၣ်မံညီၤဝၤမဲာ်သၣ်အဝဲသံလံ. နဖုတဂၤဒီး ဘၣ်မနုၤလီၤ အဝဲလဲၤဒုးလၢသၣ်မံညီၤ ဒီးတၢ်အံၤမ့ၢ်ကဟီ ဒီးမ့ၢ်ယၤတမ့ၢ်ယၤသုဝဲကွၢ်မးအံၤ အမဲာ်သၣ်တဘ့ၣ်အံၤဒီး ယၤပြူၢ်ယၤပြဲးသၣ်မံညီၤဝၤပၠး. ဖဲန့ၣ်ခါဒီး ပှၤဆိကမိၣ်ဝဲဒၣ်လၢသၣ်မံညီၤသူတဒုဒဲးမၤသံဝဲဒၣ်ဖါတံၢ်ခ့ယုၢ်ကိးဂၤဒဲးန့ၣ်လီၤ. စးထီၣ်ဖဲန့ၣ်ဘျီဒုန့ၣ် မ့မ့ၢ်လၢအဝဲဒၣ်တၢ်ဖိညီဒီးနီၢ်ဒိၣ်အီၤဒီးက့ၤတုၤဝဲဒၣ်လၢအပၢ်အိၣ်န့ၣ် ကဲနၤပၢ်ဧၢ, ယဲဒၣ်ဒုး ယမၤစၢၤနၤဒုးန့ၢ်လံ ပၢ်ဧၢ, ပလဲၤဟံးက့ၤသၣ်မံညီၤသူနီၢ်ပာ်မုၣ်အဂီၤဒုးန့ၢ်လံနီၤ. ဒ်သိးနဆိကမိၣ်နကလဲၤဆှၢက့ၤန့ၢ်ဖုယသ့ၣ်အဂီၢ်အသိးန့ၣ် နကစၢ်မၤဂ့ၤဝံၤလီၤနီၤ. မ့မ့ၢ်ပၢၤဒုးမၤစၢၤနၤတဘၣ်လၢၤဘၣ်နီၤ. ဖဲန့ၣ်ခါန့ၣ်ဒီး ပကတဲမးဒီးပှ့ၤဒီးတလါခံလါဘျီန့ၣ် ပှၤမ့မ့ၢ်လၢဖါတံၢ်ခ့ဘှ့န့ၣ် တဲဝဲဒၣ် ဖါတံၢ်ထိၣ်ဖိန့ၣ် ကဲနၤဒိၣ်ဖုဧၢ, ယဲဒၣ်ဒုး တၢ်လၢယလီၢ်ကီဒုးယန့ၢ်ကဒါက့ၤလံနီၤ. ဒ်သိးယအၢၣ်လီၤအီလီၤဘၣ်အသးန့ၣ်နီၤ ယကလဲၤဆှၢက့ၤန့ၢ်ဖုယသ့ၣ်လၢအအိၣ်လၢညါတပၤန့ၣ် အအိၣ်ဃိသးန့ၣ်ဒီး တမံၤဂ့ၤတမံၤဂ့ၤဒီး နဲဒၣ်နာ်က့ဒီး နဟဲအိၣ်ဖဲဖးယံာ်လံ. မ့ၢ်ဝံၤလီၤဒီး ကနၣ်ဒ်သိးနတဲတၢ်ပိၢ်စၢ်န့ၣ်နီၤ နလံၤခွါ နဖိဒိၣ်ခွါတဂၤအံၤ လီၤဖးဒီးအပၢ်ဒီးဖးယံာ်လံ. အဃိသတးန့ၣ်ဒီး ဘၣ်သးထံၣ်ဝဲဒၣ်အပၢ်ယဲၢ်သ့နီၤ. လၢဖါတံၢ်ခ့ဘှ့တဲထီၣ်ဝဲယဲၢ်န့ၣ်မးဒီး တၢ်ဖိညီန့ၣ်ဆိကမိၣ်ဝဲဒၣ် လီၢ်ခၢၣ်မ့ၢ်ဒီး ယဟးလၢယတဝီအံၤန့ၣ်ဖးယံာ်လံဒီး ယနီၢ်ဘၣ်ယပၢ်ယဲၢ်မုၢ်နၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဖါတံၢ်ခ့ဘှ့န့ၣ်တဲဝဲဒၣ် ဒီး နမ့ၢ်နီၢ်ဘၣ်နပၢ်ဒီး သုမ့ၢ်အဲၣ်ဒိးက့ၤဒီးသုက့ၤသ့လံဧါ. တမံၤဂ့ၤတမံၤဂ့ၤဒီး လၢညါတဃၣ်ဒီး နကဲဝဲဒၣ်ယဖိခွါနာ်က့ဒီး တၢ်တဃၣ်ညါအံၤဒီး နတကဲယဖိခွါနာ်က့ တဘၣ်ဆိကမိၣ်ဆိကမးတၢ်နီတမံၤတဂ့ၤဧါ. လၢနမ့ၢ်အဲၣ်ဒိးဟဲဟးတဘျီနဟဲန့ၣ် မမၢလီၤနၤဟူဧါဖိဒိၣ်ခွါ. ဖဲန့ၣ်ခါန့ၣ်မးဒီး ပှၤတၢ်ဖိညီန့ၣ်နီၤ တဲဝဲဒၣ်အဖါတံၢ်ထိၣ်ဖိန့ၣ် ကဲ မ့ၢ်ယဲန့ၣ်တမံၤဂ့ၤတမံၤဂ့ၤဒီး ပက့ၤလၢပကစၢ်တဝီယါနီၤ. ဒီးက့ၤဒီးက့ၤယါ ဖိဒိၣ်ခွါဧၢ. တၢ်မုၢ်ခီဒီး မ့မ့ၢ်လၢနီၢ်ဒိၣ်အီၤဒီးကိးဝဲဒၣ် ပုၢ်ဒ့ တမံၤဂ့ၤတမံၤဂ့ၤလၢ နဟဲမၤစၢၤကဒါပၢၤန့ၣ်ဒီးသးခုဒိၣ်မးလီၤနီၤ. တၢ်ဘျုးဖးဒိၣ်လီၤနီၤ. ဖဲန့ၣ်ခါန့ၣ်မးဒီး တၢ်ဖိညီန့ၣ်နီၤ ဘါလီၤဝဲဒၣ်ဖါတံၢ်ခ့ယုၢ်နီၤ. မ့ၢ်ဝံၤဘျီဒ်န့ၣ်ဒီး ဘါလီၤဖါတံၢ်ခ့ယုၢ်ဝဲလဲၣ်, ဘါလီၤဝဲဒၣ်ဖါတံၢ်ခ့ဘှ့ ဘျီဒ်န့ၣ်နီၤ ပိာ်လီၤသးခံဒီးဖါတံၢ်ထိၣ်ဖိခံဂၤန့ၣ်ဘျီဒီး ဟဲက့ၤဝဲဒၣ်လၢအကစၢ်တဝီန့ၣ်နီၤ. ဟဲက့ၤယါ ဟဲက့ၤတဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဘျီဒီး ဟဲက့ၤတုၤလၢခံလၢတၢ်ပျီကတီၢ် အိၣ်ဘူးဝဲဒၣ်ဒီးတဝီကတီၢ်တတီၤက့နီၤ အိၣ်ဒီးတၢ်အိၣ်ဘှံးအိၣ်သါလီၢ် ဒီးထံအိၣ်နိအိၣ်လီၢ်ကကနန ဖဲန့ၣ်ခါန့ၣ်နီၤ ပှၤဝဲဒၣ်လ့ၣ်ဟဲဝဲဒၣ်တခိၣ်န့ၣ်လီၤ. လ့ၣ်ဟဲဝဲဒၣ်တခိၣ်ဘျီဒီး ကွၢ်ကၠိဒီး ကဘၣ်ဖးယံာ်ညါက့နီၤ ကွၢ်ကၠိဖးတလၢာ်မဲာ်ကွၢ်က့. ဖဲန့ၣ်ခါန့ၣ်ဒီး လ့ၣ်ဟဲဝဲဒၣ်တခိၣ်ဒီး တတးအိၣ်ဘျီန့ၣ်နီၤ ပှၤဟဲဝဲဒၣ်ဒီးကသ့ၣ်သၢဂၤနၤဧၢ, ဟဲတုၤဝဲဒၣ်ဖဲလ့ၣ်တခိၣ်န့ၣ်ဘျီဒီး အဝဲသ့ၣ်ကိးပတုာ်ဝဲဒၣ်လ့ၣ်တခိၣ်န့ၣ်, ကိးပတုာ်ဝဲဒၣ်လ့ၣ်တခိၣ်န့ၣ်ဘျီဒီး ပှၤမ့မ့ၢ်လၢတၢ်ဖိညီဒီး ထံၣ်ကၠိဝဲဒၣ်နၤဧၢ, ဝဲတံၤ နကွၢ်စၢ်လၢတၢ်ပျီပူၤန့ၣ် လ့ၣ်တခိၣ်န့ၣ် ကသ့ၣ်သၢဒုန့ၣ်အိၣ်ခိးတ့ၢ်ခိၣ်ဘၣ်လဲၣ်နၤ. ဖဲန့ၣ်ခါဒီး ဖါတံၢ်ထိၣ်ဖိဒီးတဲဝဲဒၣ် အါ ဖိဒိၣ်ခွါ ကွၢ်တၢ်ဖျါလဲၣ်နၤ တၢ်ဖါတံၢ်အီၤသးပှၢ်လၢယဲ မဲာ်သၣ်ချံတစူဒ်သိးနၤလၢၤဘၣ်ဧါ. ဒီးယဲယကွၢ်ဒုးလီၤဃာ်လၢကသ့ၣ်ကစၢ်သၢဂၤန့ၣ် အဝဲတမျၢ်လ့ၣ်တခိၣ်နၤ, ဒီးကဘၣ်ဒီးမတဂၤလဲၣ်နၤ ဒီးပတဲဘၣ်ဝဲလဲၣ်တံၤ တမံၤတမံၤပလဲၤကွၢ်ယါ မ့ၢ်ဘၣ်မၤစၢၤဒီးပကမၤစၢၤယါနီၤ. ဖဲန့ၣ်ခါန့ၣ်နီၤ ကသ့ၣ်ကစၢ်သၢဂၤန့ၣ်နီၤ တဲဝဲဒၣ်လ့ၣ်တခိၣ်န့ၣ် ကဲကဲကဲ အိၣ်ပတုာ်, ကယဲၢ်တၢ်ထူးတၢ်တီၤ ကျိၣ်ဖိစ့ဖိပဲာ်ဆၣ်လၢပာ်လၢသုန့ၣ် ဟ့ၣ်လီၤပၢၤခဲလၢာ်. ဖဲန့ၣ်ခါန့ၣ်နီၤ ပှၤနီၣ်လ့ၣ်ဖိတဂၤန့ၣ်နီၤ ဘၣ်ဝဲဒၣ်လၢအမုၢ်ဘှၢ်န့ၣ်လီၤ. အိၣ်ဝဲဒၣ်ဒီးအဖိမုၣ်တဂၤက့. ဖဲန့ၣ်ခါဒီး အဝဲတဲဝဲဒၣ်ကသ့ၣ်ကစၢ်သၢဂၤန့ၣ် သရၣ်သ့ၣ်ဧၢ, ဝဲဒၣ်ဒုးတၢ်ထူးတၢ်တီၤတအိၣ်နီတမံၤမံၤဘၣ်. ဝဲဒၣ်ပအိၣ်ဒီးဖိမိၢ်ဖိဃဲဖိခံဂၤလီၤအံၤ ပအိၣ်ဒၣ်ဟီလၢတဝီတကပၤန့ၣ် ပကဟဲက့ၤပျီကဒါတဝီလံအံၤ အဃိသတးန့ၣ်ဒီးပဟဲန့ၣ်လီၤ. ဟဲ, သုတဘၣ်တဲလံတၢ်ဘၣ်နီၤ. ယနၢ်ဟူပှၤတဲယၤခဲလၢာ်ခဲဆ့လံ. နသုဆါက့ၤဝဲဒၣ်ဟံၣ်ဖးဒိၣ်တဖျၢၣ်လၢ နသုပၢ်ပာ်တီၢ်န့ၢ်သုဝံၤဘျီန့ၣ်နီၤ အမုၢ်တဖျၢၣ်လီၤန့ၣ် သုကဟဲက့ၤအိၣ်တဝီလံ ယနၢ်ဟူဘၣ်လၢာ်လံ. တၢ်ဃိသတးန့ၣ် ကဲကဲကဲ ကယဲၢ်သုပဲာ်ဆၣ်ပာ်သ့ၣ်တဖၣ်န့ၣ် ဟ့ၣ်လီၤခဲလၢာ်. ဖဲန့ၣ်ခါန့ၣ် တၢ်ဖိညီတဲဝဲဒၣ် အဖု, ဝဲတံၤ, တၢ်န့ၣ်ဒုး ကဘၣ်မ့ၢ်ပှၤတမျၢ်လၢ ကဲကဲကဲ ပလဲၤအီၤ တမံၤတမံၤန့ၣ်. ဖဲန့ၣ်ခါဒီး အဝဲသ့ၣ်လဲၤအီၤဝဲဒၣ်န့ၣ် ဒီးဖုလံၤခံဂၤန့ၣ် လဲၤဘျီဒီးပှၤလၢန့ၣ်တမျၢ်သၢဂၤန့ၣ်ဒုး သူၣ်ဂဲၤဖးခူတယၤထီၣ်စု ကလၢကကျီလီၤဝဲဒီဖိမိၢ်ခံဂၤန့ၣ် လဲၤလိက့နၤ. ဖဲန့ၣ်ခါန့ၣ်မးဒီး ဖိဒိၣ်ခွါ ပှၤတမျၢ်တၢ်ဒီး ကဲ နမၤသီၣ်ထီၣ်နကလုၢ်စဲးအိၣ်မး. ဖဲန့ၣ်ခါန့ၣ်မးဒီး တၢ်ဖိညီတဲထီၣ်ဝဲဒၣ် ဟဲ, သုမၤမတၤဒ်လဲၣ်ဟါ. ဖဲန့ၣ်ခါန့ၣ် အဝဲသ့ၣ်ဟဲဂီၤဘူးထီၣ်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 ဘျီဒီး တမျးသၢဂၤန့ၣ် လၢကသ့ၣ်ခိၣ်သၢဂၤန့ၣ် တဲဝဲဒၣ်, ဟ့, တၢ်ဂ့ၢ်ဝဲတဘၣ်ဆဲးလၢာ်သုဘၣ်, သုတလိၣ်မၤစိာ်တၢ်ဘၣ်နီၤ, သုမ့ၢ်အဲၣ်ဒိးသံဝဲန့ၣ် သုကျဲအိၣ်သုလဲၤ. တအဲၣ်ဒိးသံ တအဲၣ်ဒိးသး ကျဲအိၣ်ကျဲလဲၤကကလဲၣ်, လၢဘၣ်န့ၣ်ဟီ ပှၤမုၢ်ပှၢ်ဒီး အိၣ်ဒီးဖိခံဂၤဒီး နသုခီတ့ၢ်ခိၣ်ကဲအံၤ ပ့ၢ်ဝဲလဲၣ်နၤ. ဖဲန့ၣ်ခါန့ၣ်မးဒီး မ့မ့ၢ်လၢတၢ်မုၢ်ပှၢ်တဂၤဃီ ဖဲအနီၣ်လ့ၣ်တဂၤန့ၣ်နီၤ ကွၢ်ဝဲဒၣ်တၢ်ဖိညီမဲာ်သၣ်ဘျီဒီး ဟ့, ဘၣ်လၢအီၤမုၢ်. ဖဲန့ၣ်ခါဒီး အဖိမုၣ်န့ၣ်စံးအီၤ ဒီးမိၢ် ဘၣ်လၢမတၤတဂၤလဲၣ်. ဒီးဘၣ်လၢတၢ်ဖိညီဧါ. ဘၣ်လၢတၢ်ဖိညီဧါ. တၢ်လၢပှၤနီၣ်လ့ၣ်ဒီဖိမိၢ်ခံဂၤန့ၣ်နီၤ ဘၣ်ဝဲဒၣ်လၢ အဝဲဒၣ် နီၢ်ကၠီၤပီၢ်ဒီးအမိၢ်န့ၣ်လီၤ. တၢ်ဒ်သိးအပၢ်အဖုတအိၣ်လၢၤဘၣ်ဘျီဒီး အဝဲသ့ၣ်ဆါအံၤဟံၣ်ဘျီလၢ ကဟဲက့ၤပျီက့ၤ တဝီလၢအဂၤ ကပှ့ၤအိၣ်ဒီးဟံၣ်လၢဃၣ်ဃၢၤတဖျၢၣ်လီၤ ကအိၣ်ဝဲဒၣ်ဒီဖိမိၢ်ခံဂၤကဲန့ၣ်မ့ၢ်နီၤ. ဟဲက့ၤလၢကျဲဒီးဆါက့ၤဟံၣ်ဖျၢၣ်န့ၣ်ဒီး ဟဲလၢကျဲဒီး ဘၣ်တိၢ်နီၣ်ဒီးတမျးကဲန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤတၢ်ဖိညီဒီးအဖါတံၢ်ခံဂၤန့ၣ် ဝၢ်လီၤတပလၢၢ်ဝဲဒၣ်တမျးသၢဂၤန့ၣ်နီၤ. တမျးသၢဂၤန့ၣ်ဒုးတၢ်တမ့ၢ်ပှၤထိသ့ကျီသ့နီတဂၤ, တၢ်မီၤခီဒီးစုလိၤအိၣ်လၢဒီဒီး ဘိၣ်ဘၢဒီးနၢ်ဘျီဒုးန့ၣ်ဒီး ပှၤဘိၣ်ဘၢခိၣ်ဘိၣ်ဘၢနၢ်ဘျီဒီး ဆဲးဒူသးယဲကတမျးတၢ်ကဲန့ၣ်လီၤ. တုၤလၢတိၢ်နီၣ်ဒီးပှၤထိသ့မူးမူးနီၢ်နီၢ်ဘျီန့ၣ်နီၤ တမျးသၢဂၤန့ၣ် ဒၢးထီၣ်ကဒါက့ၤသ့ၣ်လီၤ က့ၤစံၣ်ဝဲဒၣ်လၢာ်ကၠီပျီနၤ. ဖဲန့ၣ်ခါန့ၣ်မးဒီး တၢ်ဖိညီဟဲဃီၤဘျီဒီး မုၢ်ဂၤ ဘၣ်တၢ်တမံၤမံၤကဲဧါ. ဖဲန့ၣ်တခါန့ၣ်မးဒီး မုၢ်ဂၤတဂၤန့ၣ် ဃဲၣ်လီၤက့ၤခိၣ်ဖၢၣ်လၢအခိၣ်လိၤတဘ့ၣ်န့ၣ်, မ့ၢ်ဘျီဒီးအဖိမုၣ်နီၢ်ကၠီၤပီၢ်နာ်က့နီၤ ခိၣ်ဖၢၣ်လၢအဘိၣ်ဝဲဒၣ်လၢအခိၣ်လိၤတဘ့ၣ်န့ၣ် ဘၢၣ်လီၤက့ၤဝဲဒၣ်ဘျီဒီး တၢ်ဖိညီကွၢ်ဒ်ဟ့ ဘၣ်လၢသုဒီဖိမိၢ်ခံဂၤအံၤဟီမုၢ်, ကစၢ်ကစၢ်ကစၢ် ဒီးသုကလဲၤသုကက့ၤဖဲလဲၣ်. စးထီၣ်ဖဲဝဲဒၣ် ယဖိမုၣ်အဖုတအိၣ်လၢၤဘၣ်န့ၣ်ဧါ, ပဆါအံၤဟံၣ်တဖျၢၣ်န့ၣ်လီၤဒီး ပဆိကမိၣ်လၢပကဟးက့ၤပျီက့ၤဝဲဒၣ်တဝီလၢ ဘၣ်အံၤတကပၤအံၤ, တၢ်အဃိသတးန့ၣ်ဒီး ပဆါဟံၣ်ဝံၤ ပဟဲက့ၤဘျီဒီး ပဘၣ်တိၢ်နီၣ်လၢတမျးတပၣ်အံၤလီၤ. ကၢ်ဂ့ၤလၢဘၣ်တိၢ်နီၣ်လၢသု, မ့ၢ်တဘၣ်တိၢ်နီၣ်လၢသုဘၣ်ဒီး တညီဘၣ်, ပတၢ်ထူးတၢ်တီၤသ့ၣ်တဖၣ်န့ၣ် ဘၣ်ဒီးကပၣ်ခဲလၢာ်လီၤ. ကဲကဲကဲ တမံၤဂ့ၤတမံၤ သုတလိၣ်အိၣ်လဲၤအိၣ်ယံာ်ယံာ်ဘၣ်ယါ, ဟဲက့ၤအိၣ်လၢယတဝီဝံၤလီၤ. တၢ်ဖိညီတဲဝဲဒၣ်, ဒီးလဲၤအိၣ်လၢနတဝီဒီးအစ့ၢ်ကပ့ၤကဲဧါ. တဘၣ်တၢ်နီတမံၤဘၣ်, ပတဝီန့ၣ်ခုၣ်ယုၢ်မုာ်ပၢၢ်လီၤ. တဝီတဖျၢၣ်န့ၣ်ပူၤန့ၣ် ယပၢ်န့ၣ်ကဲမိၤဆိနီၢ်ဆါနၤဝဲ, မိၤဆိဖါတံၢ်ထီၣ်ဖိ, မိၤဆိဖါတံၢ်ထီၣ်ဖိန့ၣ် ပှၤတသ့ၣ်ညါဝဲတအိၣ်နီတဂၤဂၤဘၣ်. ကဲန့ၣ်ဟါ, မ့ၢ်ကဲန့ၣ်ဒီးကဲန့ၣ်ဧါ, စးထီၣ်ဖဲန့ၣ်ဘျီန့ၣ်နၤ ပှၤ အဝဲဒၣ် တၢ်ဖိညီဒီးအဖါတံၢ် ဒီးအဝဲဒၣ်မုၢ်ဂၤဖီသ့ ဒီးအဝဲဒၣ်အဖိမုၣ်နီၢ်ကၠီၤပီၢ်န့ၣ် နီၤထီၣ်ဝဲဒၣ်လ့ၣ်ဘျီဒီး ဟဲက့ၤဝဲဒၣ်လၢတၢ်ဖိညီအပၢ်တဝီန့ၣ်လီၤ. ဟဲက့ၤတုၤလၢတၢ်ဖိညီအပၢ်တဝီဘျီဒီး ပှၤဒုးသ့ၣ်ညါဒုးသ့ၣ်ဃီၤလိာ်သးက့လီၤနၤ, ဒုးသ့ၣ်ညါဒုးသ့ၣ်ဃီၤလိာ်သးလၢလၢဘၣ်လၢလၢဘၣ်လီၤ တကၠိဘျီဒီး အတကိးကၠီၤမဲာ်နာ်က့ဟဲတုၤက့, အတကိးကၠီၤမဲာ်ဟဲတုၤဘျီဒီး ဖျီၣ်ညီ နဟးက့ၤကိးမးလၢနီၢ်ကၠီၤပီၢ်မး မၤသးဒ်လဲၣ်, မ့ၢ်သုစံၣ်ပၠးလိာ်သးခံဝဲ နဟးတဲကြီတၢ်ကဲကဲန့ၣ်ဘၣ်လဲၣ်. တဲကြီဝဲလဲၣ်နၤ, နဟးက့ၤဒၣ်အံၤ နကွၢ်စၢ်မး, နဟးက့ၤဃုဃုာ်လၢအမိၢ်ညါမး အမိၢ်သ့ၣ်ပာ်က့မး, နဟးတဲကြီကဲန့ၣ်တဂ့ၤ နထးခိၣ်တဆူန့ၣ်ပ့ၤတစဲးဖိ, မ့ၢ်ကဲဒီးမ့ၢ်ကဲန့ၣ်, ပှၤနၤတုၤလၢခံဒီးဟဲက့ၤအိၣ်ဖဲန့ၣ်ဘျီဒီး ပှၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢ အကဲထီၣ်သးသ့ၣ်တဖၣ်န့ၣ်ဘျီဒ်န့ၣ်ဒီး တၢ်ဖိညီန့ၣ်တဲဝဲဒၣ်မုၢ်ဂၤဧၢ, တၢ်တနၤန့ၣ်နီၤ ကဲဝဲဒၣ်ယၤဒီးယနီၢ်လီၤနီၤ, ပလဲၤဟံးဂ့ၤဝဲဒၣ်သၣ်မံညီၤသူတဒုန့ၣ်အဂီၤန့ၣ်လီၤ. တၢ်ဃိသးန့ၣ်ဒီး နဲဒၣ်နာ်ဂ့ၢ်ဒုး ယဆိကမိၣ်နကနၢ်ပၢၢ်က့ဧါသု ဖိဒိၣ်ခွါ မုၢ်ဂၤနၢ်ပၢၢ်ဝဲ, မ့ၢ်ဘၣ်တဲတတီန့ၣ်လၢညါခါ မုၢ်ဂၤတၢ်အဲၣ်ခွါတၢ်ဖိဆံးန့ၣ်နီၤ လၢအလီၤဃာ်နၤတဂၤန့ၣ် အဘၣ်သံန့ၣ်လၢသၣ်မံညီၤသူနီၢ်ပၤမုၣ်အဂီၤတဒုန့ၣ်အဃိက့လီၤ. တၢ်ဃိသးန့ၣ်ဒီး ခါခါအံၤဒီး သုက့ၤန့ၢ်ဘၣ်ကဒါဒီး အဝဲဒၣ် နတဲ ဖါတံၢ်ခ့ဝ့က့ၤပာ်ကဒါလၢဖုယဲၢ်သ့ၣ်တဂၤန့ၣ်အိၣ်လၢအဂ့ၤဝဲဒၣ်န့ၣ်, မ့ၢ်လီၤဒီးယပၢ်အီၤဒီးတအိၣ်လၢၤဘၣ်ယဲအံၤဒီးအဂ့ၤဝဲဒၣ်န့ၣ် တဘၣ်တၢ်နီတမံၤလၢၤဘၣ်မး, တၢ်သူၣ်က့ၣ်သးက့ၣ်သ့ၣ်တဖၣ်န့ၣ်ဒီး တဘၣ်အိၣ်လၢသးအိၣ်နီတဂၤလၢၤတဂ့ၤဧါနီၤ. စးထီၣ်ဖဲန့ၣ်ဘျီဒီးအိၣ်ယံာ်ထီၣ် ယံာ်ထီၣ်ယံာ်ထီၣ်ဘျီဒီး ဖဲတၢ်ဖိညီသ့ၣ်အတဝီန့ၣ်နီၤ ပှၤမၤဘူၣ်ဖးဒိၣ်တမံၤန့ၣ်လီၤ. ပှၤမၤဘူၣ်ဖးဒိၣ်တခါန့ၣ်နီၤ တမ့ၢ်ဘူၣ်နီတမံၤဘၣ်, ဘၣ်ဝဲဒၣ်လၢတၢ်ဖိညီဒီးနီၢ်ကၠီၤပီၢ်ခံဂၤန့ၣ် အီၣ်မိာ်ကံၢ်စုန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤဟဲဝဲဒၣ်ဒီဒူၣ်န့ၣ်နီၤ, တၢ်ဒ်သိးတၢ်ဖိညီဒီးအမံၤဒိၣ်သၣ်ဒိၣ်လၢအထိပှဲၤထိပၠးကဲန့ၣ်ဒီး ပှၤဟဲဝဲဒၣ်ဒီဒူၣ်အံၤ အပရ့ၣ်သၣ်အိၣ်ဒီးအိၣ်က့, မ့ၢ်ဝံၤလီၤဒီးလၢကျါန့ၣ်နီၤ ပှၤလီၤဆီဟဲဝဲဒၣ်ခံဂၤက့နီၤ, ဘၣ်ဝဲဒၣ်လၢဖါတံၢ်ခ့ဘှ့ ဒီးအဝဲဒၣ်အဖိမုၣ်နီၢ်ဒိၣ်န့ၣ်လီၤ. တုၤလၢဟဲတုၤဘျီန့ၣ်နီၤ ဝဲဒၣ်နီၢ်ဒိၣ်န့ၣ် ဘၣ်တိၢ်နီၣ်ဝဲဒၣ်လၢနီၢ်ကၠီၤပီၢ်အမိၢ်ဘျီဒ်န့ၣ်နီၤ, ခံဂၤန့ၣ်ဒီးကွၢ်လီၤသးကဲနၤ အဝဲဒၣ်တမံၤဂ့ၤတမံၤဂ့ၤဒီး သူၣ်က့ၣ်သးက့ၣ်လီၤတဂ့ၤဧါ, ပကပျၢ်လီၤသးတၢ်ကမၣ်ယၤ, တၢ်မုၢ်ခီဒီးဝဲနပၢ်န့ၣ်ဒီး ပတမၤသံနတၢ်ဘၣ်, ပလဲၤဟံးသၣ်မံညီၤသူတနၤန့ၣ်ဒီး ပဟးက့ၤစံၣ်တလၢမးဒီးလၢခံမးဒီး ပသ့ၣ်ညါဂ့ၤလၢနပၢ်န့ၣ်အသံန့ၣ်လီၤ. တဘၣ်တၢ်နီတမံၤဘၣ်တကိးမုၣ်ဧၢနီၤ, တၢ်ဒ်သိးယပၢ်န့ၣ် မ့ၢ်ဘၣ်တဲတတီဒီး မၤတဘၣ်ယၤ, အအၢမ့ၢ်ဂ့ၤပၢ်လီၤ, အဂ့ၤမ့ၢ်ဂ့ၤပၢ်လီၤ. အဃိသတးန့ၣ်ဒီး ပမၤဝဲလၢအဂ့ၤကတၢၢ်န့ၣ်ယၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်ခံခီယၢ်ခီသၢခီယၢ်ခီလွံၢ်ခီယၢ်ခီ ယဲၢ်ခီယၢ်ခီန့ၣ်နီၤ အဝဲဒၣ်အီၣ်မူးကံၢ်စုဝဲဒၣ်ဖဲတၢ်တနံၤန့ၣ်ဝံၤဘျီန့ၣ်နီၤ အဝဲဒၣ် တၢ်ဖိညီလၢနီၢ်ကၠီၤပီၢ်န့ၣ်နီၤ အဲၣ်ဘၣ်လီၤအသးဘျီဒီး အိၣ်မုာ်ဆိးပၢၤဘျီန့ၣ် ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ အဝဲအံၤမ့ၢ်ဝဲဒၣ်မိၤဆိဖါတံၢ်ထီၣ်ဖိဒီးသးမံညီၤသူ, မိၤဆိဖါတံၢ်ထီၣ်ဖိဒီးသးမံညီၤသူအဂ့ၢ်အကျိၤဒုးကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ပှၤတဲပျဲယၤတၢ်လၢပျၢၤတဂၤအံၤန့ၣ်နီၤ အမံၤဝဲဒၣ်လၢစီၤခါန့ၣ်လီၤ. စီၤခါအိၣ်ဝဲဒၣ်လၢဘီကီးန့ၣ်လီၤနီၤ. အဝဲဆှၢန့ၢ်ယၤလၢ Facebook Messenger ဝဲန့ၣ်နီၤ တကုးဝဲတကုးတကုးဝဲတကုးတကုးတကုး ပှၢ်ယကနၣ်ထံၣ် ယလီၤဘှံးနၤ ဘျီဒီးယတိၢ်နီၣ်ဘၣ်တလီၤဒီး ယတဲပျးကဒါသုက့လီၤနီၤ. တမံၤဂ့ၤတမံၤဒီး အဝဲတၢ်တဲမုာ်နၢ်တပိၤအံၤ မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံ ယတဲဒီးမ့ၢ်တဘၣ်ဒီမ့ၢ်တလီၤဂာ်ဘၣ်နီၤ. ဒီးဃ့ဝံသးစူၤဆိသုကိး ဃ့ဝံသးစူၤသုကိးဂၤဒဲးန့ၣ်လီၤနီၤ. ကဲ တမံၤဂ့ၤတမံၤဂ့ၤ တၢ်ဘျုးဒိၣ်မးလီၤ. ဝဲဒၣ်ပှၤဆှၢန့ၢ်ယၤတၢ်လၢပျၢၤဖိစီၤခါဧၢနီၤ. အဃိသတးန့ၣ်ဒီး တမံၤဂ့ၤတမံၤဒီးအဝဲ ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤနီၤ ဝံသးစူၤ အိၣ်ခိးကနၣ်ဒီးလၢတၢ်တဲလၢကဟဲလၢအသီယၤနီၤ လၢခံတပိၤန့ၣ်နီၤ ဘၣ်က့ၤဝဲဒၣ်ဖံတိၢ်နိဒီးထိၣ်ဒ့ၣ်ဖိန့ၣ်လီၤ. ယကတဲလၢဝဲဒၣ်ခုတနွံနီၤ ကဲ တၢ်ဘျုးဖးဒိၣ်နီၤ တၢ်တၢ်.